FS Karen History YouTube channel. ခဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဂၢ်ဖါတံၢ် ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ, တၢ်တဟါညါဒုး ပဟဲတိၢ်နီၣ်လီၤကဒီးသးဒီး FS Karen History ဒီးလံနီၤ. အဃိန့ၣ်ဒီး တၢ်တဟါညါအံၤ ပကဟဲကတၢၢ်တဲကတၢၢ်က့ၤဝဲဒၣ် ဘၣ်ဃးလၢကသံၣ်ပံၤကသံၣ်ကျၢၤနၤနီၤ, ဘၣ်ဃးလၢဖးမီကဲနၤနီၤ, ကဲဝဲဒၣ်ခံကူတကူနၤနီၤ, တၢ်ခံကူတကူဒီးကတၢၢ်လီၤနီၤ. ဘၣ်ဆၣ်သနာ်က့ဒီး တချုးလၢၤလၢတၢ်တဲတဘၣ်ဒီး အဲၣ်ဒိးတဲတစဲးဖိနၤနီၤ. အဃိန့ၣ် တၢ်ခံကူတကူဒ်မ့ၢ်အသီၣ်စ့ဧါ တစ့ဒံးဘၣ်ဘၣ်နီၤ, ကိးယုၢ်ပူၤဒ်ဘ့ၣ်သွၣ်ဘ့ၣ်သွၣ်နၤနီၤ. အဃိန့ၣ် တၢ်ချံဒိၣ်မး တမံၤမံၤဒီး ပှၤကညီတၢ်ဖိသ့ၣ်တဖၣ်ဒီး အိၣ်လၢကီၢ်ပူၤဂ့ၤ အိၣ်လၢကီၢ်ချၢဂ့ၤ တမံၤမံၤဒီး ကယူၤစဲးလၢတၢ်အိၣ်ဆူၣ်အိၣ်ချ့က့ၤနၤနီၤ. အဃိန့ၣ် ဒ်သိးတဲပာ်နသုအသိးန့ၣ်လီၤ. ခဲမုၢ်ဆ့ၣ်ဒုး ဘၣ်ဒီးတချုးတဒါလၢၤဘၣ်နၤနီၤ, တၢ်တနံၤညါ ပကတဲလီၢ်ခံတနံၤလီၤ. လၢခုခုတနွံဒီးမးဒီး ပကစးထီၣ်တဲဒီးလၢ သီတမတီၢ်ဒီး အဃိန့ၣ် တမံၤမံၤတမံၤမံၤဒီး ပတမၤယံာ်မၤနီၢ်ပသးလၢၤဘၣ်နၤနီၤ, ဒီးပကလဲၤလၢတၢ်တဲလီၤနၤနီၤ. ဝါ နၤနီၤ ဖဲန့ၣ်တဘျီန့ၣ် နတၢ်တဲဝဲဒၣ်သူဒံၣ်ချံတဖှဲးန့ၣ် တမျးတဖှဲးန့ၣ်နီၤ, ကွၢ်ဝဲဒၣ်ပကတဲမး ဖးမီကဲဒီးပှၤဟံၣ်ဖိဃီဖိန့ၣ် အခီခါယၢ်ဟီ ယၢ်ဟီယၢ်ဟီနီၤ. ပှၤပကတဲမးလၢဖးမီကဲဒီးမိၢ်ပၢ်ဒုးနီၤ အဝဲသ့ၣ်သ့ၣ်သးန့ၣ် ဒ်တကျၢၤတၢ်ခိၣ်တၢ်ခံဘၣ်နီၤ, ဆိလီၤခိၣ်ဒီးမၤကစုအီၣ်ကစုဝဲဒၣ်န့ၣ်နီၤ, မၤကဒီးဝဲတနံၤဘၣ်တနံၤ တသီဘၣ်တသီနီၤ. အိၣ်ဒီးဖဲန့ၣ် တၢ်တွဲပှဲၤထီၣ်ဒီးဖဲန့ၣ် ခံနွံနၤဧၢ, ခံနွံလီၤန့ၣ် ပကတဲမးတၢ်သူတၢ်သးဘၣ်လံနီၤ, တၢ်ဒိးတၢ်လၣ်ဘၣ်လံနီၤ. ဝါ တၢ်တွဲမ့မ့ၢ်လၢဖးမီကဲန့ၣ် မၤန့ၢ်ဝဲတၢ်ဒိးတၢ်လၣ်တၢ်သူတၢ်သးန့ၣ် ဒီးတၢ်ဖိတၢ်လံၤလၢကလဲၤလီၤဆါဝဲဒၣ်လၢဝ့ၢ်ပူၤန့ၣ်သု ပှၤ တဘျီန့ၣ် အဝဲကတဲာ်ကတီၤပာ်ဝံၤ တဘျီန့ၣ် ပှၤပာ်ထီၣ်ဝဲလ့ၣ်ပူၤန့ၣ် ပှၤထီၣ်ညါတကြ့ၢ် တကြ့ၢ် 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 ဒီဒူၣ်ဒီထၢယဲနၤဧၢ. ဝါ တဘျီဒီး တၢ်တနံၤန့ၣ် ဘၣ်လၢဂီၤခီဧါ. တဘျီန့ၣ် ဖးမီကဲန့ၣ် တဲဝဲဒၣ်အမိၢ်ဒီးပၢ်န့ၣ် တၢ်တဲကဲမိၢ်ပၢ်ဧၢ, အအံၤဒ်တမံၤမံၤတမံၤမံၤ ဒိးဒၣ်အံၤဒ်သးကတဲာ်ကတီၤပာ်တၢ်ဖိတၢ်လံၤဝံၤလံ, ဘၣ်ဃးလၢကလဲၤလီၤဆါလၢဝ့ၢ်ပူၤန့ၣ်. အဃိဒီးမ့ၢ်နသုကလဲၤယၤ နသုမ့ၢ်တလဲၤအီၤတဘၣ်နီတမံၤဘၣ် တၢ်တနံၤညါအံၤန့ၣ် သးလဲၤတဂၤသ့လီၤ တၢ်တဲအီၤ. ဒီးအမိၢ်ဒီးပၢ်တၢ်တဲအီၤဒီး တမံၤမံၤဒီးဖိခွါ တၢ်ပအိၣ်ဒၣ်ဒီဖိမိၢ်ဒီဖိပၢ်သၢဂၤဒီး ပမ့ၢ်လဲၤဒီးပလဲၤဒ်သိးသိးသ့ မိၢ်တဲ ခံမံၤတမံၤဒီး မိၢ်နာ်က့ကလဲၤလၢဝ့ၢ်ပူၤဒီး ကဟဲက့ၤထီၣ်ပှ့ၤဒီး တၢ်လိၣ်ဘၣ်လီၤဒီး ဘၣ်ဃးလၢတၢ်ဖိတၢ်လံၤတစဲးဖိတမှဲးဖိယဲ တၢ်တဲအီၤ. ဒီးတၢ်တဲအီၤ နလဲၤမ့ၢ်မုာ်ဒ်ဘၣ်နီတမံၤလဲၣ် မိၢ်တဲဝဲဒၣ် ကဲ မ့မ့ၢ်ဒီးကတဲာ်ကတီၤပာ်ထၢၣ်ဖိမီၤဖိ. တဘျီန့ၣ် အပၢ်ဒီးမိၢ်ယဲန့ၣ် ကတဲာ်ကတီၤပာ်ထၢၣ်ဖိမီၤဖိလီၤန့ၣ် ဒၢထီၣ်ဝဲလ့ၣ်သၢဂၤန့ၣ်နၤ. ပှၤဒၢထီၣ်ဝဲလ့ၣ်သၢန့ၣ် ဝဲလဲၤနီၤ, ဒၢထီၣ်ဖဲထီၣ်ဖဲတဝီဃၢၤလ့ၣ်ကျိၤန့ၣ် ဝဲလဲၤတလဲၤ လဲၤတလဲၤ လဲၤတလဲၤနၤ. ပှၤတမျးလၢအပျဲၢ်လၢအကျါန့ၣ် ခိးကွၢ်ကျဲလံ ထွံၣ်ဒီးအါ ပှၤဖးမီကဲဒီးမိၢ်ပၢ်ဒီးဟဲလံမး. တဘျီန့ၣ် က့ၤစံၣ်တဲကျၢၤဝဲဒၣ်တမျးသ့ၣ်တဖၣ်န့ၣ်နၤ. ဝါ တမျးသ့ၣ်တဖၣ်န့ၣ် အိၣ်ဒီဒူၣ်ညါယဲလီၤ. တၢ်မၤဟဲဝဲဒၣ်န့ၣ် အတၢ်အိၣ်ညၣ်ဂၤ 10 ဘျဲၣ်ယဲနၤ. ဟဲဝဲဒၣ်န့ၣ် တၢ်အိၣ်ဂၤ 10 ဘျဲၣ်န့ၣ် ဟဲအိၣ်ခိးဝဲခိၣ်လၢကျဲန့ၣ်ဃဲနၤ, ခိးဝဲတုၤလၢဖးမီကဲဒီးမိၢ်ပၢ်မ့ၢ်ဟဲက့ၤမးဒီးကစဲးက့ၤဝဲနၤဧၢ. ပှၤမ့ၢ်ဖးမီကဲဒီးမိၢ်ပၢ်ဒီးကျၢၤဘၣ်, ဖးမီကဲန့ၣ် မဲာ်ချံဟိးလၢအစ့ဖးလီၤန့ၣ် ထဲ ထဲ ထဲသူၣ်ဃၢသးဃၢတကၠိၣ်ယဲနၤ, တၢ်မၤတဲတဘၣ်ဘၣ်နၤဧၢ. တၢ်မၤတၢ်ဖံးတၢ်မၤအိၣ်ဒီးကဘၣ်ဖံးဘၣ်မၤလီၤ. တဘျီန့ၣ် အဝဲသ့ၣ်ဒီဖိမိၢ်သၢန့ၣ် လဲၤလီၤ လဲၤလီၤ ပမ့ၢ်တဲလၢဖုၣ်န့ၣ် လဲၤလီၤတုၤဖဲဘၣ်ဃးလၢသဝီဒိၣ်သဝီထီဘူးထီၣ်လၢဝ့ၢ်ပူၤတကုာ်လီၤန့ၣ် ဆါဝဲဒၣ်တၢ်ဖိတၢ်လံၤဝံၤလၢနပှဲၤ တၢ်ဖိတၢ်လံၤတစဲးဖိတမှဲးဖိ န့ၣ်ယဲၢ်ကျိဖိစ့ဖိနၤ, တၢ်တစှၤန့ၣ်. တဘျီန့ၣ် ဟဲက့ၤထီၣ်န့ၣ် ဟဲက့ၤထီၣ် က့ၤထီၣ် က့ၤထီၣ် က့ၤထီၣ်လီၤဖးဖီ တလၢက့ၤထံကျိတဘိန့ၣ်တကုာ်လီၤန့ၣ် တၢ်တဲပှၤ တကၠိဖိန့ၣ် ပှၤပာ်အၢလၢမဲာ်ညါသၢဂၤလူနၤဧၢ, ဟဲ ပတုာ်လံ ပတုာ်လံ. ဝါ တဘျီန့ၣ် ဖးမီကဲန့ၣ် ဝဲပတုာ်မးလ့ၣ်ဖျိနၤ, ပတုာ်လ့ၣ်ဖျိဒီးတကၠိဖိန့ၣ် ပှၤဝဲလံနၤဧၢ, လၢလီၢ်ခံဒီးအိၣ်ဖဲန့ၣ်လွံၢ်ဂၤယဲၢ်ဂၤ, လၢကပိာ်ကပၤန့ၣ် အိၣ်ဖဲန့ၣ်လွံၢ်ဂၤယဲၢ်ဂၤနၤဧၢ. ဟဲ ကံၣ်လီၤ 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 တၢ်တဲအီၤ. ပှၤ တဘျီဖးမီကဲန့ၣ် ကွၢ်တၢ်မိၢ်ပၢ်မဲာ်သးန့ၣ် တၢ်တဲအီၤမိၢ်ပၢ်ဧၢ အိၣ်ဆိးဝဲကၠီဖဲလ့ၣ်ပူၤနီၤ တဲဝဲဒၣ်. တဘျီဖးမီကဲန့ၣ် ကံၣ်လီၤဝဲန့ၣ်နၤ, ဖးမီကဲကံၣ်လီၤဘျီဒ်န့ၣ် ဒီးတၢ်တဲအီၤဖဲလဲၣ် တၢ်တဲအီၤဖါတံၢ်သ့ၣ် ပုၢ်သ့ၣ်ဝဲၢ်သ့ၣ်, တမံၤတမံၤဒီး တၢ်အံၤဒီးဘၣ်လီၤ ကိးပတုာ်ဒီးလ့ၣ်လ့ၣ်ဒံး ပှၤကိးပတုာ်လ့ၣ်တဘၢဘၢနတသ့ၣ်ညါန့ၣ်ဧါ, ပှၤတမျးနၤနသ့ၣ်ညါယၤ. ဒီးဖးမီကဲတဲဒီးတၢ်ဒီး တၢ်တဲအီၤဖါတံၢ်သ့ၣ် ပုၢ်သ့ၣ်ဝဲၢ်သ့ၣ်, သးနာ်က့သ့ၣ်ဒ်တမ့ၢ်လၢသးကျိၣ်အါစ့အါဘၣ်, အဃိန့ၣ် ကျိဒ်ဒီး သုမ့ၢ်လိၣ်လီၤဒီးမနုၤလီၤ, အံၤ သးမ့ၢ်ဘၣ်ဟ့ၣ်နသုဒီးသးကဟ့ၣ်သုနီၤဝဲ, တမံၤတမံၤမၤဆါဝဲဒၣ်သးမိၢ်သးပၢ်တဂ့ၤ. တသ့ဘၣ်တသ့ဘၣ်, တမံၤမံၤတမံၤမံၤန့ၣ် နၤနာ်က့သ့ၣ်ဒ် ပှၤကွၢ်နၤတမုာ်ဘၣ်အိၣ်တၢ်တဲအီၤ, ဒီးမတၤတဂၤကွၢ်ယၤတမုာ်ဘၣ်လဲၣ်နၤ. ပှၤတဖံးယၤဖိန့ၣ် ပှၤကိးထီၣ်သူဒံချံနၤ, ပှၤကီၤလၤတဖှဲးန့ၣ်ဟဲထီၣ်လံ, ကီၤလၤတဖှဲးန့ၣ်ဟဲထီၣ်လံ, ပၣ်ဃုာ်ဒီးလၢညါ အပၢ်ကနိဒၣ်လၢတၢ်ပိာ်ခွါခံဂၤန့ၣ် ပၢ်ယဲနၤ, ဟဲထီၣ်လီၤဒီး အပၢ်ထံၣ်ဒီးပၢ်ကၠီၣ်ထံဒီးတစဲးဖိနၤဧၢ. ဝါနၤ တဘျီလံတၢ်ပိာ်ခွါခံဂၤန့ၣ် ကွၢ်ထီၣ်ဝဲဒၣ် ဖးမီကဲအပၢ်န့ၣ် ပလီၤဘၣ်ဒံး, ကီၢ်နီၣ်ယၤဘၣ်ဒံးဧါ. ပှၤလၢညါတဘျီနပာ်အုးသ့ၣ်ထံဂၤဒ်, ကွၢ်နီၣ်ဘၣ်လီၤမ့ၢ်ဧါ, ကွၢ်နီၣ်ဘၣ်လီၤမၢဖိဒၢ, တၢ်ဝံၤဒီးဝံၤဒီးဒ်တဲ, ဟါ ဝံၤဝံၤဝါဝါတသ့ဘၣ်တသ့ဘၣ်, နမၤယၤလၢညါန့ၣ် ပှၤ ယဘၣ်က့ၤအီကသံၣ်တဘျုးနံၤဘျုးသီဒီး ဘျီဒီး ဖးမီကဲကွၢ်ထီၣ်ဒီးတယာ်တၢ်ဖိတၢ်ခံတဘၣ်နၤ, တဘျီလၢသူဒံၣ်ချံလီၤဒီး ဟဲဃီၤပှၤနံၤဘၣ်ဖးလဲၤဝဲဒၣ်ဖးမီကဲနၤဧၢ, ဒီးဖးမီကဲတၢ်တဲအီၤဒီးဖဲလဲၣ်ကၠီ, တမံၤတမံၤဒီး ဘၣ်မနုၤဃိနဘၣ်မၤသးယဲလဲၣ်, အသူဒံၣ်ချံတဲအီၤ အါအါ နၤအံၤနမၤဟီၣ်ကၠၤသးမဲာ်သၣ်လၢပှၤမဲာ်ညါဒီး, ဒီးဖးမီကဲတဲအီၤဒီး တၢ်န့ၣ်ကဲတၢ်ထိလဲၣ် တၢ်ပြၢတမံၤလဲၣ် တမ့ၢ်လၢတၢ်သူၣ်ဒိၣ်သးဖျိးဘၣ်ကၠီ အါ တဲအါတဲကၠီရ့, တတိၢ်ဖိန့ၣ် တမျးသ့ၣ်တဖၣ်န့ၣ် ပဝံၣ်ဒၣ်တပှၢ်လဲၤစံၣ်တဖိထိဝဲဒၣ် ဖးမီကဲနၤ, ဝ့ၢ် လၢဟဲစံၣ်တဖိထိန့ၣ် ဖးမီကဲနာ်က့သ့ၣ်တကဘၣ်ခးလီၤယ့ၢ်လီၤ, တတိၢ်ဖိန့ၣ် ခးကံၣ်လၢဘၣ်ဘၣ်န့ၣ် ပှၢ်လါန့ၣ်နၤ ထိလံနၤ, ထိတထိ ထိတထိနၤ, ပှၤ နမ့မ့ၢ်လၢအမိၢ်ဒ်န့ၣ် အိၣ်လၢပကတဲမးလၢလ့ၣ်ပူၤန့ၣ် ဒီးမဲာ်ထံမဲာ်နိ ဒုးဟီၣ်ဒီးယၢၤနၤ, နသ့ၣ်ညါလၢအဖိခွါန့ၣ် ကသ့ၣ်ပံကသ့ၣ်ကျၢၤနာ်က့သ့ၣ် တၢ်လၢမိၢ်တဂၤဒီး ပကတဲမးတၢ်သူၣ်ကိၢ်သးဂီၤလၢဖိတဂၤဖၢခိၣ်ဒုးလီၤမၢ်တန့ၢ်ဘၣ်, မၤဘၣ်သးဖိခွါကဲန့ၣ်တဂ့ၤမး, နပှၢ်ဖိခွါဒီး ဖးမီကဲန့ၣ် တပျၢဒီးပျၢလါညါဖး ဖး, ပှၤ ဘၣ်တထံၣ်ဒံးတကိးနၤ, ပှၢ်ပှၤဟဲထိဖိနၤထိဖိနၤဧၢ, ပှၢ်မိၢ်န့ၣ် အိၣ်လၢတၢ်ဖၢခိၣ်န့ၣ် ဟီၣ်ဟီၣ်ယၢၤယၢၤနၤ ပှၤတမျးလၢတဂၤန့ၣ် တဲ လဲၤတူၢ်ဝံၤလီၤမိၢ်ပၢ်ဒံး, ပှၢ်ဘျီန့ၣ် ပှၤလဲၤတူၢ်ဝံၤလီၤပၢ်လံနၤ, ပှၢ်ပှၤတူၢ်ဝံၤလီၤပၢ်လီၤန့ၣ် ပၢ်နာ်က့သ့ၣ်သးပှၢ်နာ်က့သ့ၣ်ဒီး ပှၤ ပကတဲမၤဂံၢ်ဆူၣ်ဘါဆူၣ်ဒ်ယလဲၣ်, လၢပှၤတူၢ်ဝံၤလီၤန့ၣ် တဆံးက့တပျၢၤယလီၤနၤဖဲန့ၣ်, တပျၢၤဝဲန့ၣ် သၢဂၤလွံၢ်ဂၤတဂၤသ့ၣ်ဝံၤလီၤ, လၢန့ၣ်ဖိခွါန့ၣ် ယဲၢ်ဂၤဃုဂၤနွံဂၤပၢတဂၤယလီၤနၤ ခံခိၣ်လံနၤ ပှၢ်မ့မ့ၢ်လၢအမိၢ်န့ၣ် ဟီၣ်မးလဲၤလိၤန့ၣ် မၤကဲန့ၣ် ဒီးမုၢ်လံၤမုၢ်ပှၢ်ယၤဒုးကိးပသူဒီးဟီၣ်ဒီးယၢၤနၤ, ပှၢ်နတမျးလၢကျါကနၣ်တကဲကဲ အ့ဟ့ နမုၢ်လံၤမုၢ်ပှၢ်တဘိအံၤ နကိးပသူ အါ နဟီၣ်က့ၤနုာ်က့ၤနၤတၢ်လဲၣ်, ဟဲထီၣ်ကၠီဒီး ဒီဖးထီတဘ့ၣ်, ဖးပျဲၢ်ထီၣ်ဖြီဖြီ, လၢ ပကတဲမးဖးမီကဲမိၢ်ထံၣ်န့ၣ် ကိးပသူနၤ ကိးပသူန့ၣ်ချုးတထံၣ်လဲၣ်, တၢ်ယၤလီၤဖဲကိးကၠီခံန့ၣ် ထီၣ် လီၤတၢ်လၢလ့ၣ်မူနၤ သွံၣ်ကပြုၢ်ပၢ်နၤ, တဘျီန့ၣ် အပၢ်န့ၣ်ကိးလီၤဝဲလီၢ်ခံလီၤန့ၣ်, ပှ့ၢ်ပှၤဟဲကလံၤလီၤန့ၣ် အိၣ်ဖဲန့ၣ်လွံၢ်ဂၤယဲၢ်ဂၤန့ၣ် ပှၤကလံၤဒီးစ့ၢ်လီၤပှၢ်ဝဲဃိးတန့ၢ်ဒိၣ်ဒိၣ်လီၤနၤ, ဝါ ဖိခွါဧၢ နမိၢ်ဒုးသံလံ, ပှ့ၢ်ဖးမီကဲနၢ်ဟူတၢ်န့ၣ် ကိးလီၢ်ခံန့ၣ် မဲာ်ထံမိၢ်ပှၢ်လီၤမးနၤ, ဝါ တကၠီဖိန့ၣ် ကက့ၤစံၣ်လၢမိၢ်အိၣ်ဒီး ပှၢ်ပှၤယၤတပျၢၤလံနၤ, အ့ဟ့နၤ, ပှၢ်ဖးမီကဲန့ၣ် ထံၣ်လၢမိၢ်တၢ်ကဲထီၣ်သးန့ၣ် ပူၤထီၣ်ဒီးထံၣ်န့ၣ် လူၤကိၢ်လူၤကိၢ်လီဒီးတဂၤနၤဝဲန့ၣ် တကၠီဖိန့ၣ် မ့ၢ်နကဃးဃ့ညါန့ၣ်သုတရၢအံၤ, ဖးမီကဲပဲာ်ပဲာ်ထီၣ်ယူဘၣ်ဘၣ်န့ၣ် ထိလံနၤ ထိန့ၣ် ထိန့ၣ်လၢဖီထီၣ်ဆ့ကၤချုးန့ၣ် ထိညါမဲာ်သၣ်ပၢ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 ်, လၢပှၤဟဲထိဒီးချၢခံန့ၣ် ပှ့ၢ်ယီၤလံနၤ ယီၤထီၣ်ထူသးဖိထီန့ၣ်, လၢစိလိာ်သးတကၢးန့ၣ် ဒိလီၤလၢခီလံမိၢ်န့ၣ်ထီၣ် လီၤထီၣ်ခိၣ်န့ၣ် ပြူနၤ, ဟဲဃီၤတဂၤန့ၣ် ပှ့ၢ်ပှၤကျီညါ, ဖးမီကဲဒီးဃဲၤန့ၣ် ဖြါ လီၤဖဲဖံဘီခီၣ်န့ၣ်ထီၣ်, ကပၢၤလၢနၤဝဲန့ၣ် ဘၣ်နီတမံၤလီၤ, ဖးမီကဲန့ၣ် ပှၢ်ကသံၣ်ထီလံနၤ, ကသံၣ်ထီစ့န့ၢ်ဘၣ်ယဲန့ၣ် ပှၢ်ဒီးမိၢ်သံဘၣ်ယဲန့ၣ်ဒုး တကၠိဖိန့ၣ် ဝ့ၢ်တမျးလၢကလံၤလီၤပၢ်သ့ၣ်တဖၣ်န့ၣ်ဒုး ပှၢ်ဖးမီကဲဟဲဘိးထီၣ်ဒုး ပှၢ်ဝဲကၠီယံလီၤ လၢစီၣ်န့ၣ် လီၤကျီတဂၤလဲၣ်, လီၤကျီတဂၤန့ၣ် ဖးမီကဲပၢ်ဂဲၤပျၢၤဒီးတထံၣ်န့ၣ် ပှၢ်လီၤဃဲကၠီနၤ, ဒီးဖိပၢ်ကဲန့ၣ် လူၤထိဒီးလူၤထိ, လူၤထိဒီးလူၤထိနၤ, လူၤထိလူၤတပျၢၤပှၢ်တၢ်န့ၣ်ပှ့ၢ်, တမျးကဲန့ၣ်ကွၢ်ဟ့, လူၤညါလီၤဘၣ်နၤနၤ ပှၤဒီဖိပၢ်ကဲမ့ၢ်ဆူၣ်ထီၣ်လံ, ဟဲ, ကၠီကၠီကၠီပှဲၤဆံ ပှ့ၢ်ကွဲထီၣ်လီၤသးလၢဖါသူဒံၣ်ယၤဒီးတမျးသ့ၣ်တဖၣ်န့ၣ်, ပှ့ၢ်က့ၤညါကပံပံကပၢ်ဘၣ်ဒိဘၣ်ဒိနၤ, မ့ၢ်သံအီၤဒ်တသံအီၤဒ်တတဲဝဲယဘၣ်နၤ, ပှၢ် တဘျီဖးမီကဲန့ၣ် ကလဲၤလူၤဝံၤမၤစ့က့ၤထံၣ်ဒီး, တၢ်မၤကွၢ်ဒီးလၢအမိၢ်တဂၤန့ၣ် တၢ်ကသါတအိၣ်လီၤန့ၣ်ပှၢ်, ဖးမီကဲန့ၣ် ဟဲက့ၤတုၤဝဲလ့ၣ်ခီၣ်ထံးန့ၣ် ဖီဃုာ်ဒီးလၢမိၢ်ကၠီန့ၣ် ဟီၣ်ဟ့သးမးလံ, ဟီၣ်ညါ ကိးပသူညါ လၢတၢ်သူၣ်ကူအုးသးကူအုးန့ၣ် ဒီးကွၢ်လီၤဝဲမိၢ်တဂၤန့ၣ် တၢ်အမိၢ်အပၢ်န့ၣ်ညါပှၤလံဒီး အမိၢ်နာ်က့သ့ၣ် ပှၢ်တၢ်ကဲထီၣ်သးယဲလီၤန့ၣ် ပှၢ်ဖးမီကဲန့ၣ် တူၢ်တဘၣ်ကီးတကဲလၢၤဘၣ်, ဖးမီကဲန့ၣ် ပှၢ်တၢ်တွဲထီၣ်ဟီၣ်တၢ်သပှၢ်ကတၢၢ်န့ၣ် ယယလၢကဟီၣ်လီၤလၢသွံၣ်တကနၤ, ပှၢ် မ့မ့ၢ်လၢအပၢ်န့ၣ် ကွၢ်လီၤဝဲအမါကၠိၣ်ဒီး ပှၢ်မဲာ်ထံလီၤ နသူၣ်ဘၣ်ဖှီၣ်သးဘၣ်ဖှီၣ် ဘၣ်ဆၣ်ဝဲညါပှၢ်ဒီးထဲသးန့ၣ်ကဲဝဲ, ကဲ ပၢ်တဲဧၢ တမံၤတမံၤဒီးနမိၢ်ဒုးက့ၤသဒၣ်ပှၤလံ အဃိန့ၣ်ကဲ ပအိၣ်ကဲတသ့လၢၤဘၣ် ပကက့ၤဆိဝဲကလၢဒူပူၤသဝီပူၤအီၤ ပကက့ၤလၢအချ့လၢအဆိ ဟဲက့ၤထီၣ် ပၢ်ကနီၣ်က့ၤလ့ၣ်ဒၣ်ဝဲ, ပှၢ်ဖးမီကဲန့ၣ် ဟဲက့ၤထီၣ်ကၠီဒီးအမိၢ်ဖဲလ့ၣ်ပူၤန့ၣ် ဖးမီကဲန့ၣ် တၢ်တဲဝဲဒၣ်ဟီၣ်သပှၢ်တၢၢ်န့ၣ်မဲာ်ညါမးနၤ, ဟီၣ်ဒီးဟီၣ် ဟီၣ်ဒီးဟီၣ်နၤ ဟီၣ်န့ၣ်သးသကုၤမးယဲနၤဧၢ ပှၢ် အပၢ်နၢ်ကသ့ၣ်ဟဲက့ၤနီၣ်လ့ၣ်န့ၣ် ပှဲၤဒီးတၢ်မဲာ်ထံမဲာ်နိနၤ, ပှၤဖုမုၢ်လၢဟဲတကပၤန့ၣ် ဒီမါဖိမိၢ်သၢဂၤန့ၣ် ပှဲၤဒီးတၢ်နံၤတၢ်အ့တၢ်မုာ်တၢ်ခုၣ်နၤ, ပတုၤလၢဟဲက့ၤဒီးတကပၤလီၤန့ၣ် ပှဲၤဒီးတၢ်သူၣ်အုးသးအုး တၢ်သူၣ်ဘၣ်ဖှီၣ်သးဘၣ်ဖှီၣ် တၢ်သူၣ်ဘၣ်ဒိသးဘၣ်ဒိနၤ, လီၤဆီဒၣ်လၢဖးမီကဲဒီးန့ၣ် ပှၤသူၣ်လီၤကရဲသးလီၤကရဲ ယံာ်လၢသးကစဲၣ်ဖးယၤန့ၣ် ဃီတပှၢ်တၢၢ်န့ၣ် ဃီညါကတၢၢ်တၢၢ်ကျဲနၤ, ဝါ အပၢ်နၢ်က့နၢ်ပၢၢ်အဖိခွါလီၤ, ကတဲနၢ်ကသ့ၣ်ဃၣ်ဃၢၤတဲတဘၣ်လၢၤဘၣ်, ဘၣ်မုာ်အဖိခွါဃီန့ၣ် ဝါဖးမီကဲန့ၣ် ဟဲက့ၤဒီးဟဲက့ၤ ဃီဒီးဃီ ဃီဒီးဃီနၤ ဟဲက့ၤဟဲက့ၤတုၤဝဲဖဲဟံၣ်ခီၣ်ထံးနၤ, တုၤဖဲဟံၣ်ခီၣ်ထံးလီၤန့ၣ် အပၢ်တဲဝဲပၢ်န့ၣ်ကဲ, ပၢ်ဧၢ, တမံၤတမံၤနၤကွၢ်ဆိဝဲကမိၢ်မိၢ်တထံၣ် ဒ်အဃိန့ၣ်ဒီး သးကလဲၤတဲကျၢၤတဝီသးပှၢ်တစဲးဖိ လၢပှၤဒူဖိတဝီဖိန့ၣ် မ့ၢ်ဟဲမၤဂ့ၤမၤဝါမၤစၢၤဝဲဒၣ်သးမိၢ်တဂၤထံၣ် အန့ၣ် ဖးမီကဲန့ၣ် တဝဲဒၣ်လ့ၣ်ပူၤန့ၣ် သွံၣ်ကပြုၢ်နၤ မိၢ်သွံၣ်လဲၤလဲၤ, ပှၤယါလီၤကီကၢထံးလီၤဒီး ဖးမီကဲလိၣ်ဘၣ်အၢခန့ၣ် အမိၢ်သွံၣ်လဲၤလဲၤနၤ, တဘျီန့ၣ် လဲၤစံၣ်ဝဲလၢတဝီသးပှၢ်ဟံၣ်န့ၣ် လဲၤစံၣ်ခီခီဃီခီခီနၤ, တဘျီလဲၤစံၣ်ဒီးလဲၤစံၣ် လဲၤစံၣ်လဲၤကိးဝ့ဖါတံၢ်, ဝ့ဖါတံၢ်, ဖါတံၢ်ဧၢ, ပှၤသူလံ, တဝီသးပှၢ်တဲဘၣ်လီၤဖိဒိၣ်, အ့ ဒီးဖိလိၣ်န့ၣ် တၢ်အံၤဖိလီၤဒီး တၢ်သွံၣ်တၢ်သွံၣ်လဲၤလဲၤန့ၣ် ဒ်တဲ ဝါ တၢ်တဲအီၤဖါတံၢ်ဧၢ, အံၤဒ်သးမိၢ်တဂၤဒ်တအိၣ်လၢၤဘၣ်, ဒ်တမံၤတမံၤတၢ်သွံၣ်လၢနထံၣ်တခါအံၤဒ်န့ၣ် တမ့ၢ်လၢသးသွံၣ်သးသ့ဘၣ် ကဲဒၣ်သးမိၢ်သးသွံၣ်လီၤ, သးမိၢ်သွံၣ်လီၤ, ဝံသးစူၤဖါတံၢ်ဧၢ, လဲၤကွၢ်စၢၤမၤစၢၤဝဲသးမိၢ်တဂၤတထံၣ် တၢ်တဲအီၤ, ဒီးတၢ်န့ၣ်ဘၣ်လီၤမနုၤဒုးတၢ်ဂ့ၢ်တၢ်ကျိၤကဲသးလီၤတၢ်ဖိဒိၣ် ဖါတံၢ်ဧၢ, ခါဒုးတဲနၤတသ့တဘၣ်, သူၣ်ကီၤသးကါရမး, ဖါတံၢ်, တမံၤမံၤတမံၤမံၤနလဲၤမ့ၢ်တုၤမးဒီး ကဲလဲၤကွၢ်လၢပှၤဒူဖိတဝီဖိန့ၣ် တၢ်တဲအီၤ, န့ၣ် တဝီသးပှၢ်န့ၣ် စံၣ်လီၤလံနၤ, စံၣ်လီၤန့ၣ် ကိးန့ၢ်ပှၤဒူဖိတဝီဖိန့ၣ် ပအိၣ်ညါနွံအဃိးဂၤ 10 နၤ, ဘျီန့ၣ် ပှၤထံၣ်လၢတနီၤနီၤဒီးထံၣ်ဒီးလၢဖးမီကဲန့ၣ် ဟဲစံၣ်ဒီးတၢ်သွံၣ်တၢ်သွဲက့ၤဒီးတၢ်သွံၣ်တၢ်သွဲလီၤဒီး ပှၤမုၢ်လံၤမုၢ်ဝါသိက့သးပှၢ်တနီၤလဲၤစံၣ်ကွၢ်နီၤ အိၣ်ဖဲန့ၣ်ဂၤ 20 ဘျဲၣ်နၤ, ပှၤလဲၤ လဲၤလဲၤတုၤဝဲဒၣ်ဖးမီကဲဟံၣ်ခီၣ်ထံးနၤ, ပှၤနၤ ပှၤထံၣ်လၢတၢ်ကဲထီၣ်သးလၢဖးမီကဲအံၤ ပှၤဟံၣ်ဖိဃီဖိယဲလီၤဒီး ပှၤဒူဖိသဝီဖိနာ်ကသ့ၣ်ဒီး ပှၤမဲာ်သၣ်လီၤမှဲၤကိးဂၤဒဲးနၤ, သူၣ်ဘၣ်ဖှီၣ်သးဘၣ်ဖှီၣ်က့ၤ သးတမုာ်စၢၤဝဲဘၣ်က့ၤ, ဘၣ်ဆၣ်သနာ်က့နမၤတဘၣ်လၢၤဘၣ်, ပှၤသံတဂၤလံဘၣ် ကမၤသမူန့ၣ်မၤတသ့လၢၤဘၣ်, အိၣ်ဒီးကလဲၤကဘၣ်မၤဂ့ၤမၤဝါဒီး တၢ်မၤစၢၤန့ၣ်မၤစၢၤသ့က့ၤထဲန့ၣ်တီၤလီၤ. ပှၤနၤ တဘျီတဝီသးပှၢ်ဒီး ဝဲဒၣ်ဖိဒိၣ်မုၣ် ဝဲဒၣ်ဒိၣ်မုၣ်ပှၢ်ဒိၣ်ဖုပှၢ် တမံၤတဘျီန့ၣ် ကဲ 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 ကဲဖိဒိၣ်, ဘၣ်ဃးလၢနတၢ်က့ညါဝါဝါတအိၣ်နီတက့ယၤ, ယထါဖိမနၤဖိန့ၣ်, အအိၣ်အိၣ် ဒ်ဒၣ်ပှၢ်ပှၤက့ၤထီၣ်ကၠီၤဝဲလၢဟံၣ်ပူၤနၤ, ပှၤက့ၤထီၣ်ကၠီၤဝဲလၢဟံၣ်ပူၤလီၤန့ၣ် တၢ်တဲဝဲပျဲအီၣ်လုၢ်ဂ့ၤထံလုၢ်နိအသွံၣ်သ့ၣ်မတၤဒီး လၢဘၣ်အၢဘၣ်သီန့ၣ်လီၤဘျီဂ့ၤနၤ, တဘျီန့ၣ် မ့မ့ၢ်အမိၢ်န့ၣ် ပှၤမၤန့ၢ်လီၤတနၤခါကမူၣ် မ့ၢ်တနၤခါအုၣ် ပှၤပဲလီၤလၢမ့ၢ်အကိးယိၣ်ဘိလိၤန့ၣ်, တဘျီန့ၣ်န့ၣ် ပှၤပျဲဟူထီၣ်တနၤခါန့ၣ် ပှၤပၢမံနီၤဝဲအမိၢ်နၤ, ပှၤပၢန့ၣ်မံနီၤအမိၢ်န့ၣ် မ့မ့ၢ်လၢ ဖးမီကဲန့ၣ် တၢ်တဲဝဲဒၣ်ကွၢ်လၢအမိၢ်န့ၣ် မဲာ်ထံလီၤတကတၢၢ်ဘၣ်, နီၢ်ဘၣ်က့ၤလၢနီၢ်ဆံးခါဒီးမိၢ်အိၣ်ဒီးမိၢ်အိၣ်ဒီးပၢ်န့ၣ်မုာ်မးနၤ, တဘျီညါဘၣ်ထံၣ်လၢမိၢ်ဒ်သံတီတီဖဲမဲာ်သၣ်ချံပူၤ မၤစၢၤဒီးမၤစၢၤတချုးတၢ်ခံဘၣ်နၤ တၢ်အံၤ ပှၤတဘျီန့ၣ် ပှၤဒူဖိတဝီဖိန့ၣ် ပှၤဟဲမၤစၢၤဝဲစုထံးခီၣ်ထံး ပှၤတ့ထီၣ်ခီလံနၤ, ပှၤပတဲနၤ ပကတဲမးလၢပှၤစိာ်သီန့ၣ် သီခါဘၣ်န့ၣ် တၢ်န့ၣ် 3 နၤညါက့ၤ, 3 နၤပှဲၤထီၣ်လီၤန့ၣ် ပှၤတဘျီန့ၣ် ပှၤလဲၤဒွဲၣ်ထီၣ်ဝဲဒၣ်န့ၣ်လီၤ. တုၤလၢပှၤဒွဲၣ်ထီၣ်ဝံၤန့ၣ် ပှၤ ဖးမီကဲန့ၣ် ဘၣ်အိၣ်လီၤတဲာ်က့ၤဒီးအပၢ်ခံဂၤန့ၣ်နၤ ပှၤ စးထီၣ်ဖဲအမိၢ်သံကွံာ်လီၢ်ခံန့ၣ် ဖးမီကဲန့ၣ် တၢ်တဲဝဲသးဟ့ဝဲဒၣ်တမျၢ်တဲတဲနၤဝဲန့ၣ်, တမျၢ်လၢအယံာ်လၢအဘူးဧါ, ဘၣ်ဆဲးဃါဒီးအမိၢ် တဘၣ်ဆဲးဃါဒီးအမိၢ်န့ၣ် မ့ၢ်မံဒီးတမျၢ်န့ၣ် တၢ်တဲဝဲဒၣ်, ဖးမီကဲမ့ၢ်နၢ်ဟူလၢဟဲလီၤတမျၢ်တၢ်တလီၢ်ဝဲန့ၣ်ဝဲန့ၣ်, ဖးမီကဲလူၤတၢ်လီၢ်ကိးတီၤဒဲးနၤ, လူၤမ့ၢ်ချုးဒုးမၤသံလီၤ, လူၤမ့ၢ်တချုးတၢ်ဘူၣ်ဂ့ၤနၤ, ပှၤဖးမီကဲန့ၣ် သးဟ့ဝဲတဲတဲနၤ, ပှၤ အိၣ်က့ၤလၢအပၢ်ခံဂၤန့ၣ် ဖံးအီၣ်တၢ်တမုာ် မၤတၢ်တမုာ် မ့ၢ်မၤနာ်ကသ့ၣ် မၤတၢ်သူၣ်တဖှံသးတဖှံ တၢ်နံၤတၢ်အ့နာ်ကသ့ၣ်ဒီး တအိၣ်လၢညါဒိၣ်ဒိၣ်လၢၤဘၣ်. ဘၣ်ဆၣ်သနာ်က့န့ၣ် အပၢ်န့ၣ်ဟဲဂ့ၢ်ဘၣ်အီၤ တၢ်တဲအီၤဖိခွါဧၢ, တမံၤမံၤတမံၤမံၤန့ၣ် ပၢ်တဲ မ့ၢ်ဘၣ်ဃးလၢနမိၢ်ဒ်က့ၤလၢအလီၢ်မုာ်လီၢ်ခုၣ်လံ. အဃိန့ၣ် ပအိၣ်လၢတၢ်စဲးလီၤမဲာ် တၢ်သူၣ်တမုာ်သးတမုာ်ဒ်တသ့ဘၣ်. အဃိန့ၣ် နမိၢ်မ့ၢ်သ့ၣ်ညါဒီး နမိၢ်ဒီးသူၣ်တမုာ်သးတမုာ်ဘၣ်. အဃိန့ၣ်ဒီး ပအိၣ်လၢတၢ်သူၣ်ဖှံသးဖှံ တဲဝဲဒၣ်. တဘျီမၤတဘၣ်နၤ အိၣ်ဒီးဖိပၢ်ခံဂၤန့ၣ်, ပှၢ်နၤတဘျီန့ၣ် အပၢ်န့ၣ် တၢ်တဲက့ၤလီၤဖဲဒၢးကီၢ်ပူၤန့ၣ် ထုးထီၣ်ဝဲဒီတဘ့ၣ်နၤဧၢ, ဒီတၢ်အူတၢ်ပီတဘ့ၣ်န့ၣ်, ဒီတၢ်အူတၢ်ပီတဘ့ၣ်န့ၣ် လၢညါယတဲတၢ်ကမၣ်စဲးနၤ တမ့ၢ်ထုးထီၣ်ဝဲဖဲဝဲဒၣ်အဖုဒီတဘ့ၣ်န့ၣ်, အတၢ်န့ၣ်ကဘၣ်တဝီၤကံၢ်လၢယဲနၤ ဒ်သိးလၢညါစၢ်ပာ်သူဝဲဒၣ်ဒီတဆၢနၤဧၢ, အတၢ်န့ၣ်လီၤဃာ်ယဲန့ၣ်, ဘၣ်ဆၣ်သနာ်က့န့ၣ် အတိၢ်လိၤဒီးအကနၣ်ဖဲကနူၤဖီခိၣ်န့ၣ် အိၣ်ဒီးအ့ကွဲးလီၤ, ဒ်သိးဒီတၢ်အူတၢ်ပီအံၤလီၤ တၢ်တဘ့ၣ်န့ၣ် ပှၤအ့ခွဲးယဲလီၤနၤ, ပှၤဟ့ၣ်လီၤဝဲဖိခွါနၤ, ကဲ ဖိခွါဧၢ, ဖးမီကဲ တဲဝဲဒၣ်, အအံၤန့ၣ် ပၢ်ဒုးကဟ့ၣ်လီၤက့ၤနၤ နဖုအီၤဒီတဘ့ၣ်အံၤ တဲဝဲ, ဟ့ၣ်လီၤဝဲဖးမီကဲနၤ ဖးမီကဲကွၢ်ဒီး အပှၤဘၣ်ပိာ်နၤဝဲ တဝီကံၢ်လီၤဖးထီညီမုၢ်, တမံၤမံၤဘၣ်ပိာ်နၤ ဖးမီကျဲန့ၣ် ကျဲဒီးဂူၤ ဂူၤ ဂူၤ ဂူၤနၤ, တုၤလၢကျဲလီၤန့ၣ်နီၤ ဘၣ်တနံၤန့ၣ် အပၢ်န့ၣ်ကွၢ်ဃီၤဝဲဒၣ်လံ, ဘၣ်ဒီးသးဝဲဒၣ်ဒီး သးမ့ၢ်တအိၣ်လၢၤဘၣ်ဒီး သးဖိခွါဒီးကလူၤဖးထီဝဲတမျးလီၤမၢ်နၤနီၤ, ခါဆူမဲာ်ညါဒီး မ့ၢ်လူၤတၢ်ဒီး ကဘၣ်တိၢ်နီၣ်ဒီး တဘျီတခီၣ်ဘၣ်သ့ၣ်သ့ၣ်ဒီး ကတိၢ်နီၣ်ဘၣ်ဖုးတၢ်ဒီးအဆိမၢ်, တဘျီန့ၣ်ကိးဝဲဖိခွါန့ၣ် နကဲ မီကဲ ဘၣ်လီၤပၢ်, ကဲမံၤမ့ၢ်နဟဲလၢပၢ်အိၣ်ဆိးဖှဲး, ပှၤတဘျီန့ၣ် ဖးမီကဲန့ၣ် ဟဲဃီၤ ဟဲဃီၤဃီၤတုၤဝဲပၢ်ခီၣ်ထံးလီၤ ဘၣ်လီၤပၢ်တဲဝဲ, ကဲ တမံၤမ့ၢ်န့ၣ် မီကဲဧၢ ပၢ်တဲ, ပၢ်နာ်က့သ့ၣ်ဒီး တမ့ၢ်လၢကအိၣ်မူလၢနၤလီၤထူလီၤယိာ်ဘၣ်, ပၢ်ဒ်သးပှၢ်ဒီးသးပှၢ်ဒီးကွ့ၢ်ကွ့ၢ်လီၤ, ကက့ၤသဒၣ်နၤခဲမုၢ်ဆ့ၣ်ခဲမုၢ်ဂၤဒီး ပၢ်လီၤတံၢ်တဲလီၤတံၢ်တသ့ဘၣ်, အဃိန့ၣ် တမံၤမံၤမ့ၢ်န့ၣ် တၢ်ကတိၤလၢပၢ်ကတဲဘၣ်န့ၣ် မၤနီၣ်မၤဃါမ့ၢ်မူနီၢ်နီၢ် ထီၣ်တဲအီၤ တဘျီအုၣ်လီၤန့ၣ် အပၢ်တဲအီၤကဲ, ခါဆူမဲာ်ညါတဘျီလၢ်လၢ်သ့ၣ်မ့ၢ်ဂ့ၤ နမ့ၢ်ဘၣ်တိၢ်နီၣ်ဒီးပှၤကညီလၢ အပံအကျၢၤဒ်သိးနၤ, တဘျီတခီၣ်နမ့ၢ်တိၢ်နီၣ်လၢပှၤမုၢ်ဆ့ၣ်မုၢ်ဂၤတခါန့ၣ် ဘၣ်နီတမံၤ မ့ၢ်ဒ်သိးလၢပှၤပံပှၤကျၢၤသ့ၣ်တဖၣ်န့ၣ် တနီၤနီၤန့ၣ် နာ်က့သ့ၣ်တမျးန့ၣ် အိၣ်လီၤခိၣ်နၤပံအကျၢၤတနီၤနီၤယဲ နမ့ၢ်တိၢ်ဘၣ်ဖုးလၢနခးတထီၣ် နကျီတနုာ် နဆဲးတန့ၢ် နမ့ၣ်အူတလဲၤဝဲသ့ၣ်တဖၣ်န့ၣ် မ့ၢ်ထီၣ်ထူၣ်ဒီးနၤန့ၣ် ဘၣ်ဃးလၢနဒုၣ်နဒါယဲန့ၣ်တကလုာ်န့ၣ် အဃိန့ၣ် ယၢၤထီၣ်ဝဲဒၣ် ပလူလၢနချၢဃံတဒုန့ၣ် ကိးထီၣ်လၢအမံၤအသၣ်န့ၣ် အပၢ်န့ၣ်ကိးပၠးယဲန့ၣ်ယဲန့ၣ်ယဲန့ၣ်, အဃိန့ၣ် နယၢၤထီၣ်ဝဲဒၣ်ပလူတဒုန့ၣ် အမံၤမ့ၢ်ဝံၤန့ၣ် တဲဝဲဒၣ်နကဘၣ် နအ့ၣ်လၢနမဲန့ၣ်ကဲလီၤ, နကျီလၢဃဲၤတန့ၢ်ဘၣ် နအ့ၣ်လၢနမဲန့ၣ်ကဲထီၣ်ကိးထံၣ်ဒံးလီၤ တဲဝဲဒၣ်. တၢ်မၤနမ့ၢ်တယၢၤထီၣ်ပလူတဒုန့ၣ် မံၤအီၤဒ် နအ့ၣ်နာ်က့သ့ၣ်နအ့ၣ်တန့ၢ်ဘၣ် ပၢ်တဲအီၤ. တဘျီ လၢဝဲပၢ်န့ၣ်နၤ တဘျီန့ၣ် တၢ်တဲဝဲဒၣ် အိၣ်ဒီးဝဲအပၢ်န့ၣ် 2 နံၣ်ဧါ 3 နံၣ်ဧါနၤ, အပၢ်န့ၣ် အတၢ်ခိၣ်လီၤဘၢနၤနၤ, တုၤလၢအပၢ်သံလီၤန့ၣ် ဝဲမၤဘူၣ်မၤဘါတက့ၢ် အပၢ်ဝံၤလီၤန့ၣ် အိၣ်တက့ၢ် ဖးမီကဲတဂၤလီၤနၤဝဲ ဖးမီကဲတဂၤလီၤဘျီဒီး အိၣ်လၢဟံၣ်လၢဃီတမုာ်လၢၤဘၣ်, ဝဲဒီးကဘၣ်လူၤဖးထီနၤတမျးနၤတဟ့ၣ်နၤ, ကွၢ်ဘၣ်တနံၤန့ၣ် ဝဲလဲၤလီၤလၢ တဝီသးပှၢ်ဟံၣ်နၤ, လၢကိးဝ့ဖါတံၢ်, ဝ့ဖါတံၢ်, လၢကိးဆၢ, ဟီလီၤဖိဒိၣ်, ဘၣ်မ့ၢ်အီၤဒ်တဲ, တၢ်လိၣ်တၢ်လဲၤအိၣ်ဒီးနၤတစဲးဖိ ဟဲထီၣ်တဲအီၤဖါတံၢ်, ဒီးမ့ၢ်အိၣ်ဒီးတမံၤမံၤတမံၤမ့ၢ် ဟဲထီၣ်တဲလၢဟံၣ်ပူၤတဖၣ်ဖိဒိၣ် ကဲဟဲထီၣ်ဟဲထီၣ် ကွၢ်ဖးမီကဲန့ၣ် လဲၤထီၣ်ဝဲလၢဟံၣ်ပူၤနၤ, လဲၤထီၣ်တုၤလၢဟံၣ်ပူၤန့ၣ် ဖးမီကဲတၢ်တဲအီၤကဲဖါတံၢ်, တမံၤမ့ၢ်သးဟဲလၢနအိၣ်ဒီး တၢ်ဂ့ၢ်တၢ်ကျိၤအိၣ်ဃိန့ၣ် သးတအဲၣ်ဒိးမၤယံာ်မၤထီဒီးတၢ်ဘၣ် သးကတဲဝဲတၢ်ဂ့ၢ်တၢ်ကျိၤလီၤနီၤ တၢ်တဲအီၤ, တဲသုဖိဒိၣ်, ကဲတၢ်တဲအီၤဖါတံၢ်ဧၢ သးဝဲဒၣ်ဘၣ်ဒီးသးတအိၣ်လၢသးဟံၣ် သးတအိၣ်လၢသးဃီလၢၤဘၣ်, သးကလူၤဖဲသးခိၣ်ကတိၤနါကနၢလီၤ တၢ်တဲအီၤ, အဃိန့ၣ်ဒီး ဘၣ်ဃးလၢသးကျီၢ်ဖိပနၢ်ဖိမ့ၢ်တလဲၤဖိ တၢ်ဒိးတၢ်လၣ်သးဟံၣ်သးဃီ, သးတၢ်လီၢ်တၢ်ကျဲန့ၣ် တၢ်ခဲလၢာ်ခဲဆ့ဒုးသးအးလီၤလၢနစုပူၤလီၤ, မ့ၢ်နကမၤကလဲၣ် နကအီၣ်ကလဲၣ် ကွၢ်ဖဲနကမၤလီၤ တၢ်တဲအီၤ, ဒီးတၢ်တဲအီၤဖိဒိၣ် နကလဲၤဒီးဖဲလဲၣ်နၤ, ပှၤလဲၤဖဲလဲၣ်လဲၤဖီလီၢ်ဒ်န့ၣ် ခါခါတၢ်တဲအီၤဖါတံၢ်ဧၢ သးမိၢ်ဒုးတအိၣ်လၢၤဘၣ် သးပၢ်တအိၣ်လၢၤဘၣ်, သးအိၣ်က့ၤတဂၤဒီးသးအိၣ်တမုာ်ဘၣ်, အဃိန့ၣ်ဒီး လၢညါသးမိၢ်သံန့ၣ်လၢတမျးဃီလီၤ, သးကလူၤဖးထီဝဲတမျးဒံး သးကမၤလီၤတီၤက့ၤတမျးသ့ၣ်တဖၣ်အံၤအမျိုးဒံး, မ့တမ့ၢ်ဘၣ်ကမၤသံမၤဂီၢ်အါထီၣ်ပှၤကညီကွ့ၢ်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 ဒီး ပှၤကဘၣ်သံ ပှၤဘၣ်တူၢ်ဘၣ်တၢ်နးတၢ်ဖှီၣ် တၢ်သူၣ်ဘၣ်ဖှီၣ်သးတဘၣ်ဖှီၣ်ဒ်သိးယၤတကအိၣ်ဒီဒူၣ်, အဃိန့ၣ် သးကဘၣ်လူၤလၢချ့လၢဆိလီၤ, မုၢ်နၤဖဲန့ၣ် လဲၤတုၤဖဲန့ၣ် မံဖဲန့ၣ်လီၤ တၢ်တဲအီၤဖါတံၢ်ဧၢ တၢ်တဲအီၤဖိဒိၣ်နတၢ်န့ၣ်ဒီး တၢ်တမျးဒီဒူၣ်မၤကပ့ၤဒီးနၤ, ပ့ပ့ပၢ်ပၢ်တယၤတဘၣ်ဘၣ် တၢ်တဲအီၤဖါတံၢ်, ဘၣ်ဃးလၢ သးတၢ်လီၢ်တၢ်ကျဲတၢ်ဖိတၢ်လံၤသ့ၣ်တဖၣ်န့ၣ် သးအါလီၤနစုပူၤလီၤ, နမၤက့ၤနအီၣ်က့ၤအီၤ, တၢ်မၤတုၤလၢသးမ့ၢ်ဟဲက့ၤဒီး သးကစၢ်ကမၤအီၣ်က့ၤဒၣ်ဝဲ တၢ်မၤသးမ့ၢ်တဟဲက့ၤဘၣ်ဒီး နမၤအီၣ်က့ၤနၤထီဘိပူၤလီၤ တၢ်တဲအီၤဖါတံၢ် ပှၤတဝီသးပှၢ်နာ်က့သ့ၣ်ကွၢ်ဃီၤဝဲဒၣ်ဖးမီကဲဒီးတၢ်ပှဲၤဖဲန့ၣ် တၢ်သူၣ်အိၣ်သးအုးန့ၣ် ကွၢ်ဝဲဘၣ်လဲၣ်, ကတြီဝဲလီၢ်ဒီးတအိၣ်လၢၤဘၣ် ဒီးတၢ်တဲအီၤဖိဒိၣ် ဒီးတမံၤမံၤမ့ၢ်မ့ၢ်ဒီး တၢ်ချၢဒိးသန့ၤသးနကစၢ်လီၤ, ကွၢ်ဖဲနကမၤန့ၣ် နဆိကမိၣ်လၢမ့ၢ်အဘၣ်ဒီးထံၣ်န့ၣ်ဝံၤလီၤ, ဘၣ်ဆၣ်သနာ်က့ဒီး ဟးထီၣ်ဟးလီၤဒီးပလီၢ်သူၣ်ပလီၢ်သးက့ၤအီၤဖိဒိၣ်ဧၢ တၢ်တဲအီၤ, နၤနာ်က့သ့ၣ်သးပာ်နၤသးဒ်သိးဒီး သးဖိဒိၣ်ကၢ်လံၤ ဒီးသးဒ်သးဖိတံၢ်တံၢ်နီၢ်နီၢ်ယ့လီၤ တၢ်တဲအီၤ တဘျီန့ၣ်ဖးမီကဲန့ၣ်ဟဲက့ၤနၤ, ပှၤဖးမီကဲန့ၣ်ဟဲက့ၤန့ၣ် ဝံၤဒၣ်ဝဲထၢကူကျိၤန့ၣ် ဘိၣ်ထီၣ်တၢ်ဘိၣ်တဘိၣ်နၤ ဖဲထၢကူကျိၤလိၤန့ၣ်နီၤ, တဘျီန့ၣ်တၢ်တဲဝဲကၠီထီၣ်ဒီးအဒီဖးထီန့ၣ်တဘ့ၣ် ဖဲအပၢ်ဟ့ၣ်သါလီၤန့ၣ်, ဒီးချံၣ်န့ၣ်တခိၣ် ချံၣ်လၢတမ့ၢ်ဝဲခးချံၣ်ပျၢ်နီၤ ဒ်သိးလၢအခွဲးမဲာ်ခွဲးအိၣ်ကၠီဒံးဧါ, ချံၣ်ပျၢ်န့ၣ်တခိၣ်ယ့ တဘျီန့ၣ် ဖးပျဲၢ်ကတဲာ်ကတီၤထီၣ်ဘၣ်တၢ်ဖိတၢ်လံၤဝံၤလီၤဒီး ထီၣ်ဝဲဒၣ်ဖဲပှၢ်ပူၤန့ၣ်နီၤ, မံၤလီၢ်လီၢ်ခံသ့ၣ်တဖၣ်န့ၣ် တဝီသးပှၢ်ကမၤက့ၤဝဲကဲလဲၣ်ကဲလဲၣ်ဒီး အိၣ်လၢတဝီသးပှၢ်စုပူၤန့ၣ် ပှၤတတဲဝဲလၢၤဘၣ်, ပှၤတဲဝဲလၢဖးမီကဲတဂၤဂ့ၤလီၤ, ဝါ ဖးမီကဲဒ်ပျးထီၣ်ဒီးကျဲလံ, ဖးမီကဲန့ၣ် လွဲၤတလွဲၤ လွဲၤတလွဲၤ မုၢ်နၤဖဲန့ၣ် တုၤဖဲန့ၣ် မံဖဲန့ၣ်လီၤနၤ, အဃိန့ၣ် ကဘၣ်အီၣ်မနုၤလဲၣ်မၤမလီၤဒုး တိယၤဒုးအီၣ်ယၤဒုး တိတၢ်ဒိးတၢ်လၣ်အီၣ်တၢ်ဒိးတၢ်လၣ်လီၤနၤ. ဘၣ်ဆၣ်သနာ်က့န့ၣ် ဟးကၠီၤဝဲဒၣ်တချံၣ်တခီၣ်န့ၣ် တဘျီတခီၣ်န့ၣ် ခးဝဲနံၤယၤထိၣ်ဖိလံၣ်ဖိန့ၣ် ဟးလၢပှၢ်ပူၤ ဟးကၢ်အီၣ် ဟးမံဟးအီၣ်န့ၣ်လီၤ. မ့ၢ်တိတၢ်တမျးန့ၣ် ကကဝဲကလီၤနၤ. တဘျီန့ၣ် အဝဲလဲၤယီၤထီၣ်လၢပှၢ်ယိၤပူၤနၤ လဲၤယီၤထီၣ် ယီၤထီၣ်ယီၤထီၣ် ကဘၣ်ဝဲဖဲမုၢ်ဘၣ်လီၤဖဲန့ၣ် 3 နၣ်ရံၣ်ဘျဲၣ်ဘျဲၣ်နၤဧၢ. ကွၢ်လၢတၢ်မဲာ်ညါန့ၣ် ထံၣ်ဝဲလၢတၤဟိမိၢ်ကနီဖိတဒုနၤ. ပှၤ တဒိၣ်ဘၣ်တဆံးဘၣ်နၤဧၢ. အီၣ်ဒုးအီၣ်ကတုၢ်တဘျုးနံၤတဘျုးသီနၤ. ပှၤဘၣ်ပိာ်နၤ. ဖးမီကဲန့ၣ် သူထီၣ်ဝဲအချံၣ်တခိၣ်န့ၣ် ပညိၣ်ဃီလၢလၢခါညါ ပှၤ ဘၣ်ဝဲဝဲဒၣ်တၤဟိမိၢ်ကနီတဒုန့ၣ် ကိးဘိကၢၢ်ထံးဒီးကိးဘိကၢၢ်ထံးန့ၣ် စံၣ်တကုာ်န့ၣ် လီၤဃံၤဒီးပြူ တုၤလၢလီၤဃံၤပြူလံ ဖးမီကဲလဲၤထုးဒီးပျၢ်ဘှဲပူၤန့ၣ်ဒၣ်ဖဲဖီပူၤန့ၣ်ဃဲ ဖီၣ်ဒီးတၤဟိမိၢ်တဒုလီၤန့ၣ် ပှၤဝဲဖျီဒီးဆူညါလဲၤဒီးတကုာ်လီၤဒီး ပကတဲမး မုၢ်ဘၣ်လီၤဖးထီလံနၤ လၢပှၢ်ဖးဒိၣ်ပူၤန့ၣ် ပှၤတတိဒီးတတိလၢတမျးဘၣ်နၤ ပှၤဖးမီကဲလဲၤတၢ်လီၢ်တတီၤန့ၣ် တၢ်တဲဝဲဒၣ် မ့မ့ၢ်ဒ်သိးလၢပှၤဒူဖိတဝီဖိလၢသ့ၣ်ညါဝဲတၢ်လီၢ်တၢ်ကျဲတတီၤန့ၣ် ပှၤဟဲတဘူၣ်ဘၣ်. တၢ်လီၢ်တၢ်ကျဲတတီၤအိၣ်ဒီးဘီသိၣ်ဖးဒိၣ်တဒုဒီး အဃိန့ၣ် ပှၤမ့ၢ်ဟဲန့ၣ် အါတက့ၢ်လၢပှၤက့ၤဘၣ်ဒိဘၣ်ထံးလီၤ. မ့ၢ်တဘၣ်ဒိဘၣ်ထံး အါတက့ၢ်လၢသံလီၤနၤဧၢ. အဃိန့ၣ် တၢ်လီၢ်တတီၤန့ၣ် ဘီသိၣ်တဒုန့ၣ် ပၢဝဲဒၣ်နၤ. ဖးမီကဲလၢတဟဲလံၤတဟဲလီၤ တဟဲဘၣ်နီတဘျီတယၤတဘၣ်နၤ. အဃိန့ၣ် လဲၤတုၤဖဲပှၢ်တဘ့ၣ်န့ၣ် အကိာ်ပူၤလီၤဒီး ကွၢ်တၢ်လီၢ်ပဲာ်အံၤမး မုၢ်ဘၣ်လီၤကလံနၤ. ဖးမီကဲန့ၣ် ကျီပျီဖဲးပျီဖဲတၢ်ခၢၣ်တၢ်ဃၢၤန့ၣ် တစဲးဖိတမှဲးဖိနၤ. တုၤလၢမၤပျီမၤဃါဝဲဝံၤဘျီဒီး ဃုပာ်နၢသ့ၣ်မုၢ်ဘၣ်ဘိလံ, ဃုဟဲက့ၤစၢၤပာ်ပူဒီး ဟဲက့ၤစၢၤပာ်ပူနၤ. ပှၢ်တဘျီန့ၣ် ဖးမီကဲန့ၣ် တၢ်တဲဝဲဒၣ်အဝဲ ဃိဝဲဒၣ်တၤဟိဒ်န့ၣ် ဃုဝဲကွၢ်ဝဲ ဃုဝဲကွၢ်ဝဲနၤ ပှဲၤဝဲမၤဝဲပှဲၤပှ့ၤဝဲမၤမုၢ်မုၢ်နီၢ်နီၢ်လီၤနၤ. ပှၢ်တဘျီန့ၣ် ဒီဝဲတလိၣ် တလိၣ် တလိၣ်တလိၣ်လီၤ ကၢ်ထီၣ်ဝဲလံနၤ ကၢ်ထီၣ်ဝဲန့ၣ် တကရ့ၣ် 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 တကရ့ၣ်နၤဧၢ. အီၣ်ဝဲဒၣ်တၤဟိညါန့ၣ် တဘျီန့ၣ် အဝဲအီၣ်တအီၣ် အီၣ်တအီၣ်နၤဧၢ, မံတန့ၢ်ဘၣ်, 9 နၣ်ရံၣ် နၣ်ရံၣ် 10 လံ, မ့ၢ်သ့ၣ်နီၣ်တၢ်ဒီးအမိၢ်ဒီးအပၢ်န့ၣ် မဲာ်ထံလီၤနၤ, တၢ်ပုၢ်အဝဲၢ်တအိၣ် အိၣ်အီၤတဂၤလီၤဒီး, ပှၢ်တုၤလၢအီၣ်ဝဲအီၣ်ဝဲဝံၤ တဘျီန့ၣ် ပှၢ်ဖးပျဲၢ်န့ၣ် မံနီၤဃဲ မံနီၤဆိကမိၣ်လၢယၤဟီ, ယၤခဲန့ၣ် ကဘၣ်နီၤလၢလါကပီၤလီၤ. ပှၢ်နၤ ခဲခဲကပီၤပီၤ ခဲပီၤပီၤနၤလၢ တၢ်သ့ၣ်ကဒုလၢ်ဝၣ်ကဒုလၢ်လၢ ဖျါဝဲခဲခဲကပီၤပီၤန့ၣ်နၤဧၢ, ခဲန့ၣ်နၣ်ရံၣ် 10, 11 နၣ်ရံၣ်လံနၤ, ဖးမီကဲန့ၣ် မံတန့ၢ်ဘၣ်, ဘၣ်ဆၣ်န့ၣ် သးလီၤတယၢၢ် တယၢၢ်လၢပျုၤတကုာ်လၢခိတကုာ်နၤဧၢ, တကၠိၢ်ဖိန့ၣ် နၢ်ဟူဝဲတၢ်ဟဲသၣ်ဝါ ပြး ပြး ပြးနၤ, ဝါ, အဘျီဖးပျဲၢ်ဂဲၤဆၢထၢၣ်ရီၤနၤ, ဂဲၤထီၣ်ဆ့ၣ်နီၤကနၣ်ထံတၢ်ယၢ်ဟီ, အါပှၤ, တၢ်ဟဲယီၢ်သီၣ်တၢ်တခါဒံးကဖီလီၤကဖီလီၤလီၤမၢ်နၤ, တၢ်ဟဲယီၢ်သီၣ်တၢ်တခါဒံး တမ့ၢ်လၢပှၤကညီခီလီၤဘၣ်, ပှၤဖးမီကဲန့ၣ် ထုးဒၣ်ဒီဖးထီတဘ့ၣ်န့ၣ် ကွၢ်ဒီးဂ့ၤနၤဧၢ, ကဘၣ်တဝီၤကံၢ်လၢ်နၤ အိၣ်ခိးကနၣ်ဝဲဃဲနၤ ကးအိၣ်လၢတၤဟိတဒုန့ၣ် တၤဟိသ့ၣ်တရၢၢ်န့ၣ်အညၣ်န့ၣ်, ကးဝဲတၢ်ဟဲဘူးဒီး ကလံၤတဲာ်န့ၣ်ဃူန့ၣ် နၢပှၢ်နၢပှၢ်ဘျီဃီနၤ, တကၠိၢ်မ့ၢ်န့ၣ် တၢ်ဟဲဘူးဒီး ဘူးဒီးဘူးဒီးဖျါလၢဘီသိၣ်ဒုနၤဧၢ, ဖျါလၢဘီသိၣ်တဒုဒီး ပှၢ်ဖးမီကဲန့ၣ် ဝဲဖုးမးတစဲးဝဲနၤ, ဖုးကဲသ့ၣ်ဂဲၤဆၢထၢၣ်ခါလီၤတဒုလီၤနၤဧၢ, ဖးပျဲၢ်ကွၢ်ဟ့ၣ်ဝဲဒၣ်ဘီသိၣ်ဒုန့ၣ် မဲာ်သၣ်နီၤမးဟ့ၣ်ယိနၤဧၢ, နကွၢ်ယၤခွါလီၤ, တတီၢ်ဖီန့ၣ် ဘီသိၣ်န့ၣ် ကညီလၢကျိဝဲန့ၣ် ဝါ ဟဲစံၣ်တဖိလၢဖးမီကဲလၢနၤ, ဟဲစံၣ်တဖိန့ၣ် ပှၢ်ကပျးကယၤဖးမီကဲမၤတၢ်တဘၣ်ယိနၤဧၢ, ဖးမီကဲန့ၣ် ပဒီထီၣ်လၢစုတစ့တပၤနၤ, လၢပဒီထီၣ်စုတစ့တပၤန့ၣ် တၢ်သီဆဲးဂၤစုဒုးထီၣ်ယါဘၣ်ဒီးတဲန့ၣ် ဝ့ၢ် ဆ့ကၤဒ်ညါနၤဧၢ, စုဒုးတဘၣ်နီတမံၤဝဲနၤ, ဘီသိၣ်န့ၣ် အ့ၣ်ဆ့ဆိဝဲန့ၣ် အ့ၣ်ဆ့ဆိအ့ၣ်ဆ့ဒီး ပှၢ်ကိၢ်လိာ်ထီၣ်လၢဝဲဒၣ်ကသ့ၣ်ထီၣ်နၤဧၢ, ကသ့ၣ်ထီၣ်ဘျီဒီး ပှၢ်ဂံၢ်ထီၣ်ယလီၤနၤ, တၢ်ပျံၤတၢ်ဖုးလီၤမၢ်ညီရီနၤဧၢ ဒီးဘီသိၣ်တဒုန့ၣ် တၢ်အ့ၣ်ဝဲဒၣ်စုန့ၣ် တၢ်တဲတပျၢ်ဘၣ်ဒီးပျၢ်ဘၣ်နၤ, မ့ၢ်ဃးဃ့ညါ, ဖးပျဲၢ်ဒီဖးထီန့ၣ် အိၣ်လၢစုလီၤ, ဖးပျဲၢ်တၢ်အုးညါဘီသိၣ်ဒုန့ၣ် ဖျီဖျီဖျီ, ဖဲန့ၣ်ခံထံၣ်သၢထံၣ်ယါန့ၣ် ပှၢ် ဘီသိၣ်န့ၣ်ပျၢ်က့ၤပြီနၤ, ပျၢ်က့ၤဝဲဘျီဃီန့ၣ် ဘီသိၣ်နာ်က့သ့ၣ်တချုးသံဝဲဒီး ဟးလူၤစံၣ်အ့ၣ်တမှံန့ၣ်နၤ, ဝ့ၢ် တဘျီန့ၣ် အ့ၣ်ဒၣ်ဖးမီကဲအစုဧါ အ့ၣ်ဝဲဒၣ်ဖးမီကဲခီနၤဧၢ, ဖးမီကဲန့ၣ် တၢ်တဲဝဲဒၣ်တအုးဒီးဖဲန့ၣ် ခံထံၣ်သၢထံၣ်န့ၣ်, ဝါ, ခဲန့ၣ်ပျၢ်ဒီးလံနၤ ပျၢ်နၤက့ၤဒီးက့ၤပံပံကပၢ်ပၢ်နၤဧၢ, ဘီသိၣ်န့ၣ် ဖးမီကဲန့ၣ်ဒုး ပှၢ် လၢစံၣ်တဖိန့ၣ် တၢ်တဲဝဲဒၣ်သ့ၣ်တ့လီၤဝဲကိာ်ဘိန့ၣ် ဖးမီကဲတအုးဒီးညါ ဖျီ ဖျီ ဖျီ, ဖဲန့ၣ်ခံထံၣ်သၢထံၣ်န့ၣ် အတၢ်ဂဲၤပျုၢ်တန့ၢ်လၢၤနၤ, အတၢ်သံဒ်မဲာ်သၣ်ညါဘှဲၣ်ကတဲနၤ မဲာ်လၢတက့ၢ်နၤဧၢ, ပှၢ် ဖးမီကဲန့ၣ်ကွၢ်လီၤဒ် ဘီသိၣ်ဒ်တပြံယဘၣ်, တပြံဘီသိၣ်ယဘၣ် တမ့ၢ်ဘီသိၣ်ဖိဘၣ်နၤဧၢ, တၢ်မၤတမ့ၢ်ဘီသိၣ်ဝံနၤယဘၣ်နၤ, ပှၢ်တဘျီန့ၣ် ဖးမီကဲန့ၣ် ဟဲက့ၤဆ့ၣ်နီၤနၤ, ဟဲ ဟဲက့ၤဆ့ၣ်နီၤဒီးဖဲတၤဟိညၣ်ကပၤန့ၣ်ဃဲ ကွၢ်ဘီသိၣ်ဒ်တၢ်ဝံၤလီၤဖဲန့ၣ် ပူကနံၤနၤဧၢ, အလိၤနကဲကန့ၣ် တၢ်သွံၣ်တၢ်သွဲလဲၤလဲၤနၤ ဖးမီၢ်ကဲအိၣ် ဖးဘီကဲဒီးဘၣ်သးမံလီၤဝဲမံ, နမံ, မ့မံမုၢ်ဝါထီၣ်ကဒီးတဂီၤလံ, မုၢ်ဝါထီၣ်ကဒီးတဂီၤလီၤနၤ ဖဲန့ၣ်တဘိတယဲၢ်န့ၣ် အိၣ်ဝဲထံဖိကျိဖဲန့ၣ်တဘိယဲၢ်, ဖးမီၢ်ကဲန့ၣ် သ့ဃၢၤစုသ့ဃၢၤသ့ကဲတၢ်သွံၣ်တၢ်သွဲဝံၤလီၤဒီး ဘိၣ်ထီၣ်ကဒီးတၢ်ဘိၣ်တၢ်စၢၤ, ဒီးတၢ်ဖံးတၢ်ညၣ်နီၤန့ၣ် လဲၤကဒီးဆူညါနၤ, လဲၤဒီးလဲၤ, လဲၤဒီးလဲၤနၤ တၢ်ညၣ်ဒီးမ့ၢ်လီၤဘဲဒီးအီၣ်ဝဲတၢ်ညၣ်န့ၣ် အဝဲလဲၤအီၣ်, လဲၤအီၣ်တၢ်တဲဝဲတ့တၢ်ဝဲဒၣ်ဒီဒီနွံနၤ ပှၤတ့တၢ်ဒီဒီနွံန့ၣ် ဖဲနွံသီတသီန့ၣ် ဘၣ်ဒီးလၢမုၢ်ဘၣ်လီၤနၤဧၢ, ဘၣ်လီၤဖဲမုၢ်ဘၣ်လီၤလံနၤ ဖးမီၢ်ကဲန့ၣ် မၤကဲလီၤဒီးမ့ၣ်အူလံ တၢ်ဖံးတၢ်ညၣ်ဒ်အိၣ်ထီၣ်က့ၤတဟးဂီၤလီၤ, ခဲမုၢ်ဆ့ၣ်ဒ်ကဘၣ်လူၤဃုအီၣ်ဒီးလၢနၤဧၢနၤ ဆိကမိၣ်ဝဲ တဘျီန့ၣ် အဝဲအီၣ်လၢာ်က့ၤဝဲတၤဟိညၣ်တခါနၤ, တုၤမ့ၢ်အီၣ်လၢာ်ဝဲတၤဟိညၣ်တခါန့ၣ် ဖးမီၢ်ကဲန့ၣ် တီၢ်လီၤဒီးမံနီၤထံသးယၢ်ဟီ, ယၢ်ဟီတၢ်တနၤန့ၣ် ဘၣ်ဒီးလၢလါပှဲၤဆဲးခိၣ်ထံလီၤ, လါကပီၤလီၤခွ့ကၠီလီၤနၤ, ပှၤနၤ ဖးမီၢ်ကဲန့ၣ် တၢ်တဲဝဲဆ့ၣ်နီၤအိၣ်ဘှံးအသးယၢ်ဟီ, ယဆ့ၣ်နီၤဆိကမိၣ်ဒီးအမိၢ်အပၢ်ဂ့ၢ်န့ၣ် မ့ၢ်ထံၣ်လီၤပျၢ်ကဒီးတဘိ, တဘိတဘိနၤ အိၣ်နၤဘၣ်လၢနၣ်ရံၣ် 10, 11 နၣ်ရံၣ် ဘူးထီၣ်လၢဖးဖီမုၢ်တကွၢ်မုၢ်န့ၣ်, ပှၤဖးမီၢ်ကဲန့ၣ် တၢ်မံကမၣ်ဘၣ်သးနၤ, မံကမၣ်ဘၣ်သးတယံာ်တမီၢ်န့ၣ် တၢ်တဲဝဲတၢ်ဟဲသီၣ်ဒီးလၢအယံၤတခါနၤ ပြီပြး, ပြီပြးနၤ, တၢ်ဟဲဘူးထီၣ်, ဘူးထီၣ်ဖးမီၢ်ကဲန့ၣ် နၢ်ဒဲးလီၤယဲန့ၣ်, ဂဲၤထၢၣ်ဆ့ၣ်နီၤမၤရီၤနၤ, ဂဲၤထၢၣ်ဆ့ၣ်နီၤရီၤလၢန့ၣ် တၢ်ဟဲဖျါဘူးထီၣ်, ဘူးထီၣ်လၢယဲန့ၣ် တၢ်ဖျါသူ, သူ, သူလီၤခါန့ၣ် ပှၤကညီဟဲတဂၤနၤဧၢ, ဝါနၤ, တဘျီန့ၣ် ဝဲကွၢ်ထံဝဲယၢ်ဟီ, ယၢ်တကၠိဖိနၢ်ကီၢ်, ဝ့ကၠီ, ဝ့ကၠီဧၢ, ဖးမီၢ်ကဲကွၢ်ဒီးဖဲလဲၣ်နၤ သီၣ်လၢပိာ်မုၣ်ကလုၢ်တၢ်, တၢ်ပိာ်မုၣ်န့ၣ် ဟဲဘူးထီၣ်, ဘူးထီၣ်ကဘၣ်ဖဲနွံပျၢ်န့ၣ်သု, ပှၤတၢ်ပိာ်မုၣ်န့ၣ် လိၤနၢမူ, နၢမူန့ၣ် ပှၤတၢ်တဲနၢမူဒိၣ်န့ၣ်ယံာ်မူန့ၣ်နၤ နၢမူန့ၣ် တၢ်တဲဒ်သိးဖီ 12 မျိုးနၢမူန့ၣ်, ဝ့ၢ်, ဖးမီၢ်ကဲန့ၣ် လီၤကမၢကမၣ်အံၤနၤ, အ့ တၢ်ပိာ်မုၣ်န့ၣ် ဟဲတတုၤဒီးကၠိနၢမူတၢ်လဲၣ်နၤ, တၢ်ပိာ်မုၣ်န့ၣ် တၢ်တဲဝဲဒၣ် တမ့ၢ်လၢပှၤကညီမူဆ့ၣ်မူဂီၤဘၣ်နီၤ ဒီပုၢ်ဒီဝဲၢ်သ့ၣ်, ကဲဝဲဒၣ်ဒ်သိးလၢပကိးဝဲဒၣ် ပှၤသဒၢမုၣ်အီၤဒီး တမ့ၢ်ပှၤသဒၢမုၣ်တဝၢ်ယွၤ ဒ်သိးလၢထူကတံၤစ့ကတံၤ, ထူကစၢ်မုၣ်စ့ကစၢ်မုၣ်အီၤတစၢၤဒံးဧါ, အဒ်သိးလၢပျုၤကီၢ်တကကုာ် တမ့ၢ်ပျုၤကီၢ်တကကုာ်နၤဧၢ, လဲၤသးလၢပှၤသဒၢမုၣ်ယဲ တၢ်ခါန့ၣ်တဲလီၤတံၢ်တဘၣ်ဘၣ်နၤ, ပှၤနၤ တၢ်ဟဲဘူးထီၣ်ဘျီကိးဝ့ကၠီ, ဝ့ကၠီဧၢ, ဒီးဖျီၣ်ဒ့မုၣ် နတၢ်အံၤဖျီၣ်, နတၢ်အံၤမုၢ်နၤတၢ်ခံးဒီးနကလဲၤနကက့ၤဒီးဖဲလဲၣ်ကၠီတဲ, ဒီးသးဟဲလီၤဒ့ၣ်ထံဧါကၠီဒီး, ဒ်နဟဲလီၤဒ့ၣ်ထံဒီး နဒ့ၣ်ထံလၢမုၢ်နၤတၢ်ခံးဖဲလဲၣ်နၤ, အါလါ, မုၢ်နၤတၢ်ခံးဝဲလဲၣ် ကၠီဒီးဖျီၣ်တၢ်နအိၣ်နအိၣ်တဂၤလၢ် အိၣ်မ့ၢ်တဂၤလီၤမ့ၢ် တၢ်တဲအီၤကၠီတဲ, အီ ဘျီန့ၣ်ခံဂၤန့ၣ် ဆ့ၣ်နီၤတဲသကိးတၢ်နံၤနူ, နံၤနူနံၤနူနၤ ဖးမီၢ်ကဲန့ၣ် ကွၢ်ဝဲတၢ်ပိာ်မုၣ်ဒီး ပှၤတၢ်ဒိၣ်ပိာ်မုၣ်ဂ့ၤမးနၤဧၢ, တမ့ၢ်ကလီကလါယဘၣ်နၤ ဖးဒိၣ်ပိာ်မုၣ်ဂ့ၤသံဝါသံနၤ, ဒီးဖးမီၢ်ကဲတဲဝဲဒၣ် တၢ်ပိာ်မုၣ်န့ၣ် တဲဖးမီၢ်ကဲန့ၣ် တၢ်တဲအီၤကၠီ တမံၤတမံၤဒီး နဟဲလၢခူပူၤလၢပှၢ်ပူၤတဂၤဒီး ယဲယဲဒ် ခံမံၤတမံၤ နဟဲဘူးထီၣ်လၢသးတၢ်လီၢ်တၢ်ကျဲလံ, အဃိန့ၣ် တမံၤမံၤတမံၤမံၤန့ၣ် လဲၤအိၣ်ဘှံးအိၣ်သါဝဲလၢသးဒူသးတဝီထံမီၢ်နၤ တၢ်တဲအီၤ ဒီးသ့ၣ်ညါ နဒူတဝီအိၣ်ဖဲလဲၣ် ဒ့မုၣ်, အိၣ်ဖဲလဲၣ် တဘိတယံၤဘၣ်, ဒီးမ့ၢ်ဘၣ်လဲၤဒီးလဲၤသ့ၣ်တဝဲ, ဖးမီၢ်ကဲန့ၣ် ဝံၤဒီးတၢ်ဘိၣ်တၢ်စၢၤဒီးဃ့ဒီးကွၢ်ဝံၤလီၤဝံၤလီၤဒီး, ပျၢ်ထီၣ်ဝဲတၢ်ပိာ်မုၣ်န့ၣ်ခံန့ၣ်, က့ၤတဲသကိးတၢ်နံၤနူနံၤနူတဖျၢၣ်ပှဲၤန့ၣ် တၢ်ကပီၤထီၣ်မျးနၤ, ကပီၤထီၣ်မျးဘျီဒီး ပှၤဖးမီၢ်ကဲန့ၣ် ဘံၣ်လီၤမဲာ်သးနၤ, ဘံၣ်လီၤမဲာ်သးဝံၤန့ၣ် ကၠီဒီးမဲာ်ဒ်အၢ, မုၢ်ဆါခီလ့ၤက့ၤအိၣ်ညါပျီလ့ဒ့နၤ ဖးမီၢ်ကဲန့ၣ် ကၠီၣ်ထံမးသးညါ အ့ဒီး ဘၣ်မုၢ်မုၢ်နၤဃီပာ်ဖီမုၢ်တကွၢ်မုၢ်ဒီး, ဟဲပျးဒီးဒ့မုၣ်အခံတကုာ်ဖိလဲၣ်, ဒ်သိးမုၢ်ဆါခီန့ၣ်နၤဧၢ, ဝဲလီၤကမၢမး ဒီးဖျီၣ်ဒ့မုၣ်, ဘၣ်မုၢ်မုၢ်နၤဃီတမ့ၢ်ဧါ, မၤကဒံမၤဒါမုၢ်ဝါထီၣ်လိာ်ဖျီၣ်နၤန့ၣ်, ကၠီဒၣ်တၢ်လီၢ်တီၤဒ်မုၢ်ဝါထီဘိလီၤမၢ် မုၢ်တဟါဘၣ်တၢ်တဲအီၤ, ပှၤဖးမီၢ်ကဲန့ၣ် လီၤကမၢကမၣ်အံၤနၤ, တၢ်မုာ်တကးက့ၢ်ကးကိးဘၣ်အိၣ်လၢသးပူၤလီၤ, အ့ဒီး ဖုငုဒီးမုၢ်နၤခီဒီး ဆ့ၣ်နီၤတဲသကိးတၢ်လၢပှၤညီဒီး, ဟဲပျးတၢ်ပိာ်မုၣ်အခံတကၠိၢ်ဖိဒီး, မုၢ်ခါအံၤ ပှၤလီၤကမၢကမၣ်ယါ ကွၢ်ဒီးဝဲတၢ်လီၢ်တၢ်ကျဲသ့ၣ်တဖၣ်န့ၣ် ပှၤဃံလၤဂ့ၤမးနၤဧၢ ဘျီကဲကၠီတဝဲ ဘှီလၢသးတဝီလံ, တဘျီခဲန့ၣ်က့ၤန့ၣ် က့ၤတဲသကိးတၢ်နံၤနူနံၤနူ ဒီးနံၤဒီးအ့နၤဧၢနၤ, က့ၤ က့ၤက့ၤတုၤလီၤဖဲသဝီပူၤနၤ, ဝဲက့ၤတုၤလီၤဖဲသဝီပူၤန့ၣ်နၤ တၢ်ပိာ်မုၣ်န့ၣ် တၢ်ဒွဲတမ့ၢ်လၢပှၤယံၤပှၤယီၤယဘၣ် ဘၣ်ဒီးဖဲသဝီတဖျၢၣ်န့ၣ် သဝီသးပှၢ်ဖိမုၣ်နၤဧၢ, ဝဲနၤဝဲတဲ သဝီသးပှၢ်ဖိမုၣ်ဟဲက့ၤလံ ဟဲက့ၤဒီးတၢ်အဲၣ်တီခွါတဂၤ ဟဲက့ၤဒီးဖိသၣ်ခွါတဂၤနၤ, ပှ့ၤနၤကွၢ်ယၤကွၢ်နၤဧၢ, ပှၤဖးမီၢ်ကဲမဲာ်စးယဲနၤဧၢနၤ ပှၤတဲဒီးလၢဖိသၣ်ခွါလီၤဒီး ပှၤတတဲအတဲနံၤဝဲမုၢ်လံမုၢ်လံ ပှၤလဲၤလီၤဖဲဒူပူၤသဝီပူၤန့ၣ် ပှ့ၤထံဝဲမုၣ်ကနီၤန့ၣ် တၢ်အိၣ်မးတဂၤ, ယဖိဒံဖိသၣ်သူၣ်က့သးပှၢ်အိၣ်နၤဧၢ, ပှၤပိာ်မုၣ်ကနီၤသ့ၣ်တဖၣ်န့ၣ် တၢ်ဒိၣ်ပိာ်မုၣ်ညါဂ့ၤညီကိးဂၤဒဲးနၤ, တၢ်မၢ မ့မ့ၢ်လၢတဝီသးပှၢ်ဖိမုၣ်ဒီး တၢ်ဂ့ၤလီၤဆီကဲး ဂ့ၤဒိၣ်တကဲးဖိမးဒီးတဲဝဲန့ၣ်, မ့ၢ်လၢပှၤဝံၤပှၤဂၤဒ်ဂ့ၤန့ၣ်ဂ့ၤလံ, လၢတဝီသးပှၢ်ဖိမုၣ်ဒီးတၢ်ဂ့ၤဒိၣ်ကဲးဖိနၤ, ပှၢ်ဝဲက့ၤပၠးဝဲက့ၤ က့ၤတုၤဝဲဒၣ်ဖဲဟံၣ်သ့ၣ်ပၢ်ဂီၤကၠီ တဖျၢၣ်န့ၣ်အပူၤလီၤဒီး ကဲကၠီဒွဲ တုၤလံဘၣ် ကဲက့ၤထီၣ်လံပှၤ တဘျီဝဲသ့ၣ်သ့ၣ်ခံဂၤန့ၣ် က့ၤထီၣ်ဟံၣ်ပူၤန့ၣ်, တုၤလီၤက့ၤထီၣ်ဟံၣ်ပူၤလီၤဒီး တၢ်ပိာ်မုၣ်န့ၣ်ကိးဝဲမိၢ် အၢပၢ်, ပှၤဟဲက့ၤလံတဲဝဲဒၣ် ဟ့ၣ်ဒ်ပှၤတမှံၤဒ်ဟဲတဂၤနၤ, အမ့ၢ်အီၤ, တဘျီန့ၣ် အမိၢ်အပၢ်န့ၣ်ဟဲထီၣ်ဝဲန့ၣ်နၤ အမိၢ်အပၢ်န့ၣ်ဟဲထီၣ်တုၤဝဲဟံၣ်ပူၤလီၤန့ၣ် ဟီလီၤဖိဒိၣ်, ဟီလီၤဒ်ဒဲး, ပှၤဆ့ၣ်နီၤတဲသကိးတၢ်နံၤနူၤ, နံၤနူၤနူၤနၤ တၢ်ပိာ်မုၣ်န့ၣ် ကွၢ်ဂ့ၤဒၣ်ဖးမီကဲနၤဧၢ, ပှၤနၤ, တဘျီတၢ်ပိာ်မုၣ်န့ၣ်တဲဝဲပၢ်န့ၣ် တၢ်တဲအီၤပၢ်ပၢ်, ပှၤတမံၤမံၤမ့ၢ်နကဲသံကွၢ်န့ၢ်သးတၢ်ပိာ်ခွါတဂၤဒ်နၤ ပှၤသးကွၢ်ဂ့ၤသးအဲၣ်ဘၣ်အီၤနၤဧၢ, သးဘၣ်သူၣ်ဘၣ်သးအီၤနၤ, မ့ၢ်ဒီးတမံၤမံၤတမံၤမံၤနၤ အဟံးသးကဲယၤ မ့ၢ်အကဲအပီသးကဲယၤ နသံကွၢ်န့ၢ်သးတထံၣ်မးနၤ အပၢ်ဒီးကွၢ်ဒီးတၢ်ပိာ်မုၣ်မုၣ်ကနီၤလံဒီး ဘၣ်လၢဘၣ်ဖီဘၣ်ချံဘၣ်သၣ်ယဲနၤ, တၢ်တဲအီၤဖိဒိၣ်, မ့ၢ်လီၤဖါတံၢ်, ပှၤဖါတံၢ်ကသံကွၢ်နၤတၢ်တမံၤနၤ ဒီးပာ်ဒ့ၣ်ပာ်ကမၣ်ဖါတံၢ်ရ့အီၤ, နသံကွၢ်မနုၤလီၤ, တမ့ၢ်ဘၣ် ဒိတၢ်သးဖိမုၣ်တဂၤဒီး အတၢ်တဲသးလၢအတၢ်ဘၣ်သူၣ်ဘၣ်သးနၤ အတၢ်မဲာ်တူၢ်ထူၣ်ဒီးလိၤဒီးနၤယဲ, ဟံးနၤကဲပီနၤကဲ, မ့ၢ်တမံၤမံၤတမံၤမံၤ မ့ၢ်နကွၢ်သးဖိမုၣ်ဂ့ၤဒီးယဲ, မ့ၢ်နဟံးကဲယၤ နဟံးပီကဲယၤ, နဟံးမ့ၢ်ကဲနပီမ့ၢ်ကဲအီၤဒ်န့ၣ် ဖါတံၢ်ဒီးကဟ့ၣ်နၤဒၣ်ဝဲတဘၣ်နီတမံၤဘၣ်, ကဲ, ဆိကမိၣ်ဆိကမးနအဲၣ်သးဖိမုၣ်ကဲဧါ ပှၤနၤ, ဖးမီကဲန့ၣ်ကွၢ်ဃီၤဝဲဒၣ် အဖိမုၣ်မုၣ်မဲာ်သၣ်ဘျး အဖိမုၣ်နံၤလီၤကမူၣ်မူၣ်နၤ, တၢ်တဲအီၤဖါတံၢ်ဧၢ နဖိမုၣ်နၤတၢ်ဒိၣ်ပိာ်မုၣ်ဂ့ၤမး ဃ့လၢဂ့ၤမး, သးမ့ၢ်ဘၣ်ဟံးဒီးသးဟံးကဲ, သးမ့ၢ်ဘၣ်ပီဒီးသးပီကဲ, သးမ့ၢ်ဘၣ်အဲၣ်ဒီးသးအဲၣ်ကဲ, ဘၣ်ဆၣ်သနာ်က့ဒီး ခဲခါဒီးသးဟံးတသ့ဒံးဘၣ်နၤ, အဃိန့ၣ်ဒီးသးတၢ်ဖံးတၢ်မၤဒီးတဝံၤဒံးဘၣ် သးကဘၣ်မၤတၢ်ဖံးတၢ်မၤအိၣ်ဒံး, ခါခါလီၤလီၤဆဲးဆဲးဒီးသးဟံးတသ့ဒံးဘၣ် တၢ်တဲအီၤ ပှၤတဘျီန့ၣ်တၢ်ပိာ်မုၣ်န့ၣ်မဲာ်သၣ်လီၤ, မ့ၢ်နၢ်ဟူဝဲလၢဖးမီကဲဟံးအီၤတသ့ဒံးဘၣ်ဘျီဒီး, ပှၤ ကွၢ်ဃီၤအမိၢ်မဲာ်သၣ်န့ၣ် အမိၢ်န့ၣ်တဲအီၤဘၣ်လီၤ, အမိၢ်န့ၣ်တၢ်တဲအီၤဒီးဖိဒိၣ်ဒီးတမံၤတမံၤဒီးသးသးဖိမုၣ်န့ၣ်တၢ် ဘၣ်သူၣ်ဘၣ်သးနၤ ဒီးခံမံၤန့ၣ်နဖိသၣ်ခွါလီၤမ့ၢ်ဧါ, နဖိနမါတအိၣ်ဘၣ်မ့ၢ်ဧါ တၢ်တဲအီၤ, ဖိမါဒ်တအိၣ်နီတဘျီဘျီဘၣ် တၢ်တဲအီၤ နဖိနမါမ့ၢ်တအိၣ်ဒီးသးဖိမုၣ်အမုၣ်ကနီၤယဲလီၤ တၢ်တဲအီၤ ဘၣ်လၢဘၣ်ဖီဘၣ်ချံဘၣ်သၣ်လံ, ခဲခါအံၤဒီး နဟံးမ့ၢ်တသ့ပီမ့ၢ်တသ့ဒီးလၢခံဒီးနဟံးသ့လီၤမ့ၢ်ဧါ တၢ်ဖံးတၢ်မၤမ့ၢ်ဝံၤန့ၣ်, ပှၤအမိၢ်န့ၣ်တဲပၠးခီခီ ဆီၣ်ပၠးခီခီ တဲခီခီ ဆီၣ်ခီခီနၤဧၢနၤ, ပှၤဖးမီကဲန့ၣ်နၢ်ကွံာ်လီၤဘျးနၤ, ကဲဒီးမ့ၢ်မံၤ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 ဒီး သးမ့ၢ်ဘၣ်ဟံးလဲၤသုဖိမုၣ်ကတူၢ်တူၢ်ဒီး မ့ၢ်အိၣ်ခိးသးနၢ်တတီၤဖိ ပတုၤလၢသးတၢ်ဖံးတၢ်မၤမ့ၢ်ဝံၤမးဒီးသးကဟဲက့ၤလၢအအိၣ်တၢ်တဲအီၤ, သးကဟဲက့ၤအိၣ်ဃုာ်အီၣ်ဃုာ်ဒီးအီၤ, ပှၤဝဲတဲဝဲတဘျီန့ၣ် တၢ်ပိာ်မုၣ်နံၤကမူၣ်မူၣ် အဝဲသူၣ်ခုသးခုနၤဧၢ, ပှၤပာ်မိၢ်ပာ်ပၢ်ဒီးသူၣ်ခုသးခုနၤဧၢဒီး တၢ်တဲအီၤဖိဒိၣ် မ့မ့ၢ်တမံၤမံၤတမံၤမံၤဒီး နမ့ၢ်အၢၣ်လီၤအီလီၤဖါတံၢ်လၢ နကဟံးသးဖိမုၣ် နကပီဒီးသးဖိမုၣ်န့ၣ် တဘၣ်တၢ်နီတမံၤမံၤဘၣ်, တၢ်ဂ့ၢ်ကီတအိၣ်ဘၣ် တၢ်တဲအီၤဖိဒိၣ်နၤနီၤ ပှၤတၢ်ပိာ်မုၣ်တၢ်တဲအီၤကၠီဒီး သူၣ်ခုသးခုဒိၣ်မးလၢနတူၢ်လိာ်ဝဲဒၣ်သးတၢ်အဲၣ်တခါအံၤနၤ ကဲ, တမံၤတမံၤပျၢ်သးခံဒံး သးကလဲၤဟးဂဲၤလိာ်ကွဲယုာ်နၤ တၢ်တဲအီၤ, ဒီး နကလဲၤဟးလိာ်ကွဲဖဲလဲၣ် တၢ်တဲအီၤ, နမ့ၢ်ပျၢ်သးခံခုန့ၣ် နထံၣ်ဘၣ်တၢ်တၢ်လီၤ တၢ်တဲအီၤ သးကလဲၤဟးလိာ်ကွဲက့ၤနၤလၢ ဒ်သိးပှၤကညီဟီၣ်ခိၣ်ဖိ ဒ်သိးနၤတထံၣ်ဘၣ်နီတဘျီဘျီဘၣ်န့ၣ်, တဲဝဲဘျီဝံၤလီၤန့ၣ် ကွၢ်ဃီၤပာ်မ့ၢ်နၤပၢ်န့ၣ် ကျဲၤတၢ်ခိၣ်ဃဲး, တဘျီပာ်မီကဲန့ၣ် ပျၢ်ထီၣ်ဝဲတၢ်ပိာ်မုၣ်န့ၣ်ခံန့ၣ် ကလဲၤဖျၢၣ်လဲၤဖျီၣ်ဒံးတဘၣ်, တဘျီန့ၣ် အဝဲလဲၤလဲၤတၢ်လီၢ်တတီၤန့ၣ် ပှၤအိၣ်ဒီးတၢ်လီၢ်တၢ်ကျဲသ့ၣ်တဖၣ်န့ၣ် တၢ်သဝီတဖျၢၣ်န့ၣ် မ့မ့ၢ်ဒ်သိးပှၤကညီမုၢ်ဆ့ၣ်မုၢ်ဂီၤနဟဲနတထံၣ်ဘၣ်, သဝီဘၣ်ကွၢ်လၢသဝီသူသဝီပူၤသ့ၣ်သ့ၣ်လီၤ. အဃိန့ၣ်ဒီး ဖးမီကဲန့ၣ် လဲၤတုၤဝဲတၢ်လီၢ်တတီၤန့ၣ် ကွၢ်တၢ်ထူကတံၤစ့ကတံၤလဲၤလဲၤနၤဧၢ, ထူကတံၤစ့ကတံၤန့ၣ် တၢ်တဲတမ့ၢ်လၢကတံၤဖိသၣ်ဘၣ် ကတံၤသးပှၢ်ဒၣ်န့ၣ်, ထူတုၤလၢသးနါပှၢ်န့ၣ် အခိၣ်ဒူဖဲကရံၣ်ကရံၣ်တကွီၤတကွီၤန့ၣ် တဆံးဘၣ် နဲခီဒုၣ်သၣ်န့ၣ်နၤ, ကွၢ်လၢမုၢ်ထီၣ်တကုာ်န့ၣ် ထူကတံၤလဲၤလဲၤ, ကွၢ်ဒီးလၢမုၢ်နုာ်တပၤန့ၣ် စ့ကတံၤလဲၤလဲၤနၤဧၢ, ဝ့ၢ်, ဖးမီကဲကွၢ်ဒံးကိာ်ပူၤအီၤ ထီၣ်မၤကၠီၣ်ထံၣ်မးသးအံၤနၤ, ကဲ, တၢ်တဲအီၤကၠီဧၢ တၢ်သ့ၣ်တရၢၣ်န့ၣ်ထံၣ်လံမ့ၢ်ဧါ, ယထံၣ်မ့ၢ် တၢ်တဲအီၤ, လီၤကီယၤ, တၢ်သ့ၣ်တရၢၣ်တမ့ၢ်လၢသးတၢ်ဘၣ်ဒီး သးတသူၣ်လီၤသးကွံဘၣ် တၢ်တဲအီၤဒဲမုၣ် တမံၤမံၤတမံၤမံၤန့ၣ် ကၠီတၢ်တဲအီၤ ခဲမုၢ်ဆ့ၣ် ခဲမုၢ်ဆ့ၣ်ခါဆူမဲာ်ညါလၢ ပမ့ၢ်ကအိၣ်ဃုာ်ကအီၣ်ဃုာ်လၢပကဒုးတ့ဒုးဖျီပသးဒီး ထူတကတံၤမးတလၢာ်ဘၣ် တၢ်တဲအီၤ, ဘၣ်ဃးလၢတၢ်ဒုးတ့ဒုးဖျီလၢကျိၣ်လၢစ့သ့ၣ်တဖၣ်န့ၣ် သးကထုးထီၣ်လဲၤလဲၤလီၤ တၢ်တဲအီၤ, န့ၣ် တဘျီန့ၣ်ဟဲက့ၤဝဲနၤ, ဟဲက့ၤ ဟဲက့ၤ ဟဲက့ၤတုၤဒၣ်ဖဲတၢ်ပိာ်မုၣ်တဂၤန့ၣ်ဟံၣ်န့ၣ် ဆ့ၣ်နီၤတဲသကိးဒီးဖံဧါ အဃိန့ၣ် ပှၤတၢ်မံထီၣ်နၤဝဲနၤ, ဖးမီကဲန့ၣ် တၢ်မုၢ်ဆါခီဟးဒီဒီနံၤ မုၢ်နၤခီပာ်ဖီမုၢ်တကွၢ်မုၢ်လံဒီး တမံဘၣ်ဒံးဘၣ်ဒီး ပှၤခါခါဝဲဘၣ်သးမံနီၤယဲနၤ, တၢ်တဲအီၤဒဲမုၣ် တမံၤတမံၤန့ၣ် ပှၤတၢ်မံထီၣ်သးရၤလဲၣ်နၤ, တမံၤမံၤန့ၣ်သးကမံထီၣ် အိၣ်ဘှံးအိၣ်သါနီတဖျၢၣ်ဖိမးနၤ ဒဲမုၣ်, အုဒီးကၠီထိၣ် နမ့ၢ်မံဒီးမံသု တဘၣ်တၢ်နီတမံၤဘၣ်. ဘၣ်ဆၣ်သနာ်က့န့ၣ် တမံၤမံၤတမံၤမံၤန့ၣ် ကၠီသးကတဲနၤတၢ်တမံၤ, ဘၣ်မနုၤနၤခါခါဒီး နအၢၣ်လီၤအီလီၤလၢ နကဟံးသးနကပီၤသးလံ. ခါခါန့ၣ် နကဲထီၣ်န့ၢ်သးတၢ်လံ, သးနာ်က့သ့ၣ်သးကဲထီၣ်နတၢ်လံ, တမံၤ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 န့ၣ် နကလဲၤက့ၤက့ၤတပူၤလၢ်လၢ်သ့ၣ်မုၢ်တၢ်န့ၣ် ပှၤပိာ်မုၣ်ဂ့ၤဖျၢၣ်ဂ့ၤန့ၣ် နတဘၣ်လိၣ်မၤစိးတဂ့ၤအီၤ တၢ်တဲအီၤကၠီ. တလိၣ်ဘၣ်တၢ်တဲအီၤဒ့မုၣ်, ဘၣ်ဃးလၢပှၤပိာ်မုၣ်ဝံၤအဂၤန့ၣ် ကၠီတမၤစိးဘၣ်, ကၠီကဟံးဒီးနၤဒၣ်ဝဲ, ဘၣ်ဆၣ်သနာ်က့ခါဒီးကၠီဒီးပှၤဘၣ်သးမံတကဲလၢၤဘၣ်နၤ. မ့ၢ်တမံၤမံၤတမံၤဒီး သးတမၤတံာ်တာ်နၤဘၣ် တဲဝဲဒၣ်. ပှၤဒါနဝဲလီၢ်ကျဲမူနီၤ, တဘျီန့ၣ် ဖးမီကဲန့ၣ် တၢ်တဲဝဲ တီၢ်လီၤဒီးမံညါယလီၤနၤ. အဝဲမံဒီးမံ, မံဒီးမံ, မံဒီးတၢ်တဂၤန့ၣ် ပှၤပှဲၤနၣ်ရံၣ်ပှဲၤနၣ်ဖီလဲၣ်သ့ၣ်ညါဘၣ်နၤ. တကၠိဖိန့ၣ် ဆီမံၤအိၣ်အိၣ်လံနၤဧၢ. ဆီမံၤဘ့ၣ်ကလုၢ်ဘ့ၣ်သီၣ်ကဲဝဲနၤ ဝံသးစူၤ, အဝဲနီၢ်ဒီးနီၢ်သးန့ၣ် တကၠီမံၤဘၣ် နၢ်ကုလၢခိနၤဧၢနၤ. တၢ်လဲၤချံ ချံချံ ဆီမံၤအိၣ်အိၣ်ထီၣ်လံနၤဧၢ, ဆီမံၤအိၣ်ကဘၣ်ဖဲယဲၢ်နၣ်ရံၣ်နၤဧၢနၤ, ယဲၢ်နၣ်ရံၣ်ဘျဲၣ်ဘျဲၣ်ဖဲန့ၣ် ပှၤ ဖးမီကဲန့ၣ် ကၠီထီၣ်မဲာ်သးနၤ, ကၠီမဲာ်သးဝဲဖုမၤဆၢဖုနၤ, မုၢ်တဝါတဝါဒီးမီနၤ, ကွၢ်ဒီးဝဲတၢ်ဘိၣ်တၢ်စၢၤ ဃဲၤဖိကွၢ်ဖိအိၣ်ဝဲကပၤထံးန့ၣ်, တၢ်မၤဝဲနီၢ်သးန့ၣ် တၢ်လီၢ်လၢဃၣ်ဃၢၤတတီၤဒီး တမ့ၢ်ဖဲအဝဲကၣ်အီၣ် ဝဲဒၣ်တၢ်ညၣ်ကၣ်တတီၤန့ၣ်မ့ၢ်ဘၣ်, လၢတတီၤန့ၣ် အိၣ်လၢလ့ဘ့ပှၢ်အဃိနၤ, ဖဲလၢဘ့ၣ်ပၢ်တဘ့ၣ်န့ၣ်အဃိန့ၣ်, ပှၤပျၢၢ်ဂဲၤဆၢထၢၣ်ဆ့ၣ်နီၤညါ ထံသးဃဲဃဲ ပုၢ်ဒီး ဖဲလဲၣ်နၤ သးလဲၤတိၢ်ထီၣ်မုၢ်တခါဒီး သးတၢ်မံမီၢ်တမ့ၢ်ပၠးလဲၣ်နၤ, မ့ၢ်တဲလၢတၢ်မံမီၢ်ဒီးလီၤဃာ်ဒီးနီၢ်ကီၢ်ယဲနၤ, မ့ၢ်တဲဒီးလၢနီၢ်ကီၢ်ဒီး တၢ်သးကွၢ်ဒီးသးကိၢ်သးဃၢၤဒီး တမ့ၢ်လၢတဝီတဖျၢၣ်န့ၣ်ယဲဘၣ်, က့ၤဆိကမိၣ်ထံယီယီအါ ဘၣ်ဒီးကမ့ၢ်ဒၣ်တၢ်နီၢ်ကီၢ်လီၤဒီး, ဒီးဘၣ်ယၤဖဲအိၣ်တနၤဒီး သးတဲသကိးတၢ်ပိာ်မုၣ်ဖဲသ့ၣ်ခီၣ်ထံး သးမၤက့ၤမ့ၣ်အူန့ၣ် တၢ်လီၢ်ဃၣ်ဃၢၤတတီၤဒီးယဲဒီး, ယမၤကဒံမၤဒါအိၣ်ဒီးလၢလ့ဘ့ပှၢ်ဘ့ၣ်ဒီးတတီၤဒီးနၤ, ကွၢ်ဒီးဖဲတၢ်ကိၢ်တၢ်ဃၢၤန့ၣ်လၢအလံအါဒီးယဲနၤ, ကွၢ်ဒီးယဟီယအါပှၤ, တမ့ၢ်သးတၢ်မံမီၢ်ဘၣ်, ဘၣ်ဆၣ်သနာ်က့ဒီး တၢ်လဲၤကျဲတကတၢၢ်ဒံးဘၣ်, ကဘၣ်ဖျိဒီးဆူညါလီၤ. ပှၤဝံၤဒီးထၢၣ်ဖိမီၤဖိဒီး အဝဲဖျိဒီးဆူညါနၤ, လဲၤထီၣ်န့ၣ် တၢ်တဲဝဲဘူးဒီးလၢပှၤတဝီနၢ်ပၤထံးကဒီးတဖျၢၣ်နၤဧၢ, သဝီတဖျၢၣ်န့ၣ် တၢ်တဲဝဲအိၣ်ဒီးလၢဖါတံၢ်တဂၤက့, ဖါတံၢ်တဂၤန့ၣ် တၢ်တဲဝဲဒၣ် ပှၤဃုဂ့ၤမးနၤ, ဖဲမုၢ်ဝါထီၣ်ဂ့ၤဂ့ၤတဂ့ၤဂ့ၤ ဖဲယဲၢ်နၣ်ရံၣ်န့ၣ် ကၠီထီၣ်ဒီးအချံဒီးအပျၢ်ဒီးအဃဲၤဖိကွၢ်ဖိန့ၣ် ထီၣ်လၢပှၢ်ပူၤယဲနီၤ, ကဟးလူၤခးဝဲဒၣ်ဆီမံၤနၤဧၢ, ဖဲမုၢ်ဝါထီၣ်န့ၣ် တၢ်ဆီမံၤအိၣ်အိၣ်ဒံးဧါ, ဆီမံၤအိၣ်အိၣ်ဒီးမ့ၢ်နၢ်ဟူဝဲဆီမံၤမ့ၢ်လိၤနၤ ဘၣ်လဲၤခးဝဲဖဲန့ၣ် ဖဲမုၢ်ဝါတဝါဝါန့ၣ်နၤ ခးအီၣ်ဆီမံၤဂီၤမး, တဘျီထွဲထီၣ်ဝဲပှၢ်ပူၤနၤ, အဝဲလဲၤ လဲၤလဲၤတ့ၢ်တၢ်ဝဲပနံး 30 ဘျီန့ၣ် ပှၤ လၢတၢ်မဲာ်ညါန့ၣ် ထံၣ်ဝဲပိာ်ခွါတဂၤနၤဧၢ, ထံၣ်ပိာ်ခွါတဂၤနၤ ကွၢ်ဟ့ၣ် ဘၣ်လၢဖိဒိၣ်တၢ်ဖျီၣ်တၢ်, ဟးလၢပှၢ်ပူၤ မုၢ်တဝါလါတဝါ, အဝဲလဲၤဃီၤဖြီၣ်ဖြီၣ်ဘၣ် ဖးမီကဲနၤဧၢနၤ, ဖးမီကဲဒီးကွၢ်ဃီၤတိၢ်လၢဖါတံၢ်တဂၤ, တၢ်တီၢ်ဖီလီၤဖိဒိၣ်, ဒီးဒ်တၢ်နကလဲၤက့ၤဒီးဖဲလဲၣ် နပာ်အၢဒ် မုၢ်ဝါထီၣ်ဂ့ၤဂ့ၤတဂ့ၤလၢဂီၤနီၢ်ကမၢ်ဒၣ်အံၤ, တၢ်တဲအီၤဖါတံၢ် ကွၢ်ဖဲသးခိၣ်ကတိၤနါကနၢလီၤ သးလဲၤတုၤဖဲန့ၣ် သးမံဖဲန့ၣ်လီၤ, သးကဘၣ်လဲၤဖဲလဲၣ်လဲၤဖျီၣ်လၢသးတယာ်တဘၣ်ဒံးဘၣ် တၢ်တဲအီၤခါအံၤ, န့ၣ်ဒၣ်နမၤဖျီၣ်ဒၣ်အံၤ, မုၢ်တဝါထီၣ်ဒံးဒီးနကလဲၤဖျီၣ်, ကဟးဃုအီၣ်ဃးဒီးမ့ၢ်ဖိဒိၣ်, ဟးကၠီဒီးလၢချံတခိၣ် ဆိကမိၣ်သးမ့ၢ်နၢ်ဟူဆီမံၤအိၣ်အိၣ်ဒီး ကဟးခးအီၣ်ဝဲဆီမံၤဒံး, မုၢ်ဝါထီၣ်ပျံၤလံပျံၤလံဆီန့ၣ်သ့ၣ်မဲာ်သၣ်ခံးဆီဒံးဧါ မုၢ်ဝါထီၣ်မ့ၢ်တတုၤဒံးဘၣ်န့ၣ် အဝဲသ့ၣ်န့ၣ် တစံၣ်လီၤဒံးဘၣ်, အဝဲအမံၤလၢသ့ၣ်ခံဝၣ်ခံလီၤ, အဃိန့ၣ်သးကဟးဃုခးဒီးမၢ်, ကဲ, တမံၤမံၤဒီးဒၣ်အံၤဒီး တ့ဒၣ်နတဲနလဲၤတဘၣ်က့ၤတဘၣ်နီတကၠိၢ်ဘၣ်နီၤ, လဲၤတက့ၤတဘၣ်ဘၣ်မၢ် တၢ်တဲအီၤဖါတံၢ်, ကဲမ့ၢ်မံၤမံၤဒံးဘၣ်ဒီးဖါတံၢ်တလဲၤခးအီၣ်တၢ်ညါတၢ်လၢၤဘၣ်, မံၤမံၤလဲၤအိၣ်ဘှံးအိၣ်သါလၢဖါတံၢ်အတီၤဒဲလၢဟံၣ်အဃီလၢန့ၣ် န့ၣ်, ပှၤမီကဲန့ၣ် ပျးထီၣ်ဝဲဖါတံၢ်တဂၤန့ၣ်ခံန့ၣ်, က့ၤဒီးက့ၤ, က့ၤ, က့ၤက့ၤက့ၤတုၤလီၤဖဲဖါတံၢ်တဂၤန့ၣ် အဒဲန့ၣ်နၤ, ဖါတံၢ်အဒဲန့ၣ် အိၣ်ဖဲတဝီဃၢၤန့ၣ်နၤ, တၢ်မၤမ့ၢ်လဲၤတဝီပူၤဒီးကအိၣ်တစဲးဖိ, ဘၣ်မနုၤ အိၣ်ဒၣ်ဟံၣ်တဖျၢၣ်န့ၣ် ဒီဖိမုၣ်ဒီဖိပၢ်သၢဂၤယ့ၣ်လီၤ, အိၣ်ဒီးဒၣ်ဖိမုၣ်ကနီၤတဂၤနၤ, ပှၤတၢ်ဒိၣ်ပိာ်မုၣ်န့ၣ်ဂ့ၤယ့ၣ်နၤဧၢ, တၢ်မုၣ်ကနီၤလံ တၢ်ပိာ်မုၣ်တဂၤန့ၣ်, အဃိန့ၣ် အဝဲသ့ၣ်ဒီဖိမုၣ်ဒီဖိပၢ်န့ၣ် အိၣ်လၢတဝီဃၢၤန့ၣ်, တဘျီတခီၣ်မးလဲၤလီၤပှၤဖဲတဝီပူၤမၤဝဲဖဲန့ၣ် ပှၤလၢတဝီဃၢၤယဲန့ၣ် အိၣ်တဘျုးတဒူၣ်ခံဒူၣ်ယဲ နကွၢ်ကၠိလၢအယံၤန့ၣ် အိၣ်ဖဲန့ၣ်တဒၢး, နကွၢ်ဒီးလၢအယံၤန့ၣ်တဒၢး, တၢ်မၤမ့မ့ၢ်လၢတဝီပူၤဒီး တဝီဒီး ဟံၣ်ဒုးအိၣ်ဒီဒူၣ်ဒီထၢမး လၢတဝီဃၢၤန့ၣ် အိၣ်လၢဖျၢၣ်လၢဖျၢၣ်လီၤ. ပှၤနၤ, တဘျီဖးမီကဲလဲၤတုၤဖဲဖါတံၢ်န့ၣ်လီၤ ကဲတၢ်တဲအီၤဖိမုၣ်နီၤ, ဟဲက့ၤထီၣ်ကၠီန့ၣ်ကၠီအထံဒံး, ပှၤတၢ်ပိာ်မုၣ်န့ၣ် ဟဲက့ၤထီၣ်ဘျၢထံဒံး, ပှၤထံၣ်ဝဲဖးမီကဲန့ၣ် တၢ်ဒိၣ်ပိာ်ခွါဂ့ၤယဲန့ၣ်, ဘၣ်ဒုဘၣ်ဒ့ထီထီမီမီ, တၢ်ညၣ်သိညိသိညိနၤ, ပှၤတၢ်ပိာ်မုၣ်န့ၣ် ကွၢ်ဂ့ၤဃုသူၣ်ဖးမီကဲန့ၣ်, တၢ်မၤဖးမီကဲပာ်တၢ်နီတမံၤဘၣ်နၤ, ထံၣ်နီၤတဲသကိးတၢ်လၢမုၢ်ဂၤဖါတံၢ်န့ၣ်, မုၢ်ဂၤဒီးဖါတံၢ်ခဲန့ၣ် ကၠီဖဲလဲၣ်ဖိဒိၣ်, ဒီးတၢ်နအိၣ်နဒူနတဝီဖဲလဲၣ်, ဒီးပှၤကိးနမံၤနသၣ်ဒီးကဲလဲၣ်နၤတံၤဒဲးမုၢ်ဂၤဒဲး, ပှၤဖးမီကဲန့ၣ် မံၤစလီၤကစၢ်သးန့ၣ် ပှၤကွၢ်သီလၢဖးမီကဲဖးမီကဲလီၤ တၢ်တဲအမုၢ်ဂၤဒီးဖါတံၢ်သ့ အဃိန့ၣ် ခီၣ်ထံးခီၣ်ဘိန့ၣ် အဝဲတဲပျးဝဲတၢ်ဂ့ၢ်တၢ်ကျိၤန့ၣ် တတီၤ ဘၣ်တတီတီဘၣ်တီလၢတမျၢ်န့ၣ် မၤသံဝဲဒၣ်အမိၢ် ဘျီဒ်န့ၣ် တၢ်ဂ့ၢ်တၢ်ကျိၤန့ၣ် လဲၤလဲၤပၢၢ်တုၤလၢအဝဲဟးဃုဝဲဒၣ်တမျၢ်န့ၣ် ကလူၤမၤသံဝဲတမျၢ်န့ၣ် တဲပျးကိးတီၤဒဲးလီၤ. တၢ်မၤဒ်လၢကသ့ၣ်ပံကသ့ၣ်ကျၢၤဒ်တတဲဝဲဒၣ်ဘၣ် တအိးဃံလီၤဝဲမဲာ်သၣ်ဘၣ်. ပှၤနၤ မုၢ်ဂၤန့ၣ်ဖါတံၢ်ဝဲန့ၣ် ကနၣ်ထံဒီးဃဲ ဃဲ ဃဲ ဒီးတၢ်တဲအီၤဖိဒိၣ် တမံၤမံၤတမံၤမံၤဒ်နၤ ပှၤနဟးလူၤဃုတမျၢ်ဒီး တမျၢ်နာ်က့ဖဲပဒူပတဝီန့ၣ် ဆၢဆၢန့ၣ်ဟဲတဘျီယဲ တၢ်တဲအီၤဖိဒိၣ် ဟဲလီၤတမျၢ်ဝဲဒၣ်ပှၤဒူဖိတဝီဖိန့ၣ် တမ့ၢ်လၢတမျၢ်တၢ်ယိယိဘၣ် မၤသံန့ၣ်ပှၤဒူဖိတဝီဖိဒၣ် အဃိန့ၣ် တဘျီတခီၣ်န့ၣ် မုၢ်ဂၤဒီးဖါတံၢ်ခဲန့ၣ်အိၣ်န့ၣ် ဘၣ်အိၣ်လၢတၢ်ပျံၤတၢ်ဖုးအပူၤလီၤ. တမျၢ်န့ၣ် ကဟဲတုၤအိၣ်ဘၣ်စ့စ့မီမး ပတယၤတဘၣ်ဘၣ် တၢ်တဲအီၤအဃိန့ၣ် ပအိၣ်န့ၣ် ပှၤ ဘၣ်ထူဖးသးမဲာ်နၤကိးမုၢ်နဟါက့လီၤ. အဃိန့ၣ် မံၤမံၤဒီးနလဲၤနက့ၤလၢအဂၤမ့ၢ်တဘၣ်ဒီး နအိၣ်ဝဲဒီးဖါတံၢ်ဖဲမး တၢ်တဲအီၤဖိဒိၣ် နမ့ၢ်အိၣ်ဒီးဖါတံၢ်ဒီး ဖါတံၢ်ကပာ်က့ၤနၤလၢဒံၣ်လၢဖိ နပာ်က့ၤလၢဖါတံၢ်လၢမိၢ်လၢပၢ်တဂၤသ့ၣ်မး တၢ်တဲအီၤ ဖးမီကဲကနၣ်ထံဒီးဃဲဃဲ မ့ၢ်န့ၣ် တၢ်တဲအီၤဖါတံၢ် နတဲနတဝီတဖျၢၣ်တမျၢ်ဟဲယဲနီၤ တမျၢ်ဟဲ ကဲမ့ၢ်တမျၢ်မ့ၢ်ဟဲဒီး သးကအိၣ်လီၤနၤနီတတီၤဖိနၤ မ့ၢ်ယံာ်ထဲလၢမီထါလၢတယၤတဘၣ်ဘၣ် တၢ်တဲအီၤ တလီၢ်နအိၣ် 2 နံၣ် 3 နံၣ် ကွၢ်ဝဲနအိၣ်မုာ်န့ၣ် တၢ်တဲအီၤဖိဒိၣ် နအိၣ်ဒီးဖါတံၢ်နမၤအိၣ်ဒီး နအီၣ်ဒီးဖါတံၢ် နအိၣ်ဒီးဖါတံၢ် နဖံးအီၣ်မၤအီၣ်ဖဲဝံၤလီၤ. ဒ့မုၣ်ဒီး ဒ့မုၣ်လၢဂၤဒီးပၢ်ဒ့မုၣ်န့ၣ် ပၢ်ကွၢ်ထီၣ်ပၢ်မဲာ်သၣ်ဘျါ တၢ်ကွၢ်ဝဲဖးမီကဲ ဒီးဖးမီကဲန့ၣ် ပာ်ဒ့မုၣ်တဂၤလီၤ. တဘျီစးဖဲမုၢ်တနံၤန့ၣ် ခါဆူညါန့ၣ် ဖးမီကဲန့ၣ် အိၣ်ဒၣ်လၢမုၢ်ဒီးဖါတံၢ်န့ၣ် ကိးက့ၤဝဲလၢမိၢ် ကိးက့ၤလၢပၢ် ဒီးမုၢ်ဂၤဒီးဖါတံၢ်ခံဂၤန့ၣ် ကိးက့ၤဖးမီကဲလၢဖိခွါန့ၣ် မ့မ့ၢ်လၢဘၣ်ကိးလၢကၠီ ဖးမီကဲန့ၣ် ပာ်ဒ်သိးဒ့မုၣ်လီၤ. ဘၣ်မနုၤဃိလဲၣ် ဒွးလၢ အိၣ်လၢဝဲဟံၣ်ဒီး မံလၢကျီၢ်ဘ့ၣ်ခိၣ်ဒီး တအီၣ်ကျီၢ်ဘ့ၣ်ဘၣ်မး အဃိန့ၣ် ပာ်လၢ ဒ့မုၣ်တဂၤတံၢ်တံၢ်နီၢ်နီၢ်လီၤ. ဖးမီကဲန့ၣ် အိၣ်ဝဲဒၣ်ဖဲန့ၣ် တလါဘၣ်တလါ တလါဘၣ်တလါနၤ ပှၢ်ဖးမီကဲန့ၣ် ခုဖံးခုမၤဂ့ၤမး ဘၣ်ဃးလၢဃုအီၣ်သ့မုၢ်အဘိ တၢ်ဖဲးဃုဖဲးသံ ကိးဘုကိးဟု ဖးမီကဲပၢၢ်တဂၤလဲၣ်န့ၣ် မ့ၢ်ဘၣ်ဃးလၢမုၢ်ဂၤဒီးဖါတံၢ်န့ၣ် တၢ်တဲဝဲဒၣ် စးထီၣ်ဖဲဖးမီကဲဟဲအိၣ်ဒီးန့ၣ် ပှၢ်မုၢ်ဂၤဒီးဖါတံၢ်ခဲန့ၣ် အိၣ်ဘၣ်က့ၤဝဲတစဲးဖိနၤ တဘၣ်ဖံးဘၣ်မၤနးနးကျၢၤကျၢၤလၢၤယဘၣ်နၤ. အဃိန့ၣ် ဖးမီကဲန့ၣ်မၤလဲၤကၠီ တၢ်မၤဝဲသ့ၣ်သ့ၣ်ခဲန့ၣ် မၤဖဲစုထံးခီၣ်ထံးန့ၣ် ပှၢ်စဲးဖးမီကဲတပှၢ်လၢနၤဧၢ ပှၢ်ခံဂၤန့ၣ်တဲသး တၢ်တဲအီၤပှၤဖုပှၢ် ပန့ၢ်ဒီးဖိခွါတဂၤအံၤဒီး ပှၢ်ထံဆါမး အိၣ်ဘၣ်ဘၣ်တစဲးဖိမးက့မုၢ်နၤ ဖးခုဖံးခုမၤညါနၤ ဒီးဂံၢ်တဘါဒီး ဖးလၢပှဲၤနၤ. ဘျီခီန့ၣ် ဖးမီကဲန့ၣ် ဟးဃုအီၣ်စၢၤယါယဲ ဘျီခီန့ၣ် လဲၤထီၣ်လၢအပၢ်ဖဲပှၢ်အပူၤန့ၣ် အပၢ်ယါတၢ်န့ၣ် ခးအီၣ်ထိၣ်မံၤဆီမံၤ မၤဝဲဒၣ်ယဲ မၤဝဲဒၣ်ပှၢ်ထီၣ်ဘးလၢ 7 လါ 8 လါနၤဧၢ ပိာ်ထီၣ်လၢအလါ 10 နၤ. တၢ်တနံၤန့ၣ် တၢ်တဲဝဲဒၣ် ကဘၣ်ဖဲမုၢ်ထူၣ်ခါန့ၣ်နၤ မုၢ်ထူၣ်ခါန့ၣ် ဖးမီကဲန့ၣ် ပှၢ်လဲၤဖံးလၢမၤလၢဃုာ်ပူၤကသ့ၣ်ပူၤလၢဟဲက့ၤထီၣ်လံ ကဘၣ်ဟဲက့ၤအီၣ်မ့ၤအီထံနၤ. ဟဲက့ၤထီၣ်ဖဲဒဲပူၤန့ၣ် ဟဲက့ၤထီၣ်ဒဲပူၤန့ၣ် အဒ့မုၣ်န့ၣ် ခွဲးလၢပၢ်မ့ၤဖိထံဖိန့ၣ် အီၣ်သကိးမ့ၤအီသကိးထံန့ၣ်လုၢ်န့ၣ် အီၣ်သကိးမ့ၤအီသကိးထံန့ၣ် ဖးမီကဲန့ၣ် တၢ်တဲဝဲဒၣ် ယံာ်လီၤဘၣ်ဝဲမ့ၤန့ၣ် သၢမီန့ၣ်လဲၣ်. တကၠီဖိန့ၣ် ပှၤဒဲလၢဝဲတဖျၢၣ်န့ၣ် ကိးပသူလံ မၤစၢၤက့ မၤစၢၤက့ မၤစၢၤထံမီ မၤစၢၤထံ မၤစၢၤတက့ မၤစၢၤက့ ဝဲ ဖးမီကဲနၢ်ဟူထံ ဒီးဖျီၣ်တဝဲ ပၢ် မိၢ် တၢ်ကလုၢ်သီၣ်န့ၣ် ဘၣ်တမျးလီၤဒၣ်န့ၣ် နတၢ်ဒုးဘၣ်ဒီးတမျးဟဲတမျးဒီးတၢ်ဒဲလံဧါသု တမျး လၢတမျးနၢ်ဟူတမျးမံၤန့ၣ် ဖးမီကဲန့ၣ် သ့ဃၢၤယုၢ်တချုးလၢၤဘၣ်နၤ. ဖးမီကဲထးအုးတဝဲဒီဖဲ တၢ်ဒူၣ်ကပၤတဘ့ၣ်န့ၣ် ဒီဖးထီတဘ့ၣ်န့ၣ် ညီလီၤထးလဲၤစံၣ်လၢ ဖိခွါလဲၤဖျီ တဲတကတၢၢ်ဒီး ဖးမီကဲလဲၤစံၣ်လံနၤဧၢ. ပှၢ်အဝဲသ့ၣ်ဒီဒီမိၢ်ဝၤခံဂၤန့ၣ် လဲၤပျးဖးမီကဲခံဒ်လဲၤပျးတဘူၣ်ဘၣ် ခိးကွၢ်ဝဲဖးမီကဲခိၣ်န့ၣ် ပှၢ်နၤ ကဘၣ်လဲၤဒၣ်ပှၤဒဲတီၤန့ၣ် အိၣ်တစဲးဝဲနၤ. ဖးမီကဲန့ၣ် လဲၤစံၣ်လဲၤစံၣ် လဲၤစံၣ်လဲၤစံၣ်လဲၤစံၣ်တဖျၢၣ်ဖိန့ၣ် လဲၤစံၣ်တုၤမ့ၢ်ဟံၣ်ခီၣ်ထံးနၤ. လဲၤစံၣ်တုၤဖဲဝဲဒဲခီၣ်ထံးန့ၣ် ကွၢ်ဖဲဝဲဒဲဖီလာ်န့ၣ် တၢ်သွံၣ်လီၤကၠီညါကၠီ ကၠီ ကၠီနၤ. တဘျီန့ၣ် ဖးမီကဲန့ၣ် လဲၤထီၣ်ဟံၣ်ပူၤနၤ. ပှၢ် ဖးမီကဲလဲၤထီၣ်ဟံၣ်ပူၤန့ၣ် ဖးမီကဲန့ၣ် ပှၢ်သးဘၣ်ဒိမးယဲလီၤနၤဧၢ. ထံၣ်ဒၣ်ပှၤဒီဖိမိၢ်ဒီဖိပၢ်သၢန့ၣ်ဒီး တၢ်တဲဝဲဒၣ် ပှၤဒီမိၢ်ဝၤခံဂၤန့ၣ် ကကဲဝဲဒၣ်လိၤလၢနီဒီးကၠီယဲလီၤနၤ. လၢဖးမီကဲဖီခိၣ်န့ၣ် ကွၢ် 30 ဘျဲၣ်တစဲးဖိ အိၣ်ဒီးအဖိတဂၤ အဖိဒီး ကအိၣ်ဝဲဒၣ်ဖဲ 6 နံၣ် 7 နံၣ် တၢ်ဒီမိၢ်ဝၤသၢဂၤန့ၣ် တၢ်ဒီမိၢ်ဝၤခံဂၤဒီးဖိမုၣ်တဂၤန့ၣ် တၢ်သၢဂၤန့ၣ် တၢ်တဲဒၣ်ပှၤကိးဝဲကိးဘိန့ၣ် သံဝဲကွၢ်န့ၣ် လီၤလီၤသွံၣ်ကၠီကၠီကၠီနၤ. ပှၢ် ဖးမီကဲထံၣ်ဒီးယလီၤန့ၣ် ကိၢ်လိာ်လီၤလံနၤဧၢ နီၣ်ဝဲလၢမိၢ်တဘျီဃီနၤ. ပှၢ် တမျးကဲအံၤ စံၣ်လီၤဒ်စံၣ်လီၤတယံၤဘၣ်နၤဧၢ ညီလီၤဝဲထၢနၤ. ကွၢ်ဝဲတၢ်ခီလူၤခီလီၤတၢ်က့ၤတၢ်တီၤန့ၣ်နၤဧၢ ပှၢ်လဲၤစံၣ်လူၤလံနၤဧၢ လဲၤစံၣ်မးတူၢ်တူၢ်တူၢ်ဘၣ်လၢဖါတံၢ်ဂၤနၤဧၢ ဖါတံၢ်ဂၤန့ၣ် အိၣ်ဖဲသ့ၣ်တခိၣ်န့ၣ် ကပၤန့ၣ် ကွၢ်တၢ်ကလံၤကျါ ဖးမီကဲဒ် ဟ့ မၤလဲၣ် ဟ့ ဖါတံၢ်တဲဟ့ ဖိဒိၣ်ဖိဒိၣ် အိၣ်ဃိဒိၣ်ဃိဒိၣ်ဃိဒိၣ်ဝဲ ဖးမီကဲတဲအီၤဘၣ်လီၤဖါတံၢ် ပှၢ်တမျးတမျးတဝဲ ဟဲက့ၤစံၣ်ဖဲသၢဂၤ အိၣ်သၢဂၤလၢ် ဒီးတဝဲ ပှၢ်တၢ်တဲအီၤဖါတံၢ်ဧၢ အအိၣ်တၢ်လဲၤတၢ်ကျဲဘိလၢ် တၢ်လဲၤကျဲတဘိတၢ်က့ၤတယံၤတဘၣ် ကဘၣ်ဖဲသ့ၣ်ဖးဒိၣ်တဘိခိၣ်န့ၣ်အချၢလီၤတဝဲ မံၤဘျီဒုးသးကလဲၤလူၤဒံး, ဝ့ၢ်ဖိဒိၣ်လဲၤတဂ့ၤတဝဲ, တဲတကတၢၢ်ဒီးဖးမီကဲလဲၤလူၤလၢနၤ, ဝ့ၢ်, ဖါတံၢ်အန့ၣ်လဲၤပၠးဖးမီကဲခံလဲၤခံဒီးလဲၤပၠးတဘူးယံၤဘၣ်, အိၣ်ဝဲဖဲသ့ၣ်ခိၣ်နဲၣ်ချၢဃံန့ၣ်, ကွၢ်ခူသူၣ်ခူလံာ်မ့ၢ်မတၤဒုးကကဲထီၣ်သးလဲၣ်, ဖးမီကဲန့ၣ်လဲၤစံၣ်တူၢ် တူၢ်တူၢ်တူၢ် အဝဲသ့ၣ်သၢန့ၣ် က့ၤစံၣ်ဒီးနံၤတအ့နၤဧၢ, က့ၤစံၣ်တူၢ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 ်နၤ ပှၤ, ဖးမီကဲလဲၤစံၣ်တူၢ်တူၢ်လၢတၢ်တပျီသူၣ်ပျီသးန့ၣ် ဖးမီကဲထၢတၢ်ဒီးန့ၣ် တၢ်အုၣ်ဝဲလီၢ်ခံန့ၣ် ဖြီ, ကွၢ်လီၤခံတချုးဒီး ဟ့ၣ် တၢ်မဲာ်ညါဒီးရဲၣ်ဒီးညါပြူနၤ ဖးမီကဲထၢထီၣ်ဒီဒီးစဲဒ် ပှၤသွံၣ်ခးဖှီၣ်ဖးန့ၣ်နၤ, ဝ့ၢ် အိၣ်ထီၣ်ခံန့ၣ် နကဟဲကျီပူၤယၤ, လၢဝဲန့ၣ်ကကျီလီၤလီၢ်ခံနၤ, ဝဲလၢကကျီလီၢ်ခံန့ၣ် နတၢ်တဲဝဲဒၣ်, ဖးမီကဲန့ၣ် တၢ်အုၣ်ဒ်န့ၣ် ပှၤဝဲစီနၤဧၢ, စီနၤယၤတၢ်ဘၣ်တပျၢ်ဒီးဖဲယီၢ်ဒ့ထ့န့ၣ် ပှၤဖျိတဂၢၢ်ဖဲန့ၣ်စဲးဝဲနၤ, ဝ့ၢ်ရ့လီၤပြူနၤ, ဝ့ၢ်ကိးပသူလံဃီလံနၤဧၢ, ဝဲလၢဝဲတဂၤန့ၣ် ကဟဲဃီနၤဧၢ, ဖးမီကဲနၤလါဒီးလၢစ့ၣ်တပၤန့ၣ် ဖီခီက့န့ၣ် ရဲၣ်ညါပြူနၤ, ရဲၣ်ညါပြူန့ၣ် ဖးမီကဲဆဲးလီၤဖဲခီက့ဒ်န့ၣ် ကၠီ, ပှၤကိးပသူလံ, အိ ကိးပသူလံနၤ, တဘၣ်လၢသုကိးပသူနီတစဲး, နသုတရၢၣ် နသုကဲတမျၢ်သုဘၣ်အၢမးတဘၢဘၢန့ၣ်ဒီး, ပှၤဒီဖိမိၢ်ဒီဖိပၢ်သၢဂၤန့ၣ် ပှၤဖးဖှီၣ်ဖးယာ်ညါဒီး နသုလဲၤတမျၢ်နသုဘၣ်မၤသံမးပှၤညီဘၢဘၢန့ၣ်, ပၢၢ်တုၤလၢဖိသၣ်မးသုတယွဲဒီး, ပှၤ, ကဲ, နသုခံနသုတဲပျးဒံး, နသုအိၣ်ဒၣ်တၢ်လီၢ်တၢ်ကျဲဖဲလဲၣ်, အိၣ်ဒၣ်ပှဲၤဂၤလဲၣ် တဲပျးဒံး, ပှၤတမျၢ်သ့ၣ်တဖၣ်န့ၣ် တတဲဘၣ်နၤ တတဲဘၣ်နီၤ, ဖးမီကဲန့ၣ် တယါထီၣ်ဒီးလံ, နသုခံဂၤအံၤန့ၣ်, သုမ့ၢ်တဲပျးဒီး ယကပျၢ်နသုတဂၤ, ပှၤလၢအတဲပျးယၤန့ၣ် ယကပျၢ်, လၢတတဲပျးဘၣ်န့ၣ် ယကမၤသံအီၤလီၤနၤ, ပှၤခံဂၤန့ၣ်တဲပျးဝဲယဘၣ်နၤ, တဲဝဲဘၣ်မနုၤဃိလဲၣ် အသုးခိၣ်အသရၣ်လၢညါမၢလီၤပာ်လံ, ပှၤဖီၣ်နသုမ့ၢ်န့ၣ်တမံၤမံၤမ့ၢ်န့ၣ် တဘၣ်လိၣ်တဲပျးဒ်နၤ, သုမ့ၢ်တဲပျးဒီးဘၣ်ဒီးပှၤကစ့လၢပုၢ်ဝဲၢ်ယၤလၢ ပှၤတၢ်ခံဂၤန့ၣ် တတဲပျးဘၣ်ဒီးတတဲပျးဘၣ်နၤ, ဖးမီကဲန့ၣ် တအုၣ်လီၤဖဲသးန့ၣ်ပှၢ်န့ၣ် ဖြီ, လွဲဖဲန့ၣ်တဂၤ အိၣ်တ့ၢ်က့ၤတဂၤလီၤ, ကဲ, နၤနကသံဧါ, နအဲၣ်ဒိးသံဧါ, နအဲၣ်ဒိးမူဒံးဧါ, ဖီအဲၣ်ဒိးမူဒံး တၢ်တဲအီၤ, ပုၢ်ဒံး အဲၣ်ဒိးမူဒံး, နမ့ၢ်အဲၣ်ဒိးမူန့ၣ် နတဲပျးဒ်နတၢ်လီၢ်တၢ်ကျဲဖဲလဲၣ်, ပှၤတဲတသ့ဘၣ်နၤ, နတဲမ့ၢ်တသ့နသံယံၤဘၣ်ဒံးတၢ်တဲအီၤ, အိၣ်ဝဲဒၣ်အိၣ်ခိးအိၣ်ခိးအိၣ်ခိး, ပှၤတဲပျးန့ၣ်ဒုး တတဲပျးနၤခဲလၢာ်ခဲဆ့ဘၣ်, အတၢ်အိၣ်ဒၣ်လၢ မုၢ်နုာ်လၢတကပၤလီၤ တၢ်တဲလၢတၢ်ဆၢလၢ်လၢန့ၣ်တကုာ်န့ၣ်, တၢ်မၤတၢ်လီၢ်တၢ်ကျဲဖဲလဲၣ်တပၤဒုး, ဖးမီကဲန့ၣ်သံကွၢ်လဲၤလူၤတတဲဘၣ်နၤ, အပဲအပဲဖးမီကဲတအုၣ်လီၤဖဲသးန့ၣ်ပှၢ်န့ၣ် ဖြီ, တဘျုးထံပၢၢ်လီၤ သ့ၣ်ခွါယံၤထံပၢၢ်လီၤဖဲန့ၣ် နကွၢ်ဒီးဂ့ၤနၤ, ပှၤဖးမီကဲသးဟ့ဝဲသ့ၣ်သ့ၣ်ဒီး, တဘျီန့ၣ် ဖးမီကဲန့ၣ် အဒီတီၢ်ဝဲသ့ၣ်သ့ၣ် ခိၣ်တၢ်ဃံန့ၣ်သၢဖျၢၣ်နၤ, အမိၢ်ပှၢ်သၢကၠိၣ်န့ၣ် အိၣ်ဝဲဖဲန့ၣ် ဖဲန့ၣ်ပူကနံၤ, ပှၤသၢဂၤန့ၣ်ကသ့ၣ် ခိၣ်တၢ်ဃံဆူၣ်ပာ်ထီၣ်ဝဲယံၤလီၤ ပှၤကညီလၢညါအါတက့ၢ် ခိၣ်ဃံဆူၣ်ထီၣ်လီၤနၤ ပတၢၢ်ပိာ်ခွါတၢ်ကသ့ၣ် ပှၤ တဘျီန့ၣ် အဝဲကၠိထီၣ်ဝဲဒၣ်တမျးခိၣ်တၢ်ဃံသၢဖျၢၣ်န့ၣ် ဟဲက့ၤဒ်န့ၣ်, ပှၤလိၤကဲကနဲတၢ်သွံၣ်တၢ်သွံၣ်လံလဲၣ်နၤ, ဟဲက့ၤဃီၤဖျိးဖျိးဝံၤ, ဖါတံၢ်န့ၣ် ကွၢ်ဒ်ကၠိနီၤခီၣ်နီၤ, ဝဲ ဖိလီၤဖိလီၤဖိဒိၣ်, လဲၤလူချၢအီၤ, ချၢတချၢချၢ နကွၢ်မးတၢ်တဲအီၤဖါတံၢ်, အံၤ တမျးခိၣ်တၢ်ဃံသၢဖျၢၣ်အံၤ ကၠီဒီတီၢ်ဝံၤလံ, ကိးအံၤလီၤတၢ်ဖဲ ပကတဲမး ဖါတံၢ်နမဲာ်ညါပူၤနၤ ဝဲ ဖါတံၢ်န့ၣ်ဂုာ်မးလီၢ်ခံရီမး, ဝဲ ကွၢ်ထံဝဲဖိဒိၣ်ဂၤဒ်မ့ၢ်မတဂၤလဲၣ်နၤ, အတၢ်န့ၣ်တၢ်တဲဝဲဒၣ်ဖးမီကဲန့ၣ် ဟဲအိၣ်ဝဲဒၣ်အမိၢ်ယၢ်ပၢ်ယၢ်န့ၣ် အိၣ်ဒၣ် 7 လါ 8 လါ 9 လါ လါ 10 န့ၣ်, ဘၣ်ဒီးတလဲၤလီၤတဝီပူၤကြီကြီဘၣ်, အဃိန့ၣ် ပှၤဒူဖိထီဖိတနီၤတထံၣ်ဘၣ်အီၤယဲၢ်ဘၣ်နၤဧၢ, ပှၤနၤ, တဝီဝဲဖးမီကဲတၢ်တဲကဲဖါတံၢ်, တမံၤမံၤတမံၤဒီး သးစ့ကန့ၣ်သုတမျးသၢဂၤဒ်ဝံၤလံ, အဃိန့ၣ် က့ၤလီၤလၢဒူပူၤတဝီပူၤန့ၣ် က့ၤတဲပျးတဝီဒူပူၤတဝီပူၤလၢတဝီသးပှၢ်န့ၣ်, မ့ၢ်ဟဲထီၣ်စ့က့ၤဝဲတမျးသ့ၣ်တဖၣ်ကၠိအံၤ, စ့မ့ၢ်တမုာ်ဘၣ်ဒီး ပာ်တီၢ်ယဲၢ်န့ၣ်ဝံၤလီၤ ပာ်တီၢ်နအုၣ်ဝံၤလီၤ, တမျးသ့ၣ်တဖၣ်တမ့ၢ်လၢပှၤဂ့ၤပှၤဂၤပှၤအၢပှၤသီလီၤ ခူၣ်လီၤတဂ့ၤ ပာ်တီၢ်ယဲၢ်န့ၣ်ဝံၤလီၤ နအုၣ်နပိာ်ထီၣ်ဝဲ, ပှၤဖါတံၢ်န့ၣ်ကနၣ်ထံထီၣ်ဒၣ်အပှၤ, ပှၤကညီကၠိထီၣ်ဒၣ်မ့ၢ်ပာ်ယဲၢ်န့ၣ်နအုၣ်ဒီးပှၤ, ကလီကလီမးဒီးတမ့ၢ်န့ၣ်အီၤဆၣ်ဖိကီၢ်ဖိနၤဧၢ, တၢ်ဖိဒိၣ် သးကက့ၤတဲကျၢၤထီၣ်ဝဲ, ပှၤမီကဲတဲအီၤလၢန့ၣ်ဒီး ပှၤဟံၣ်တဖျၢၣ်နပူၤနီၢ်ကသ့ၣ် ပှၤဒီမုၢ်ဝၤဒီး, ဒီးအဖိတၢ်န့ၣ် အတၢ်သံယဲၢ်လံ, တဲကျၢၤတဝီသးပှၢ်န့ၣ်ဧါ ပှၤတကၠိဖိန့ၣ် တၢ်တဲဝဲဒၣ် ဖးမီကဲန့ၣ် ဟဲက့ၤဟဲက့ၤဟဲက့ၤတုၤဒၣ်ဖဲဟံၣ်လီၤဒီး ဝံၤအမိၢ်ပၢ်ကွၢ်ဒ်သွံၣ်လီၤပှီၤယုာ်နၤဧၢ, ဖိလီၤဖိခွါ, နမၤဒ်လဲၣ် တၢ်န့ၣ်သွံၣ်လီၤပှီၤယုာ်ဖျီၣ်နၤန့ၣ် ဘၣ်ဒိဘၣ်ထံးကၠိကၠိဧါ, ပှၤအမိၢ်ပၢ်ယၢ်ခဲန့ၣ်သူၣ်ကိၢ်သးဂီၤယဲၢ် အဒ့မုၣ်ဂီၤန့ၣ်သူၣ်ကိၢ်သးဂီၤယဲၢ်နၤ, ပှၤတဝဲကၠီ, ဖိလီၤနၤန့ၣ် ဘၣ်ဒိဘၣ်ထံးအိၣ်ကၠိကၠိယဲၢ် ဖးမီကဲဒီးတဘၣ်နီတမံၤဘၣ် တၢ်တဲအီၤ, ဒ့မုၣ် မိၢ်ပၢ်ဧၢ နတလိၣ်သူၣ်ကိၢ်သးဂီၤန့ၣ်သးဂီၤတဂ့ၤ, နထံၣ်တၢ်သွံၣ်သ့ၣ်တဖၣ်တမ့ၢ်သးသွံၣ်ဘၣ် တမျးသ့ၣ်တဖၣ်န့ၣ်အသွံၣ်, သးစ့က့ၤဝံၤသၢဂၤလံတဲဝဲဒၣ် ဟဲသၢဂၤလီၤ, မ့ၢ်ဟဲအါန့ၣ်ကသံဒိၣ်န့ၢ်န့ၣ်ဒ့တၢ်တဲအီၤ ဒီးအမိၢ်ပၢ်ဒီးကွၢ်ဒ်ပှၤသူၣ်တနီၤသးတနီၤ နတထံၣ်ဘၣ်တၢ်သွံၣ်တၢ်သွံၣ်ပှၤကညီသွံၣ်ဧဲ, လဲၤအီၣ်လုၢ်က့ၤထံ လဲၤအီၣ်လုၢ်က့ၤနိန့ၣ်မိၢ်ဒဲး ပၢ်ဒဲး, ပှၤဖးမီကဲန့ၣ် လဲၤအီၣ်လုၢ်က့ၤထံ လဲၤအီၣ်လုၢ်က့ၤနိန့ၣ်နၤ, ပၢ်ပမ့ၢ်တဲဖါတံၢ်ဒွဲတဂၤဒီး က့ၤစံၣ်လီၤတဝီပူၤန့ၣ်နၤ, က့ၤစံၣ်တူၢ်တူၢ်ကိးညါ ဝ့ၢ်ဒိၣ်ဖု, ဝ့ၢ်တဝီသးပှၢ်, တဝီသးပှၢ်တဲအီၤ ဒီးဖဲလဲၣ်ဒိၣ်ဖု, နဘၣ်ဟဲကိးပိာ်သူကိးပိာ်တီၤနဘၣ်ဝဲန့ၣ်ဘၣ်လီၤ, တၢ်ဂ့ၢ်တၢ်ကျိၤကဲမံၤမံၤအီၤ, အါ ပှၤတဝဲဒၣ် ပှၤသံ ပှၤသံတဝဲ, ဟါ, မၤသံလီၤ, ပှၤတဝီသးပှၢ်လဲၤတံၢ်လီၤနၤ တီၤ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 ဝဲ ပာ်ဘိၣ်လီၤတဲာ်လံပူၤနၤ, ဟဲလဲၣ်တဝဲဒုး, မတၤသံလီၤ ပှၤတဝဲဒၣ်, ဖိဒိၣ်မုၣ်ဒီးဖိဒိၣ်ခွါခံဂၤန့ၣ် ဖဲအိၣ်ဒၣ်ဒဲတဖျၢၣ်န့ၣ် ထံၣ်အီၤလီၤဖိဆံးဂၤန့ၣ်, ထံၣ်မး, ခါခါဒ်တမျးန့ၣ် ဟဲလီၤဝဲဒၣ်သၢဂၤ, တမျးသၢဂၤန့ၣ်, အဝဲမၤသံဝဲဒၣ်ပှၤဒီမါဝၤခံဂၤန့ၣ်ဒီးဖိမုၣ်လံ, အဃိန့ၣ်တမျး, ပှၤတဝီသးပှၢ်ကနၣ်ဒံးအီၤ, တမျးဟဲလီၤ, လဲၤကလီၤတဝီသၢဂၤန့ၣ်, တမျးသၢဂၤန့ၣ်လိၣ်ကးလီၤဝဲဒၣ်, ပှၤဒီတိၤကိာ်ဘိလံ ဟါ, မ့ၢ်မတၤဒီတိၤကိာ်ဘိလီၤ, တယာ်တဘၣ်ဘၣ်နၤ တဝဲဖိဒိၣ်ခွါန့ၣ် တထံၣ်ဘၣ်နီတဘျီလဲၣ်နၤ, အဃိန့ၣ်ဒီး, ထံၣ်ဝဲဒၣ်လၢပှၤမၤသံဝဲဒၣ်ပှၤဒီဖိမုၣ်ဒီဖိခွါသၢဂၤန့ၣ်ဝံၤဒီး ဖိဒိၣ်ခွါန့ၣ် လဲၤစံၣ်လူၤဝဲတမျးဘျီဃီဒီး, လဲၤစံၣ်လူၤဝဲဒၣ်န့ၣ် လီၤမၢ်ပန့ၣ် 10 ဘျဲၣ်မးတအိၣ်ဘၣ်တဝဲဒၣ်, သးခိးကွၢ်လၢအခိၣ်န့ၣ် သးလဲၤစံၣ်ပၠးခံတဘူၣ်, သးခိးကွၢ်တလီၢ်ခံန့ၣ် တပျိၢ်ဝဲန့ၣ် ဟဲက့ၤပၢၢ်ဒီးတမျးခိၣ်တၢ်ဃံသၢဖျၢၣ်, သးဆိကမိၣ်တၢ်မၤအတၢ်က့ၤဒဲဒုးလိၤဖဲဒိၣ်ဖုန့ၣ်ဟံးလဲၣ်တဝဲဒၣ်, တဲပၠးဖဲဖးမီကဲလဲၤအိၣ်ဝဲဒၣ်မုၢ်ဂၤဒီးဖါတံၢ်ခံန့ၣ်ဟံးန့ၣ်, ပှၤမ့ၢ်ဒီးယၤဒိၣ်ဖု, အါ, တမ့ၢ်ဒီးကလဲၣ်နၤဒိၣ်ဖု, ပသူၣ်က့သးပှၢ်မၤတဘၢဘှဲ ပကလဲၤလံၣ်ကလဲၤလီနီၤဒီးကလဲၣ်နၤ, အါ မ့ၢ်န့ၣ်ဂ့ၤလံ, ပှၤတဝီသးပှၢ်န့ၣ် ကိးထီၣ်လၢပှၤဒူဖိထီၣ်မ့ၢ် ကၠီထီၣ်ဒီးဃဲၤဒီးကွၢ်ဒီးပတူၢ်ဘိနီၣ်တီၢ်ပှၤကလါနၤ, လဲၤအိၣ်မးယၤဂၤ 20 ဘျဲၣ်နၤ, ဖးပျဲၢ်လဲၤထီၣ်, လဲၤထီၣ်လဲၤထီၣ်တုၤဝံၤထီၣ်ဖဲ, ပှၤဒဲတဖျၢၣ်န့ၣ် အ့ တၢ်သွံၣ်လီၤကၠီညါကၠီ, တၢ်လဲၤထီၣ်တုၤဝဲဒဲပူၤန့ၣ် ဖှ့ တနီၤနီၤကွၢ်က့ၤမးတဘူၣ်လၢၤဘၣ်, ဆၣ်ဖိကီၢ်ဖိသံန့ၣ် ကိညါန့ၣ် ပှၤကညီပှၤကိးတမူရံအကိး, ဒိၣ်ရၤန့ၣ်အဖိဆံးန့ၣ် ကိာ်ဘိဘီၣ်လီၤဘၣ်တၢ်ကိာ်ဘိတိၤလီၤညါခံကုာ်ဒီး, ပှၤ, တဝီသးပှၢ်တၢ်ကဲမံၤမံၤန့ၣ် ပှၤ, စံးထီၣ်က့ၤစ့ဂ့ၤထံၣ်တုၤဒၣ်, တမံၤမံၤပမ့ၢ်ဘၣ်ဒွဲၣ်ထီၣ်က့ၤအတီၤဒဲလၢပကဒွဲၣ်ထီၣ်က့ၤတဝဲ ဖျိးဒိၣ်ဖုတဝဲ တမျးခိၣ်သၣ်ဃံ, ပှၤ, ဟဲပၠးသၣ်ခံတဝဲ, ပှၤဒူဖိတဝီလဲၤပၠးဒီးခံဖဲန့ၣ်နၤ, လဲၤပၠးလီၤခံန့ၣ်ဝဲကွၢ်ပှၢ်တၢၢ်နၤ, တမျးတခိၣ်သၣ်ဃံဖဲန့ၣ်သၢဖျၢၣ်, လဲၤလီၤလၢဆူမဲာ်ညါတကုာ်န့ၣ် တၢ်သွံၣ်လီၤဖဲန့ၣ် ကပြုၢ်ပာ်နၤဟီၣ်မုၢ်ကျါန့ၣ်, ကွၢ်ဒ်တမျးန့ၣ် ကၠိၣ်န့ၣ်ရဲၣ်ထီၣ်ဖဲန့ၣ်သၢဂၤနၤ, ပှၤ, တဝီသးပှၢ်န့ၣ် ကၠီၣ်ထံသယုၢ်လီၤ, ကိးဒီးဖါတံၢ်ဖဲလဲၤကိးဒီးန့ၣ် ကဲဒိၣ်ဖုပၠးသးခံဒံး ပကလဲၤစးလၢဒိၣ်ဖုလၢနၤတဂၤဟံၣ်ဒံး, ဖိဒိၣ်ခွါမ့ၢ်မတၤတဂၤလဲၣ်နၤ တဘျီဟဲက့ၤတုၤဖဲပှၤဒဲမးန့ၣ် ကဲတၢ်တဲအီၤဝဲဒၣ်ပုၢ်သ့ၣ်ဝဲၢ်သ့ၣ် ဖိဒိၣ်ကၢ်လံၤနီၤ ဘၣ်ဃးလၢတၢ်သ့ၣ်တဖၣ်အံၤန့ၣ် သးအးလီၤပှၤကၠီစုပူၤလံ, ပကဘၣ်မၤဂ့ၤမၤဝါက့ၤ မၤဝံၤမၤစ့က့ၤထံၣ် တၢ်တဲအီၤ, အးလီၤဝဲလၢမူဒါမူဒါဝံၤလီၤဒီး အဝဲသ့ၣ်သ့ၣ်ခံဂၤဒီး, ပၠးသးခံဒီးလဲၤတၢ်န့ၣ်, လဲၤ, လဲၤလဲၤတၢ်ဖဲကိးတုၤတၢ်ဖဲဖးမီကဲမိၢ်ပၢ်ဟံၣ်ခီၣ်ထံးလၢ ကိးဒိၣ်ဖု မနီၤလီၤ, မနီၤမ့ၢ်လီၤဝဲဒၣ်ဆူနီၤမ့ၢ်အီထံဝံၤခါလဲၣ်, ပှၤ, အဝဲသကိးတၢ်စဲးဖိတဝဲ, ဒီးဟဲထီၣ်သုတဝဲ, လဲၤထီၣ်ဖဲဝဲဒဲပူၤနီၤ, ထံၣ်အီၤလၢဖးမီကဲန့ၣ် မဲာ်သီၣ်နါသီၣ်နီၤ, တၢ်တဲအီၤဖိလီၤ ဒိၣ်ဖု, ဒီးဖိဒိၣ်ခွါအံၤအိၣ်ဒီးတၢ်လီၢ်တၢ်ကျဲဖျီနၤ, အီ, ဖိဒိၣ်ခွါအံၤအိၣ်တၢ်လီၢ်တၢ်ကျဲလၢအယံၤလီၤ, တၢ်တဲအီၤတဝီသးပှၢ်ဧၢ, အဃိန့ၣ်ဟဲတုၤဝဲတၢ်လီၢ်တၢ်ကျဲဒီး, အအိၣ်ဒီးသးဖျီမး သးပာ်ဒံးအီၤသးဖိခွါလီၤ တၢ်တဲအီၤ, ဖိလီၤဘၣ်မံၤမံၤအီၤ အပှၤ, မံၤမံၤလၢသးဘၣ်စံးဘျုးနဖိခွါနၤဧၢ, နဖိခွါမ့ၢ်ဒၣ်ပှၤကညီလၢပှၤသူၣ်ဒူသးဒူပှၤဒူပှၤကိးတဂၤအံၤလီၤ, မၤသံက့ၤတမျးဖဲန့ၣ် တဝဲဒီတိၤဝဲတမျးခိၣ်တၢ်ဃံသၢဖျၢၣ်ဖဲန့ၣ်, ဝ့ၢ်, မိၢ်ပၢ်ကနၣ်ထံဒံး ပှၤကၠီထံဒီးသးစဲးဖိနၤဧၢ, ဒီတိၤဝဲတၢ်ခိၣ်သၣ်ဃံန့ၣ် အဃိန့ၣ်တၢ်တဲအီၤဖိဒိၣ်, တၢ်ဘျုးလီၤဒ်တဲ, အဃိန့ၣ်နအိၣ်ဖဲပဒူပတဝီဒီးပှၤ ဘၣ်စၢၤတၢ်ဖးဒိၣ်ညါ လၢနမၤစၢၤယဲ မ့တမ့ၢ်အတမျးသ့ၣ်တရၢၣ်အံၤပှၤနၤ, တလီၢ်လီၢ်ဟဲလီၤ, တလီၢ်လီၢ်ဟဲလီၤလၢညါန့ၣ်, အဃိန့ၣ်ဒီး, သးဆဲးကွၢ်ဝဲဒၣ်တမျးအကၠိၣ်မူသၢကၠိၣ်န့ၣ်, သးထံၣ်ဝဲဒၣ်နၢ်ဒ့းတခိၣ် နၢ်ဒ့းဆ့ၣ်နီၤန့ၣ်တခိၣ်ဒီးပသ့တဘိလဲၣ်, ဒီးတမ့ၢ်လၢတၢ်အါအါဂီၢ်ဂီၢ်န့ၣ် ဘၣ်မၤသံမၤပှၤကညီဒီးဟံၣ်ဖိဃီဖိဒီဒူၣ်သၢဂၤဒီးတထံၣ်န့ၣ် ပှၤလီၤဆါသးယဲနၤ, အဃိန့ၣ် နမၤသံက့ၤတမျးသ့ၣ်တဖၣ်န့ၣ် ကျၢၤသးဘၣ်ဖါတံၢ်ဂ့ၤမးနၤ, အဃိန့ၣ်မံၤမ့ၢ်ဒီး တၢ်တဲပိၢ်တၢ်တဲအါလၢအဂုၤအဂၤတအိၣ်လၢၤဘၣ်နၤ ဒိၣ်ဖု, ကက့ၤဆိဒီးတပဲာ်ဒီး တမံၤမ့ၢ်ဒီးတၢ်ဘျုးလီၤဖိဒိၣ်ဧၢ, ဖးမီကဲကျဲၤကျါခိၣ်ဃဲ ဖးမီကဲတဲအါတဲကၢဝဲနၤ, တဘျီန့ၣ် တဝီသးပှၢ်န့ၣ် က့ၤဆဲးက့ၤဝဲတၢ်ဂ့ၢ်တၢ်ကျိၤလၢန့ၣ်နၤ, အိၣ် တဘျီန့ၣ် ဖးမီကဲန့ၣ် အိၣ်ဒီးအမိၢ်ဒီးအပၢ်ယၢ်ခဲန့ၣ် အိၣ်ဒီးဝဲတနံၤဘၣ်တနံၤ တသီဘၣ်တသီနၤ, အိၣ် ခဲန့ၣ် တၢ်ဆၢကတီၢ်န့ၣ် လဲၤတရံးဖဲန့ၣ် 3 သီနၤဧၢ, 3 သီလီၤန့ၣ် တၢ်တဲမ့မ့ၢ်လၢတမျးခိၣ်တဂၤန့ၣ် တၢ်တဲဝဲဒၣ် ပှၤ ကွၢ်ဝဲဒၣ်ပျဲၢ်သၢဂၤန့ၣ်ဒီး လီၤမၢ်နၤ တဟဲက့ၤဒံးဖဲလဲၣ်နၤ, ပှၤကိးထီၣ်ပျဲၢ်န့ၣ် အိၣ်ညါ 16 ဂၤနၤဧၢ, ကဲ ပျဲၢ်ဖိဟဲထီၣ်လံဒံး, သု 16 ဂၤန့ၣ် ဟဲထီၣ်လံဘျး, အဝဲယွ့ထီၣ်ဖဲန့ၣ် ကၠီသူကၠီဝါနၤ ကိးထီၣ်လၢမ့ၢ်သၣ်န့ၣ် 16 ဂၤနၤဧၢ, တမံၤမံၤမ့ၢ်မ့ၢ်ဒီး လၢတမျးတၢ်ပှၤသဝီတဖျၢၣ်န့ၣ်ဒီး သုသ့ၣ်သၢဂၤန့ၣ် မၤထီၣ်ဝဲပိၢ်စၢ်ဖဲလဲၣ် ဟါ, တဟဲက့ၤလၢမ့ၢ်သံလံဟါ, သုလဲၤကွၢ်တထံၣ် လဲၤ ဝါ မုၢ်ဝါထီၣ်တုၤန့ၣ် အပျဲၢ်သၢန့ၣ် အပျဲၢ် 16 န့ၣ် စံၣ်လီၤဒီးလွဲညါယလါနၤ, တုၤလၢလွဲတဘျီဒုန့ၣ် ပှၤနၤ တၢ်တဲဒၣ် ဖးမီကဲန့ၣ် အိၣ်တနံၤန့ၣ် ဖဲတဝီသးပှၢ်ဟဲတဲတၢ်ဒီးန့ၣ် တချုးတဝီသးပှၢ်က့ၤဝဲန့ၣ် သးပ့ၤနီၣ်တဲတစဲးဖိ, ဖးမီကဲန့ၣ် တဲပၠးအီၤ ကဲဖါတံၢ်သ့ၣ်ဧၢ, တမံၤမံၤတမံၤမံၤန့ၣ် နမ့ၢ်က့ၤတုၤလီၤဖဲဒူပူၤတဝီပူၤန့ၣ် တဲပၠးပှၤဒူဖိတဝီဖိန့ၣ် ခါဆူမဲာ်ညါ တမျးန့ၣ်မ့ၢ်ဟဲလီၤတမျးသ့ၣ်မ့ၢ်ဂ့ၤ တဝီပူၤတဝီချၢ သုမ့ၢ်ထံၣ်သုမ့ၢ်နၢ်ဟူသုမ့ၢ်သ့ၣ်ညါန့ၣ် ဟဲထီၣ်တဲကျၢၤသးတဘျီဃီ, သးကလဲၤမၤတထံၣ်, သးအိၣ်တဂၤနာ်ကသ့ၣ် တဘၣ်လိၣ်ဆိကမိၣ်ဆံးသးတဂ့ၤ. အဃိန့ၣ် ဟဲအါထီၣ်ဝဲ ဟဲစှၤထီၣ်ဝဲ, သးမ့ၢ်နၢ်ဟူန့ၣ်ဘၣ်လီၤ, သးကလဲၤစံၣ်လၢချ့လၢအဆိလီၤ တၢ်တဲအီၤ. ပှၤဒူဝဲဒၣ်တဝီသးပှၢ်ဒီးဒိၣ်ဖုဂၤန့ၣ် က့ၤလီၤဖဲတဝီပူၤန့ၣ် တဲပၠးဝဲပှၤဒူဖိတဝီဖိလၢန့ၣ် ပှၤနၤ, တဘျီန့ၣ်န့ၣ် ပကတဲမးနၤ အိၣ်ဒီးဖဲန့ၣ် ပှဲၤသၢသိလီၤဒီး ပှၤနၤ တမျၢ်သ့ၣ်တဖၣ်န့ၣ် ဟဲလီၤတုၤညါတဝီပူၤနၤ, ဝ့ၢ် သီညါပလူပလၢပလၢဟဲလီၤတုၤဝဲတဝီသးပှၢ်ဟံၣ်ခီၣ်ထံးန့ၣ် လဲၤထီၣ်တွံၢ်လီၤတဝီသးပှၢ်န့ၣ် စးဝဲဒၣ်တၢ်ဂ့ၢ်တၢ်ကျိၤနၤဧၢ, သီပလူပလၢပလၢပလၢ စးမနုၤဒ်တၢ်ဂ့ၢ်တၢ်ကျိၤတယၤတဘၣ်နၤ, ဟဲလီၤနၤန့ၣ် 16 ဂၤန့ၣ် ကဘၣ်ဖဲမုၢ်ထူၣ်ခါယံလီၤ တၢ်န့ၣ် တဲဘိစၢ်န့ၣ် ဝါ ကဘၣ်ဖဲမုၢ်ထူၣ်ခါန့ၣ် တကၠိဖိဖါတံၢ်အီၤန့ၣ် ကွၢ်ကၠိဝဲလၢလံလဲၤဘိးဘူၣ်ဝဲလဲၣ်, ဝါ တခးချံလၢဘၣ်ဘၣ်န့ၣ် လဲၤစံၣ်ဒီးလၢဖးမီကဲအိၣ်နၤ လဲၤစံၣ်မးတူၢ် တူၢ် တူၢ်ကိးဝဲ ဖိဒိၣ်ဖးမီကဲ, ဝဲ ဖိဒိၣ်ဖးမီကဲ, မ့ၢ်လီၤဖါတံၢ်, ပှၤတမျၢ်ဟဲလီၤလံ တမျၢ်ဟဲလီၤဖဲသဝီပူၤဒ်ပှၤတွံၢ်လီၤတဝီသးပှၢ်နၤဧၢ, တဲတုၤကတၢၢ်တဲ တမျၢ်လီၤလံဧါ, ဖးမီကဲထးအုးဒီးဒီဖးထီဘ့ၣ်န့ၣ် စံၣ်လီၤတူၢ်နၤ, စံၣ်လီၤတူၢ်တူၢ်ဝဲဖိဒိၣ်ခိးဒီး, အိၣ်ခိးချုးဘၣ်, ဖးမီကဲစံၣ်လၢမဲာ်ညါတဘိဘၣ် စံၣ်ဖျဲးတံၢ်နၤ, ဖါတံၢ်န့ၣ်ဟဲစံၣ်လီၢ်ခံန့ၣ် သးခိသးဃဲၤနၤ, ဖးမီကဲဟဲစံၣ် ဟဲစံၣ်ဟဲစံၣ်န့ၣ် ပှၤ စဲးခံဝဲတစဲးဖိနၤဧၢ, စဲးခံတစဲးလီၤဒီး မၤစၢၤတဝီသးပှၢ်တုၤချၢတဝီသးပှၢ်န့ၣ် တၢ်တဲဝဲဒၣ် တမျၢ်သ့ၣ်တဖၣ်န့ၣ် မၤသံအီၤန့ၣ်, တမျၢ်သ့ၣ်တဖၣ်န့ၣ် မၤသံန့ၣ် ကိးသရ့ဝဲကိးဘိလဲၤလဲၤနၤ ပှၤ လဲၤစံၣ်တုၤလီၤဒီး ဖဲတဝီသးပှၢ်ဟံၣ်မဲာ်ညါတၢ်သွံၣ်ကပြုၢ်နၤ ပှၤဒူဖိတဝီဖိဒီး ပှ့ၢ်ဖုန့ၣ် အိၣ်လၢဟံၣ်ပူၤနၤဧၢ, လၢတမျၢ်က့ၤတလၢလီၤဒီး ပှၤနၤဟဲစံၣ်လီၤယၤစံၣ်လီၤယဲလီၤ, ပှၤ ဖးမီကဲလဲၤစံၣ်တုၤန့ၣ် ကွၢ်တဝီသးပှၢ်မးန့ၣ် တၢ်ဟီၣ်ညါ ဟီၣ်ညါလ့ၤလိၤနၤ ပှၤ ဖးမီကဲဟဲစံၣ်လီၤတုၤလီၤန့ၣ် ထွံၣ်တရံးဆါသ့ၣ်တဖၣ်အံၤ, ဟဲစံၣ်နီၤစးပတစဲးဝဲနၤ, ပှၤမ့ၢ်တဝီသးပှၢ်န့ၣ် ကွၢ်တၢ်ဖးမီကဲမဲာ်သၣ်န့ၣ် တၢ်တဲအဖိဒိၣ် မၤဒီးကလဲၣ် တမျၢ်သ့ၣ်တဖၣ်ဟဲလီၤန့ၣ် မၤသံဝဲဒၣ်န့ၣ်ဖါတံၢ်ဒီးန့ၣ်, က့ၤကၠီဒီးတၢ်ထူးတၢ်တီၤန့ၣ်ယမၢတစဲးဝဲတမှဲဖိ, မ့ၢ်ဒ်ဘၣ်မၤက့ၤဒီးကလဲၣ် ဖိဒိၣ်ဧၢ, ပဒူပတဝီဖျၢၣ်မ့ၢ်ဘၣ်တိၢ်နီၣ်ဒီးတၢ်ဒူတၢ်ကိးဒီးပှၤအၢပှၤသီမးမးညါလီၤဧါ ဖးမီကဲန့ၣ် ဆ့ၣ်နီၤဃဲနီၤ ဒဲလီၤမုၢ်ဂၤန့ၣ် ဖဲဘၣ်ခိၣ်ဖဲဖဲတၢ်ဒီးမုၢ်ဂၤ, တမံၤမံၤတမံၤမံၤဂ့ၤန့ၣ် တဘၣ်လိၣ်သူၣ်ဆံးသးဆံးတဂ့ၤ, တဝီသးပှၢ်နာ်က့သ့ၣ် သးပာ်ဒ်သိးသးကစၢ်ပာ်တဂၤယလီၤ, လၢညါန့ၣ် သးတူၢ်ဘၣ်တၢ်ဒ်သိးနၤလီၤ, တမျၢ်သ့ၣ်တဖၣ်အံၤ မၤသံဝဲဒၣ်သးမိၢ်န့ၣ်, ဖဲသးမဲာ်သၣ်ချံပှဲၤပှဲၤပူၤလီၤ, သးမၤစၢၤတသ့ဘၣ်, အဃိန့ၣ်ဒ်သံလံမၤတဘၣ်လၢၤဘၣ်, အဃိန့ၣ် မၤဂ့ၤမၤဝါတၢ်က့ၤလၢ နဝဲဒၣ်နဝၤတဂၤအံၤဟီ တဝီသးပှၢ်န့ၣ်, ကဲဖုသ့ၣ်ဝဲၢ်သ့ၣ် မုၢ်ဂၤဖါတံၢ်သ့ၣ်, တဝီသးပှၢ်ဒ်အိၣ်ဖဲဒူပူၤတဝီပူၤဒီး အံးထွဲကွၢ်ထွဲနသုလီၤ ကဟုကယာ်နသု ခါခါဒီး အဝဲသ့ၣ်သ့ၣ်လိၣ်နတၢ်မၤစၢၤ နပကဘၣ်မၤဝံၤမၤရှဲက့ၤအီၤဒံး, ဘၣ်ဆၣ်သနာ်က့ဒီး သးဝဲဒၣ်သးတၢ်ဆၢကတီၢ်တအိၣ်ဘၣ်, သးကလဲၤလူၤတၢ်တမျၢ်တဖုန့ၣ်ဒံး, မ့ၢ်ပှၤထံၣ်ထွဲပိာ်ထွဲတမျၢ်ခံတဂၤယၤ ဖဲအတၢ်က့ၤန့ၣ်, ထံၣ်န့ၣ်တဲတဂ့ၤဖိဒိၣ် ယအတၢ်က့ၤကျဲတဘိလီၤ, တၢ်ဆိကမိၣ်ဒ်က့ၤတယံၤဘၣ် နမ့ၢ်လဲၤစံၣ်နီၣ်တီၤဖိချုးလီၤဒီး မ့ၢ်ဧါ, ဖးမီကဲဒီးတကၢထီၣ်ခံလၢၤ, ကွၢ်တၢ်တဝီသးပှၢ်မဲာ်သၣ်န့ၣ် ကဲမုၢ်ဂၤ, တမံၤန့ၣ်သးကဖျိးဆိဒီးပဲအီၤ, တၢ်တဲဖိဒိၣ် မၤတုၤလၢန့ၣ်နၤဒွဲ မၤမ့ၢ်သ့မ့ၢ်ဘၣ်ဒီးမၤတဟံး, ဖးမီကဲန့ၣ် ပှၤဟ့ၣ်ဂံၢ်ဟ့ၣ်ဘါယဲနၤဧၢ, တၢ်တနီၤနီၤန့ၣ် တၢ်တဲဝဲဒၣ် ပှၤသးဟ့တမျၢ်တဲာ်တဲာ်နၤ, လၢဖးမီကဲန့ၣ် သးဟ့ဒိၣ်ဒီး, ယံာ်လၢကအီၣ်သံသိဝဲယၤနၤဧၢ, ဝါ, ဖးမီကဲန့ၣ် ခးချံဒီးဘၣ်ဘၣ်ဒီး ကအ့ၣ်လံနၤဧၢ, က့ၤစံၣ်လူၤမးတူၢ်, တူၢ်, တူၢ်, တူၢ်ကိးက့ၤလီၤလၢတဝီခံလီၤန့ၣ်နၤ, အတၢ်က့ၤတဘိလံမးနၤ တမၤသ့ၣ်တၢ်က့ၤချဲယလီၤ, ပှၤနၤက့ၤဒီးက့ၤ, က့ၤဒီးက့ၤနၤ ဖးမီကဲန့ၣ် စံၣ်လူၤဒီးစံၣ်လူၤ, လူၤဒီးလူၤ, လူၤမုၢ်တ့ၢ်တၢ်မၤဒီးဒီးနၣ်ရံၣ်နၤဧၢ, ဘၣ်ယၤတဲဝဲဒၣ်ဟဲက့ၤကၠိဖိဒီး မ့ၢ်လီၤဝဲဆဲးထီၣ်တဲတၢ်ဖဲန့ၣ် တၢ်ဆၢကတီၢ်ယံာ်ပတစဲးဝဲနၤ က့ၤဝဲဒၣ်န့ၣ် တ့ၢ်တၢ်မၤဒီးဒီးနၣ်ရံၣ်မနၤဧၢနၤ ကဘၣ်ဖဲမုၢ်ဘၣ်လီၤဖဲန့ၣ် နၣ်ရံၣ်ဘျဲၣ် ဘူးထီၣ်ဖဲ 2 နၣ်ရံၣ်နၤ, ပှၤနၤ, တမၤသ့ၣ်တဖၣ်န့ၣ် က့ၤက့ၤက့ၤတုၤဝဲထံကျိပူၤန့ၣ် ပှၤအိၣ်ဘှံးအီၣ်သးအီထံအီနၢနၤဧၢ, တဲသကိးတၢ်နံၤနူၤ, နံၤနူၤနံၤနူၤဒီးဒ်နၤအ့နၤ, ဖဲဝဲသ့ၣ်သ့ၣ် 16 အကျါန့ၣ် အိၣ်ဒီးအခိၣ်ဖဲန့ၣ်တဂၤယဲ, အခိၣ်ဖဲအပျဲၢ်ခိၣ်ဆၢၣ်န့ၣ် အခီၣ်ထံးနၤဧၢ တဲပိာ်ယါန့ၣ် ပှၤ, တဘျီန့ၣ် တၢ်တဲဝဲဒၣ်ဖးမီကဲန့ၣ်နီၤ, ဟဲဃီၤဘူးထီၣ်, ဘူးထီၣ်ဘိနၢ်ဟူလၢ ထံကျိပူၤန့ၣ် တၢ်သီၣ်ညါနံၤနူၤနံၤနူၤ ပလၢပလၢပလၢနံၤကဝဲၢ်ပျီကဒီးနၤဧၢ, တဲဘၣ်ဃးတဝီသးပှၢ်အဂ့ၢ်အကျိၤန့ၣ်, ကးပှၤကညီလၢမၤသံဝဲသးပှၢ်သၢဂၤန့ၣ် တတဲဒံးဘၣ်လီၤ, ကိးတရံးကိးဘိန့ၣ်ဒွးဘၣ်ယၤ, န့ၣ်ဒီးတၢ်ထူးတၢ်တီၤထံဖှံပသ့ၣ်နၢ်ဒ့န့ၣ်ကွၢ်ဒီးဂ့ၤနၤ, ပှၤ, ဖးမီကဲအီၤ, သုတရၢလံအီၤမၢနၤနီၤ နသုအိၣ်မူလၢပှၤဂုၤပှၤဂၤ တၢ်သူၣ်ဘၣ်ဖှီၣ်သးဘၣ်ဖှီၣ် တၢ်ကိၢ်တၢ်ဂီၤတၢ်သံတၢ်ပှၢ်ဖီခိၣ် နသုသူၣ်ဖှံသးဖှံမးဒီးဘၢဘၢအံၤ တၢ်ဝဲ, တကမၤလီၤတီညါသုမၠိတထံၣ်, ပှၤဂုၤပှၤဂၤမၤကါမ့ၢ်ဝဲသးကမၤကါန့ၣ်, ဖးမီကဲန့ၣ် တရံးလူဝဲတကပၤနၤ, တရံးဝဲန့ၣ်လၢအိၣ်ဒီးလၢထံကျိဝၣ်ဃီလၢခိးလၢတၢ်မဲာ်ညါသ့ၣ်ဖးဒိၣ်တခိၣ်န့ၣ် အဃၢၤန့ၣ်ဃဲ အတၢ်ကဘၣ်ဟဲက့ၤကျဲဖဲလီၤ, ပှၤတမျၢ်သ့ၣ်တဖၣ်န့ၣ်နၤ, ထံၣ်နီၤတဲသကိးတၢ်နံၤနူၤနံၤနူၤဝံၤလီၤန့ၣ် ဟဲက့ၤလံ, ဟဲက့ၤတဲနံၤတဲအံၤတၢ်နံၤနူၤ, နံၤနူၤနံၤနူၤနၤဧၢ, အီနၤ ဟဲက့ၤ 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 ပှၤတမျၢ်ဖဲတၢ်မဲာ်ညါန့ၣ် ဟဲက့ၤတပလီၢ်သူၣ်ပလီၢ်သးဒီး လၢဟဲက့ၤန့ၣ် တတဲဖးမီကဲန့ၣ် တယါထီၣ်ဝဲဒီးန့ၣ် သီထံၣ်ကိာ်ဘိန့ၣ် တီထုနၤ, ကိာ်ဘိထိးတုၤန့ၣ် ကိာ်ဘိလီၤရဲၣ်ညါ ကျိမုၢ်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 နၤ ဝ့ၢ်, တမျၢ်သ့ၣ်တဖၣ်န့ၣ် ဟ့ၣ်, ပှၤလ့တဂၤမၢတဝဲ, မၤသံလၢပပှၤ ကဲဝဲလီၤဒံး, ဝ့ၢ်, တမျၢ်သ့ၣ်တဖၣ်န့ၣ် ဒီးဃ့ၢ်ဒီးကွၢ်ဒီးဘီတနၤ ဒီးစံၣ်လူၤကျီဝဲဒၣ်ဖးမီကဲနၤ, ပှၤဖးမီကဲန့ၣ် ဂုၤလီၢ်ခံတကုာ်, ဂုၤလီၢ်ခံတကုာ်န့ၣ် ခးလီၤလံနၤ, လၢခးလီၤန့ၣ်ဝဲတဂၤန့ၣ် ကဟဲန့ၣ် ဖးမီကဲန့ၣ် တၢ်အုးဒီးဟၢဖီန့ၣ် ပှၤလၢတၢ်အုးဒီးထုးန့ၣ် ဖျိန့ၣ် သွံၣ်ခးဖီဘၣ်ဖးမီကဲန့ၣ် ဂီၤကပြၢနၤ, ပှၤဝဲသ့ၣ်တဖၣ်န့ၣ် ဟဲလီၤန့ၣ် ဖးမီကဲန့ၣ် ကျီညါတ့တ့တၢ်တၢ်အံၤလီၤနၤ ပှၤလၢမ့ၢ်လိၤလၢခီၣ်ဒီးထူလၢခီၣ်လီၤ, မ့ၢ်လိၤလၢစုဒီးထီလၢစုလီၤ, မ့ၢ်လိၤလၢခိၣ်သၣ်ဃံဒီး မ့ၢ်တချုးတဒးဒံးဘၣ်န့ၣ် ထဲးလၢခိၣ်သၣ်ဃံလီၤနၤ. ပှၤကညီတဂၤအံၤ နီၢ်ခိက့ၢ်ဂီၤအံၤ နသူမ့ၢ်သ့န့ၣ် တၢ်စုတၢ်ကဝဲၤဒီတဂၤအံၤလီၤ တၢ်တဲဝဲ. ပှၤလၢတနီၤန့ၣ် ပှၤဟဲကျီဝဲဒၣ်ဖးမီကဲန့ၣ် ဆီ ဆီ ကျီညါဖးမီကဲန့ၣ် တၢ်တဲဝဲဒၣ်ဖံဘၣ်ခိၣ်န့ၣ် လီၤညါကပၢၤကပၢၤနၤ, ကျီလၢခိၣ်သၣ်ဃံနာ်က့သ့ၣ်အံၤဒီး တၢ်မၤတၢ်တသီၣ်တ့တ့ဝဲနၤ တၢ်တမ့ၢ်ထး လီၤညါကပၢၤလၢကကုာ်နၤ, ဘၣ်တၢ်နီတမံၤလီၤ တသွံၣ်လီၤ သွံၣ်တတီဖျိးဘၣ်နၤ, မ့ၢ်ကပၢၤဒုးလီၤနၤ, ဆ့ကၤဒုးညါ, ဖးမီကဲန့ၣ် ပှၤလၢတၢ်သူဒိၣ်ဒီးတၢ်သးဒိၣ်ဒီးတၢ်သူပှံၢ်ဒီးသးပှံၢ်တၢ်ဖၢခိၣ်န့ၣ် ဒီးကသံၣ်ထီၣ်ယၤယဲန့ၣ် ပှၤဂဲၤပျုၢ်မုာ်ဘၣ်ပိာ်ဒၣ်ဝဲန့ၣ်, လၢဝဲတဂၤန့ၣ် ကဟဲညိတဖိဂီၤယဲန့ၣ် ဖးမီကဲတၢ်ယါထီၣ်ဒီးဘၣ်ဘၣ်ဒီး ယါလီၤဖဲဖံဘၣ်ခိၣ်လၢကိးကၢၢ်ထံးဘၣ်ကၢန့ၣ် ဆီ ထုးထံန့ၣ် ကွၢ်ဒီးဂ့ၤနၤ ပြီဝဲန့ၣ်, ဖးမီကဲတဘျ့ကျီတကျီ ကျီတကျီ, ဝံၤ တပျၢ်ဝဲန့ၣ် 16 ဂၤန့ၣ် အိၣ်ထီၣ်တဂၤနၤ, အိၣ်ထီၣ်ဖဲပျဲၢ်ခိၣ်ဆၢဒီးန့ၣ် တၢ်တဲဝဲဒၣ် ကဘၣ်လၢညါတၢ်ကနိဒီးပာ်ယၤသၢ တၢ်မၤဒီးကွၢ်နီၣ်ဝဲတသ့ၣ်ညါသ့ၣ်ခီဘၣ် တၢ်မၤတတဲဝဲခဲလၢာ်ဂၤခဲလၢာ်ဂၤ, ပှၤ လွံၢ်န့ၣ်ကွၢ်လိာ်ညါလၢၤဘၣ် ကွၢ်ကစံၣ်ဒီး လၢကစံၣ်န့ၣ် ဖးမီကဲန့ၣ် ကဝီၤထုးဝဲခိၣ်သၣ်ဃံဆူၣ်န့ၣ် ဟိ လၢဃိန့ၣ် ဖးမီကဲထုးတွံၢ်တရီထဲးဒံး, တလၢၢ်ဖးဒိၣ်ခံဖျၢၣ်ထီၣ်, ဝ့ၢ်ချၢဃံက့ၣ်မးနၤ လၢၢ်ဖးဒိၣ်န့ၣ် တမ့ၢ်လၢၢ်ဘျဲဘျဲယဲဘၣ် လၢၢ်မုၢ်ကျိၤမုၢ်ကျါသ့ၣ်တဖၣ်န့ၣ်, နချၢဃံက့ၣ်ဝဲဒီး, ဝ့ၢ် ဂဲၤပျုၢ်ဝဲတၢ်ခီၣ်ထံးန့ၣ် ဟိဟိဟိဝဲလဲၣ်, ဖးမီကဲန့ၣ် တၢ်တဲအီၤကဲ, ဖါတံၢ်, နၤယၤတမျၢ်ခိၣ်န့ၣ်, တမ့ၢ်မျၢ်ခိၣ်ဘၣ်, တမျၢ်ခိၣ်တမ့ၢ်ဘၣ်နီၤ ကဲ တမျၢ်ခိၣ်န့ၣ်အိၣ်ဒံးဧါ, နဖှဲးဆံန့ၣ်အိၣ်တၢ်ပှဲၤဂၤလဲၣ် နတဲပျးထံၣ်, တဲတသ့ဘၣ်နၤတဝဲ, နတဲမ့ၢ်တသ့ဘၣ်ဒ်န့ၣ် နသံက့ၤဘၣ်လံ, တၢ်မၤတချုးနသံဘၣ်ဒီး တမ့ၢ်ယမၤသံနၤဒ်သိးနကမၤသံဝဲညီ ဘီဘီညီညီဘၣ်, ယကကိးပလိာ်ဝဲဒၣ်တဘ့ၣ်န့ၣ် တကဘျံးတကဘျံးဝံၤလီၤန့ၣ်, ယကလဲၤနၤလၢမ့ၣ်အူဒံး, တကးမးန့ၣ် ယကကိးဒီးနဒ့ချံန့ၣ်, ဖဲသံသံတသံသံန့ၣ်, ယကကိးတရံးယၤနကိာ်ဘိ, တချုးန့ၣ်တသံဘၣ်န့ၣ် ယကဆဲးလီၤဖဲနမဲာ်သၣ်န့ၣ် နကတူၢ်ဘၣ်တခီတၢ် လၢတကဲလၢၤဘၣ်မးနကသံဘၣ်လီၤ, နသံဘၣ်ဧါ. တမျၢ်ပျဲၢ်ခိၣ်ဆၢဒီးကနၣ်ထံဒီးအပှၤ မ့ၢ်လၢပှၤမ့ၢ်မၤသံယိယိတဘၣ်နီတမံၤဘၣ် လၢပှၤန့ဆၢခါန့ၣ် ပှၤနတူၢ်တကဲလၢၤဘၣ်နၤကျိၣ်ကသံခါန့ၣ် ပှၤသံဘၣ်နၤဖိဒိၣ်, နသံမ့ၢ်တဘၣ်နတဲပျးဒံး, နမ့ၢ်အဲၣ်ဒိးမူဒ်န့ၣ် ယကပာ်မူဒ်နၤန့ၣ်, နတၢ်မၤနကဘၣ်တဲပျးယၤလၢ နအိၣ်ဒီးတၢ်လီၢ်တၢ်ကျဲဖဲလဲၣ်, ပှၤအိၣ်တ့ၢ်ပှဲၤဂၤလဲၣ်, နကဘၣ်တဲပျး ပှၤနဝဲတဲပျးဝဲလံ မ့ၢ် နမ့ၢ်တမၤသံသးသးကတဲပျးနၤဒံး, နလဲၤလီၤကျဲတဘိအံၤ နလဲၤလီၤန့ၣ် နကထံၣ်ဒီးလ့ဖးဒိၣ်ဖဲန့ၣ်တဖျၢၣ်, အဃိန့ၣ် နကွၢ်ကပျးယၤနတယာ်တဘၣ်ဘၣ်, နကဘၣ်ကွၢ်မူမူနီၢ်နီၢ်လီၤ, အိၣ်ဒီးဝဲဒၣ် သးသရၣ်ဖဲန့ၣ်တဂၤ အပျဲၢ်န့ၣ်အိၣ်ထီၣ်ဒံး 17 ဂၤ 18 ဂၤန့ၣ် အိၣ်ထီၣ်ဒံးတဲဝဲဒၣ်, ဘၣ်မနုၤတမျၢ်န့ၣ် ပအိၣ်ဒီဒူၣ်ညါ, တဲပျးဝဲဝံၤဒီး ဖးမီကဲန့ၣ် တၢ်ဘျုးလီၤနီၤ, ဒ်နတဲပျးယၤန့ၣ်, ဝံၤ ဖးမီကဲတၢ်ယါဒီးကလံ ဟိနတဲနကပာ်မူယၤဒီး, ဖးမီကဲဆဲးလီၤဆူ သးနၢ်ပှၢ်န့ၣ်, ဖးမီကဲဒၣ်, သးပာ်မူနၤတသ့ဘၣ် နသုတြီၢ် သုဘၣ်အၢၣ်လၢာ်လံ, အဃိန့ၣ် သးမၤသံနၤန့ၣ် သးအၢၣ်လီၤနၤန့ၣ် သးမၤသံနၤ သးတအဲၣ်ဒိးမၤဆူးမၤဆါနၤဘၣ် သးကမၤသံနၤတဘျီဃီညါကိးညါကဲး, တၢ်မၤနမ့ၢ်တတဲပျးသးဝဲဒီး သးမၤသံနၤကၢ်ဒိၣ်န့ၣ်, ပှၤ ဖးမီကဲဒီးတဂုာ်ခိၣ်ဂုာ်ခံလၢၤဘၣ်, က့ၤဒီးလီၢ်ခံတသ့လၢၤဘၣ်, ဖျီဒီးဆူညါလီၤနၤ, တမျၢ်သ့ၣ်တဖၣ်အိၣ်ဒံး, အိၣ်ဒံးအဃိန့ၣ်ဒ်ကပာ်စၢၤလီၤနၤ, ပှၤ ဖးမီကဲလိာ်ကဲကနၣ်တၢ်သူတၢ်သ့လၢနီၤ ဝဲလီၤဘၣ်, တဘျီဖးမီကဲန့ၣ် ထုးထီၣ်ဒီးဒီကြီန့ၣ် ဆီဒီးစရဲ ယီၢ်ဒ့လိၤန့ၣ်စရဲ, ဖးမီကဲန့ၣ်လွဲၤလံနၤ, ဖးမီကဲန့ၣ်လွဲၤတလွဲၤ, လွဲၤတလွဲၤ, လွဲၤတလွဲၤနၤ ပှၤမုၢ်ဘၣ်လီၤဒီးဖဲန့ၣ် 5 နၣ်ရံၣ်လံ, 5 နၣ်ရံၣ်လၢကွၢ်ကၠိဒၣ်တၢ်လူၢ်လူၢ်န့ၣ်ဖျါလံနၤ, ကဘၣ်လဲၤဒီးအိၣ်တစဲးဖိန့ၣ်နၤ, ပှၤ တဘျီန့ၣ် ဖးမီကဲန့ၣ်လွဲၤ လွဲၤလွဲၤဘိးကတုၤဖဲလ့တဖျၢၣ်န့ၣ် ဟီၣ်ကဝီၤဖဲတၢ်တခွ့တခွါန့ၣ် လၢကျါလံအါဒီး သ့ၣ်ထူၣ်အါဝၣ်ထူၣ်အါယံၤနၤဧၢနၤ, တၢ်လီၢ်ဒီးပၢၤပူၤကုာ်ပူၤကုာ်, ကၠိမိၢ်ထီၣ်ပူၤကွဲးပူၤကွဲး, ဖးမီကဲလဲၤအိၣ်ခိးကွၢ်လံ, အိၣ်ခိးကွၢ်ဒီးယၢ်ဟီ, ယဖျီမုၢ်လီၤဘၣ်လံနၤ လူၤဆ့မၤဆ့လံနၤဧၢ, ပှၤမုၢ်ဘိးကဟါလံနၤ, ဖးမီကဲကခိးဝဲတုၤလၢ မုၢ်မ့ၢ်ဟါတၢၢ်မးလၢတဒ်လီၤတိၢ်မးသးကဂဲၤထံၣ်နၤ, ဖးမီကဲကွၢ်ထီၣ်န့ၣ် ပှၢ်ဖျါကြၢးကျါလဲၣ်, ဝ့ၢ် တမျးခိၣ်ဒီးန့ၣ် တၢ်တဲဝဲဒၣ်ပှ့ၢ်ကိာ်ဘိလိၤန့ၣ်န့ၣ် ပှ့ၢ်ဘၣ်ဃးလၢ ပကတဲမးဖဲထူန့ၣ် အိၣ်မးညါတပျံၤတပျံၤတပျံၤနၤဧၢ, ဘၣ်ဒီးကဲညါဧၢနၤ, ဝ့ၢ် ဖဲထူလဲၣ်လဲၣ်, ကွၢ်ဒီးလၢ ပကတဲမး အစုနၢအဘိ 10 န့ၣ် ပသ့ဘိ 10 နၤ ပသ့ထူလဲၣ်လဲၣ်နၤဧၢ, နသးဝံၣ်ယွၤတၢ်ဧၢ, နကွၢ်ဒီးဂ့ၤနၤဝဲန့ၣ်, သးဝံၣ်တၢ်ဘဲအီၣ်ပၠးတသ့အီၣ်ပၠးတမံၤနၤဧၢ, ကွၢ်ဒီးအပျဲၢ်သ့ၣ်တဖၣ်န့ၣ် မူညီကီးဒီးယလီၤနၤ, ဘၣ်မနုၤလဲၣ် ဝ့ၢ် တမျးခိၣ်န့ၣ် ကဲ ပျဲၢ်ဖိသ့ၣ် တမံၤမံၤမံၤဒီး ပှၤနၤ ပပျၢ်လီၤပပျဲၢ်တဖုန့ၣ်ဒုး လဲၤတမျးထီၣ်လၢပှၤဒူပှၤတဝီဒီး တၢ်တဟးနၤညါဒီး ကဘၣ်ဟဲက့ၤတုၤလီၤနၤ, တၢ်နၤညါညါမ့ၢ်ဟဲက့ၤတုၤဘၣ်ဒီး ခဲမုၢ်ဆ့ၣ်န့ၣ်ကဘၣ်တုၤလီၤ, အဃိန့ၣ်ကဲ ဘိတခီ, ပှၤထံၣ်တဲတဲ နၤဘိယၤဘိနၤဧၢ, တၢ်မၤပှၤဘိဝဲဝံၤလီၤဘၣ်ဂီၢ်နီၤလံနၤဧၢ, တမျးခိၣ်န့ၣ်ကဲ နသုဖဲန့ၣ်လွံၢ်အယဲၢ်ဂၤန့ၣ် နသုလဲၤခိးကွၢ်က့ၤဝဲတၢ်မဲာ်ညါထံၣ် ဘၣ်မနုၤတၢ်လီၢ်တၢ်ကျဲဒီး ပှၤဟဲတတုၤက့ၤတတုၤကပြီဘၣ်, ပှၤဟဲမ့ၢ်တုၤသ့ၣ် ပှၤတထံၣ်ဘၣ်တၢ်လီၢ်တၢ်ကျဲသ့တရၢ, အိၣ်ခိးဆိဝဲ, တၢ်မၤလၢသုဘၣ်ခိးလၢတၢ်ပျီပဒီပူၤ, ပှၤလဲၤခိးက့ၤဖဲန့ၣ်က့ၤပံၣ်ပံၣ်ကပၢ်ပၢ်ဒီးဒီတဂၤတဘ့ၣ်နၤဧၢ, တမျးခိၣ်ဒီးပှၤလၢလီၢ်ခံသ့ၣ်န့ၣ်ဒီးန့ၣ် နၤဘိယၤဘိ, မ့ၢ်ကွၢ်ဒီးလၢပှၤခိးက့ၤသ့ၣ်တဖၣ်န့ၣ်, ခိးက့ၤန့ၣ်တဲသကိးဘၣ်တၢ်နံၤနူၤ, နံၤနူၤန့ၣ်နၤ ပှၢ်မူၤဖးဒိၣ်ညါက့နၤဧၢ, ခိးက့ၤသ့ၣ်တဖၣ်န့ၣ် ပှၢ်ဆၢထၢၣ်တကဲဆံနီၤ, ဆံနီၤတဲသကိးတၢ်နံၤနူၤနၤ, ပၢ်မီကဲန့ၣ်အိၣ်ဖဲတၢ်ဃၢၤဃဲနၤ, ပၢ်မီကဲအိၣ်ခိး အိၣ်ခိးအိၣ်ခိးကဘၣ်ဖဲန့ၣ် 7 နၣ်ရံၣ်နၤ, ပှၢ် 7 နၣ်ရံၣ်အမုၢ်ဟါတၢၢ်မုၢ်နီၢ်နၤဧၢ, မုၢ်ဟါတၢၢ်မုၢ် ပှၢ်ဘၣ်ခိးက့ၤလၢအကျါနၤ တဘျီန့ၣ်တဲဝဲ ပှၢ်ဒီပုၢ်, ပှၤဘၣ်သးဆံၣ်ဆါတၢ်လဲၣ်နၤ, လဲၤဆံၣ်ဆါစၢၤယၤလံမးနၤ, လဲၤဆံၣ်ဆါစၢၤနၤယဲလဲၣ်, ယလဲၤဆံၣ်ဆါတဝဲဒၣ်, အိၣ်ခိးဖဲ လဲၤခံဂၤဒီးခံဘီခိးက့ၤလၢတဂၤခံဂၤ သရၣ်မ့ၢ်သ့ၣ်ညါသရၣ်, က့ၤန့ၢ်ဝဲဒီး လဲၤနၤလီၤလံ, တၢ်ဖဲဒီး အိၣ်က့ၤဘျုးနံၤဘျုးလါလံဒီး တုၤမနၤလီၤ, လဲၤဒီးကပံၤပံၤ ပပၢ်လဲၤမဲာ်ညါခံခါ ဟဲက့ၤသၢခါနၤဧၢ, အလဲၤဘူးထီၣ်ဘူးထီၣ်သ့ၣ်ဖးဒိၣ်တခိၣ်နၤ, သ့ၣ်ဖးဒိၣ်တခိၣ်န့ၣ် နာ်က့သ့ၣ်တၢ်တဲဒၣ် ဖးမီကဲအိၣ်ဖဲန့ၣ်ယဲလီၤ တကြဲးဒဲးနၤဖဲန့ၣ်, မုၢ်နၤတၢ်ခံးန့ၣ် ကွၢ်တၢ်တဖျး, ပှၢ်ဝဲသးဝံၣ်နၤ တဖျါဝဲန့ၣ် ဘ့ၣ်လီၤဖျါက့ၤတကၢးနၤ ထုးဒီးဘံၣ်စတီးဝဲန့ၣ်လံနၤ ထုးဒီးဝဲကုဘျၢၣ်တခိၣ်ဘျီဒီး ဆံၣ်ဆါသီရီၤ ဒီးလၢရီၤရီၤန့ၣ် ဖးမီကဲန့ၣ် တၢ်တဲဝဲဒၣ် ယၤလီၤဖဲကိးကၠီထံးန့ၣ် ဆီကပၢၤလၢ လီၤညါပြူၤ, လီၤတဖိဝဲန့ၣ် လၢသကိးတရီၢ်န့ၣ် အိၣ်ခိးလံ, အိၣ်ခိးဒၣ်ဖဲန့ၣ် 10 ဘျဲၣ်လံဒီး, လဲၤဒီပုၢ်, နဒီပုၢ်လၢနတဂၤလဲၤဆံၣ်ဆါတၢ်န့ၣ် မ့ၢ်လဲၤဆံၣ်ဆါလီၤလၢကဆီမ့ၢ်လဲၣ်, အသံလိာ်ညီဟါ, ဝဲတဲန့ၣ်အသံလိာ်လၢန့ၣ်အသံလံလဲၣ်တကျၢၤ, တၢ်ဆံၣ်ဆါဒီးသံလိာ်လံဟါ, ကဲလဲၤကွၢ်ဒံးဧါ ဝဲလဲၤဆံၣ်ဆါဒီးလီၤမၢ်ပ့ၤဖဲလဲၣ်, ဆံၣ်ဆါလီၤလၢကဆီမ့ၢ်ဖဲလီၤ, အဝဲဟဲဃီၤဖြီဖြီဖြီ, ကွၢ်သကိးန့ၣ်တၢ်ရ့ထီၣ်ဖဲန့ၣ်, တၢ်အံၤတဲနၤ, အီၣ်အါအါရ့ၣ် အီၣ်အါအါရ့ၣ်ဒီပုၢ်, ပှၤမ့ၢ်အီၣ်တခွဲးနမၤခံခွဲး, ပှၤမ့ၢ်မၤခံခွဲးနမၤသၢခွဲး, နမူဘၣ်န့ၣ် ကဲကဲကဲ, လိၣ်မံနီၤဖဲဘၣ်, လၢစိလီၤခိၣ်န့ၣ် ဖးမီကဲယၤလီၤဖဲန့ၣ် ဆီ ရ့န့ၣ်ပြူၤ, ကိးပသူချုးလီၤနၤဝဲန့ၣ်, ကိးပသူတချုးဘၣ်လီၤဒီး ပှၢ်နၤ အိၣ်ခိးဒီးတၢ်အိၣ်ဒီးဖဲန့ၣ် ဖဲန့ၣ် 10 ဘျဲၣ်နၤ, နသုသ့ၣ်တရၢၣ်ဒီးဖဲလဲၣ် လဲၤဆံၣ်ဆါတဂၤဒီးလီၤမၢ်ခံဂၤလီၤမၢ် ပှၤလဲၤဃုဒီးပှၤကညီလီၤမၢ်ဟ့, တၢ်ဝဲဒုးလိာ်ညါလၢၤဘၣ်နၤ, ပှၤဝဲဟဲက့ၤလၢ, ဟဲက့ၤလၢသုးခိၣ်လီၤသရၣ် ကဲသရၣ်သရၣ်, ဘၣ်မနုၤလီၤ, ဟဲက့ၤကိးတၢ်န့ၣ်, မနုၤမနုၤဒုးလီၤတိၢ်လီၤဆီလီၤ, ဟ့ၣ်သရၣ်တဝဲ, ပှၤတၢ်လီၤတိၢ်လီၤဆီအိၣ်နၤ, မနုၤဒုးလီၤဆီလီၤတဲဒ်, တမ့ၢ်ဘၣ်တဝဲဒၣ် ပှၤခိးက့ၤတဒိၣ်ဖုဝဲန့ၣ်ဂၤခံဂၤန့ၣ်, လၢဝဲဆံၣ်ဆါဒီးလီၤမၢ်ဒီး လဲၤဆံၣ်ဆါဒီးလီၤမၢ် လၢဝဲဒၣ်ဒီးသးမုၢ်လဲၤဃုက့ၤသကိးဒီး အဝဲလဲၤဒ်လီၤမၢ်, အဃိန့ၣ်သးလဲၤဃုပၠးခံတဘူၣ်ဘၣ်, လီၤမၢ်တၢ်အိၣ်ဖဲန့ၣ် 20 ဘျဲၣ်န့ၣ်ဒီး, တၢ်ကကဲသးမံၤမံၤဟါ, ပှၤ, တဘျီန့ၣ် တမျးခိၣ်န့ၣ် တၢ်တဲဝဲဒၣ်, တမံၤမံၤန့ၣ် အဝဲခိၣ်, ပတဲမးမဲာ်တပှၤတၢ်တစဲးဖိနၤဧၢ, ကဲ, တမံၤမံၤအီလီၤရ့ၣ် အီလီၤရ့ၣ် အီသံးတပှဲၤဒံးဘၣ်လံ မ့ၢ်ဝဲသ့ၣ်န့ၣ် မ့ၢ်လၢတမျးတၢ်န့ၣ် တအီသံးဘၣ် အိၣ်ဒီးလီၢ်ကျဲန့ၣ်အီသံးလီၤ, တမ့ၢ်ကွၢ်တၢ်လီၤတိၢ်လီၤဆီလီၤဒီး ဝဲပာ်က့ၤသ့ပာ်က့ၤမံၤလံနၤဧၢ, မဲာ်တပှၤတၢ်တစဲးစဲးလံနၤ ဝဲသ့ၣ်သ့ၣ်ရၢန့ၣ်, ဝဲ, ဆီလီၤလီၤဆီလၢကျဲလံနၤဧၢ, ကဲ, နန့ၣ်မံၤမံၤနလဲၤကွၢ်ဒံး, လဲၤကွၢ်ဒံးတၢ်လီၤတိၢ်လီၤဆီမ့ၢ်လီၤကိးပသူနၤဟါ, အဝဲလဲၤဝဲ ပှၤပျံၤစီယဲနၤဧၢနၤ လဲၤတဂၤလီၤနၤ, ပှၤလဲၤကကီကီ, ကကီကီ, ကကီကီနၤ, ဖးမီကဲန့ၣ် ဟဲအိၣ်ဘူးဒီးတကုာ်လံ ထံၣ်ဘၣ်နၤ အဝဲလဲၤဘူးဒီးဘူးဒီးတုၤဝဲဖးမီကဲအီၤန့ၣ် ဖးမီကဲန့ၣ် အသ့တံၢ်အကိာ်ပူၤန့ၣ် လၢသ့တံၢ်တချုးဒီး ဖးမီကဲတချုးတုၤဝဲနၤ ပှၤဝဲဂဲၤပျုၢ်အီၤဒီး ဖးမီကဲန့ၣ် အစုတပျၢ်ယဲနၤ ကိးပသူလံ ပှၤဟဲတဂၤ ကိးပသူတကုာ်န့ၣ် ဖးမီကဲတုၤညါဖြီ သွံၣ်လီၤပှီယူၤယၤ လၢပှၤဟဲတဂၤန့ၣ် ပှၤအသရၣ်နၢ်ဟူန့ၣ် ပှၤတမျၢ်ကတၢၢ်ထီၣ်လံနၤ, အိၣ်ထီၣ်ဂၤ 10 ဘျဲၣ်န့ၣ် တကတၢၢ်ထီၣ်လံနၤဧၢ. ပှၤကတၢၢ်ထီၣ်ဘျီန့ၣ် ဖးမီကဲန့ၣ်လဲၤထီၣ်စံၣ်လံနၤ. လၢလဲၤထီၣ်စံၣ်န့ၣ် တမျၢ်န့ၣ် ဟဲစံၣ်နီၤ ကျီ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  ဒီဒီဃ့ဒီကွၢ်ဒီဒူၣ်ဒီထၢနၤ. လၢအသုးခိၣ်တဂၤန့ၣ် ယီၢ်ဒ့လိၤန့ၣ် အသရၣ်န့ၣ် ယီၢ်ဒ့လိၤန့ၣ် အိၣ်ဒီးလၢ တရံးဖိတခိၣ်နၤ, ကျိဖုၣ်ဖိတခိၣ်နၤဧၢ. တခိၣ်အံၤလီၤတမျၢ်သ့ၣ်တဖၣ်န့ၣ် ပှၤ ဟဲလီၤဒ်န့ၣ် ပှ့ၤပှၤဝဲညါဒီဒူၣ်ဒီထၢနၤ, ဝဲနၤမၤတၢ်လဲၣ်, ဟဲလၢတၢ်လီၢ်တၢ်ကျဲအံၤ. တမျၢ်ခိၣ်ကွၢ်လီၤပှၤ မၤလၢဖိဒိၣ်ခွါတဂၤနၤဧၢနၤ. ကဲ ပျဲၢ်ဖိသ့ၣ် အိၣ်ခိးအိၣ်ခိး, ပှၤဟဲတဂၤလၢ်ဒီး သုကမၤဒီဒူၣ်ဒီထၢ. ကဲ တမံၤတမံၤမၤသံတဂ့ၤ, တချုးလၢပမၤသံတဘၣ်ဒီး ပကဘၣ်သံကွၢ်သံဒိးသမံသမိးမ့ၢ်ဝံၤမး, နၢ်ဟူဧါ. မ့ၢ်သရၣ်ဒီး ပှၤကွၢ်လီၤဖးမီကဲန့ၣ် မဲာ်သီၣ်ဟ့ယိနၤဧၢ. ဖးမီကဲကွၢ်ဒီးလံၤတကံယိဝဲကဲယလီၤ. ကဲဖိဒိၣ်, နၤအံၤကၠီၤသူကၠီၤဝါ နအိၣ်ဒီးတၢ်လီၢ်တၢ်ကျဲဖဲလဲၣ်ဟါ. ဘၣ်မနုၤဃိနဟဲလၢဖါတံၢ်တၢ်လီၢ်တၢ်ကျဲဘၣ်လဲၣ်. တၢ်လီၢ်တၢ်ကျဲဝဲအံၤ ပှၤဟဲတတုၤက့ၤတတုၤဘၣ်. ပှၤဟဲမ့ၢ်တုၤက့ၤမ့ၢ်တုၤသ့ၣ် ပှၤလဲၤတလၢက့ၤတလၢလီၤ. ပှၤတသ့ၣ်ညါတၢ်လီၢ်တၢ်ကျဲဖဲနီတဂၤဘၣ်. ထီၣ်ထီၣ်မးနသ့ၣ်ညါအံၤနၤမၤတၢ်လဲၣ်. တဲပျးဒ် ဖးမီကဲတဲလိၤလိၤလီၤ. ယၤဒ်ပှၤကိးယၤဖးမီကဲလီၤဖါတံၢ်. အဃိန့ၣ် လၢညါခီၣ်ထံးခီၣ်ဘိဒီး တမျၢ်ဒီး နဖှဲးဘၣ်မ့ၢ်ဒၣ်နသူဖှဲးသ့တရၢအံၤလီၤ. တမျၢ်န့ၣ် အိၣ်ဒၣ်ဖဲဘိဖဲတခွံတခီဒီး ဘၣ်မ့ၢ်နသူတရၢအံၤလီၤ. အဃိန့ၣ် မၤသံဝဲလၢသးမိၢ်ဒီး သးတစံးနၢ်နီတစဲးဘၣ်, သးသူတမုာ်သးတမုာ်ဘၣ်. အဃိန့ၣ် သးကဘၣ်ဟဲမၤသံနသုကိးဂၤဒဲးလီၤ. တမျၢ်ခိၣ်န့ၣ်ကွၢ်လီၤ ဖိဒိၣ်ဧၢ, ဖိဒိၣ်ဧၢ, ညါဘီၣ်ဒံးဒ်ဒဲး, နသုဆိကမိၣ်လၢနဟဲဖုတၢ်လီၢ်တၢ်ကျဲ, တံတၢ်လီၢ်တၢ်ကျဲ ဆိကမိၣ်ကညီဃီန့ၣ်, နဘၣ်ဒီးဖုထီၣ်ခီၣ်မဲာ်လံနၤဧၢ. ကဲပျဲၢ်ဖိ, ယၤဒံး, ဒွဲက့ၤပှၤတဂၤန့ၣ်, ပှၤလဲၤလီၤကျီလံနၤ. လၢလဲၤကျီန့ၣ် ပှၤ ပကတဲမး ဖးမီကဲန့ၣ်သ့ၣ် ဂုာ်လီၤလီၢ်ခံတကၢးနၤ. ဂုာ်လီၤလီၢ်ခံတကၢးန့ၣ် ပှၤဖးမီကဲန့ၣ် တၢ်တဝဲကျီတကျီ, ကျီဒီးတၢ်ထံၣ်တဒု, လီၤထံၣ်ဒုးကပၢၤလၢာ်နၤဝဲန့ၣ်. တုၤလၢပှၤမ့ၢ်က့ၤကျီဒီးဖးမီကဲဒ်လီၤဆီဒီးကျီကါပ့ၤဂၤနၤဧၢ, ထီ ကျီဒ်ဘၣ်နၤမံၤကပၢၤလၢာ်, ဖးမီကဲတအုၣ် ဖးမီကဲကျီဒ်န့ၣ် လီၤဆီကျီတကွံပျီၢ်ဘၣ်ဝဲန့ၣ်, ပှၤသၣ်ဖးန့ၢ်နၤဧၢ. ဝဲတနီၤနီၤန့ၣ် ပှ့ၤမၤလၢဃဲၤမဒီန့ၣ် ဟဲစံၣ်တဖိထိဒီးတနီၤန့ၣ်, ထိဒီးန့ၣ် ဟဲစံၣ်တဖိပှၤစူၤလိာ်ဒီးဒီးဒ်န့ၣ် ဟဲစံၣ်တုၤဘၣ်တနီၤညါကျိၤတဲာ်ဝဲသ့ၣ်, လၢတနီၤနီၤဟဲစံၣ်တုၤသ့ၣ်တဖၣ်န့ၣ် ပှၤ လါညါဖးမီကဲခါက့န့ၣ် ဖီ ဘၣ်နီတမံၤလီၤ. ဖးမီကဲန့ၣ် ကျီဝ့ၤဝီၤဂဲၤပျုၢ်ဒီးဖဲန့ၣ်တကွဲးန့ၣ်ကွၢ်ဒီးဂ့ၤနၤ, ပှၤကိးပသူလၢကလုၢ်ဖးဒိၣ်န့ၣ် လိၤကိၢ်လိၤကိၢ်လီၤနၤဧၢ. ပှၤ ကျီတကျီ, ဆဲးတဆဲး, ကျီတကျီ, ဆဲးတဆဲးနၤ. ပှၤတပျုၢ်တပှၢ်တၢၢ်န့ၣ် အိၣ်ထီၣ်က့ၤတမျၢ်ခိၣ်တဂၤဒီး အပျဲၢ်တဂၤနၤ, ပှၤအပျဲၢ်တဂၤန့ၣ် လဲၤက့ၤလၢဘူၣ်လီၤနၤဧၢ. ဖးမီကဲတဲဟဲဃီ ဂ့ၤဂီၢ်လံနၤဧၢ. တမျၢ်ခိၣ်န့ၣ်ကွၢ်လီၤပျဲၢ်ခဲလၢာ်, လဲၤလီၤဒီး, လဲၤလီၤတဘူၣ်နဘၣ်မနုၤလီၤ ပိာ်ခွါတမ့ၢ်ယၤ. ပှၤလဲၤလီၤတဘူၣ်ဘၣ်ဝဲရၣ်ဧၢ, ပှၤရၣ်ကျီလဲၤလိၤတဘၣ်နီတမံၤ ကျီဘၣ်ပသံ ပကျီတသံ မၤဘူၣ်ဘၣ်နၤဧၢ. ဖးပျဲၢ်ကစံၣ်နၤ လၢကစံၣ်တကၢၢ်န့ၣ်, ပှၤ အတရၣ်န့ၣ် ထုးဒီးဘံၣ်စတိဘှံးမဲာ်ခိၣ်န့ၣ် ဘၣ် လီၤကရၢဖဲန့ၣ် ပြူၤ, ဘီလီၤ, ကဲပိာ်ခွါဒီးဘၣ်ပျံၤတၢ်သံလီၢ်အိၣ်ဧါ. ကဲဖိဒိၣ်, ကွၢ်ဃီဖးမီကဲမဲာ်, ပှၤဖးမီကဲန့ၣ်ကသ့ၣ်လူၤကဲခနဲတၢ်သွံၣ်လဲၤလဲၤနၤ. နကွၢ်တဘျီညါ ဖးမီကဲဒီး အဆ့ကၤဒီး မ့ၢ်အယီၢ်ဂီၤယီၢ်လါဒီး နဃုက့ၤအယီၤမးတဘၣ်လၢၤဘၣ်, ဂီၤဒီဘ့ၣ်နၤ, လၢကစၢ်န့ၣ် ဘၣ်ကၠီၣ်တလီၤဆီစံၣ်လီၤလၢတၢ်သွံၣ်ကျါဘၣ်နၤဧၢ. ပှၤ တမျၢ်ခိၣ်န့ၣ်ဒဲးထီၣ်ယုနၤ ထံဆါ ထံဆါဖိဒိၣ်, နၤတဂၤဒီး, ပှၤ, နမ့ၢ်ဒၣ်ပှၤကညီလၢပှၤအိၣ်ဒီးတၢ်သ့တၢ်ဘၣ် ပှၤပံပှၤချၢဒီတဂၤညါယဲနၤဧၢ, ပှၤဖါတံၢ်ဒ်လီၤပၢၤတြီၤညါ, မ့ၢ်ဘၣ်တဲလၢတၢ်ကတိၤလၢာ်ဒီး ပှၤတၢ်သ့တၢ်ဘၣ်အိၣ်ဒ်သိးနၤအံၤဒီး တံၤဒဲး, ပှၤနမ့ၢ်ဖီၣ်လီၤစုဒီးဖါတံၢ် မ့ၢ်ဖံးမ့ၢ်မၤတၢ်ဒီးဖါတံၢ်ဒီး အီၣ်ကွံာ်ကၠိနၤဒ်ဒဲး, ပှၤကန့ၢ်က့ကန့ၢ်တၢ်ထူးတၢ်တီၤတဘျုး ပှၤဖးမီကဲကွၢ်ထီၣ်မဲာ်သး နတဘၣ်လိၣ်တဲတၢ်ယဲန့ၣ်တဂ့ၤ, နသုတရၢၣ်အံၤ လီၤဘၣ်အၢထီၣ်မး, သုကဲဒၣ်ပှၤအၢပှၤသီဖိ, သးဝဲဒၣ်သးကဖံးသးကမၤတၢ်နသုဒီး သုတဘၣ်လိၣ်မုၢ်လၢ်တဂ့ၤ, သးဟဲလၢသးကမၤသံနသုအဂီၢ်လီၤ. အဃိသးမၤသံနပျဲၢ်ဝံၤလၢာ်လံ, အိၣ်ထီၣ်နၤတဂၤလီၤ, နၤတဂၤမးမ့ၢ်ဝံၤဒီး ဘၣ်နီၢ်သုမျိလီၤတိၤယလီၤနၤ. တမျၢ်ခိၣ်န့ၣ်ကျဲၤကျါခိၣ်ကျဲၤကျဲၤကျဲၤ, သးသ့ၣ်ညါ, နဟဲလၢနအဲၣ်ဒိးမၤသံသးအဂီၢ်, ဘၣ်ဆၣ်သနာ်က့န့ၣ် ဖိဒိၣ်ဧၢ, တမ့ၢ်တၢ်ညီညီဘၣ်နီၤ တံၤဒဲး, တံၤနာ်က့သ့ၣ်ဒီး တုၤလၢကဲထီၣ်တမျၢ်ခိၣ်ဒီး ဖါတံၢ်တမၤသံဘၣ်တၢ်လၢစုဝဲဒီး လၢဖါတံၢ်ကစၢ်စုဝဲဒီးဖးယံာ်လံ, အါတက့ၢ်လၢဖါတံၢ်မၤပျဲၢ်မၤသံလီၤ. တဘျီညါဖါတံၢ်ဒီး အဲၣ်ဒိးမၤသံလၢသးစုဒ်နၤ, ကဲ, တမံၤတမံၤဒီး ပမ့ၢ်ကျီဒီးဃဲၤလၢကွၢ်, ပမ့ၢ်ထိဒံးဘၣ်ဒီး တၢ်ဆၢကတီၢ်ကယံာ်တစဲးဖိ, ပကခးသးလၢကျိနီတဂၤတထံၣ်, မ့ၢ်ပာ်သးပိာ်ခွါန့ၣ် ဘှါ ဖးမီကဲကွၢ်ဃီဒီးသ့ၣ်ညါ, နမ့ၢ်ဘူၣ်ဒံးသးဘူၣ်လဲၣ် ဖးမီကဲဒီး, တဂၤလၢဖးန့ၢ် တဂၤလၢနၤလီၤသးကစၢ်သးဘူၣ်လီၤဒီး, တမျၢ်ခိၣ်န့ၣ် ထုးဝဲကျိဖုဖိတခီန့ၣ် ကဲ သးကပျဲခးနၤကၠိ, နခးသးတထံၣ်, နခးသးတထံၣ်မ့ၢ်ဝံၤဒီး သးကဘၣ်ခးတၢ်နၤတထံၣ်. သ့ ဖးမီကဲဒ်အီၤ, ဖးမီကဲဆှီလီၤဒၣ်ယီၢ်ဒ့လိၤန့ၣ် ဒီဘ့ၣ်န့ၣ်ဆှဲး, ပှၤ တဘျီန့ၣ် အဝဲကွံာ်ဂီၤအံၤကျိတဝဲ, ကွံာ်ဂီၤဒီးဖးမီကဲနၤ, ဖးမီကဲကွၢ်ဝဲဒၣ်ဃဲးဃဲးဆဲးကွၢ်ပှၤချံဒ် ပှဲၤနၤ, လီၤဟိတတိၤလီၤမုၢ်ကးဝဲန့ၣ်, ပှၤ ဖးမီကဲန့ၣ် ပညိၣ်ဒီးကျိလံနၤ, တမျၢ်ခိၣ်တၢ်တဲကဲဖိဒိၣ် နကခးလၢခိၣ်သၣ်ဃံဧါ လၢကိာ်ဘိဧါ, သးနၢပှၢ်စုအခီ ကွၢ်ဖဲန့ၣ်ဘၣ်သးခး, ဂီၤခိၣ်သၣ်ဃံဘိဘိလဲၣ်, ပှၤဖးမီကဲန့ၣ် ခွဲးဒၣ်ဝဲကျိချံန့ၣ် ကျး ခးအီၤတထီယိမနၤဧၢ, အတၢ်နံၤညါ, ကဲဝံၤလံနီၤဒ်လဲၣ်, နကလဲၤဒ်ဝံၤလံ, ဘၣ်ကလဲၤဖါတံၢ်ကျဲလီၤဝဲ, ပှၤမဲာ်နာ်က့သ့ၣ် ထီဒီးထူထီဒီးယတံၢ်အသ့ၣ်ညါဘၣ် မဲာ်ပိာ်ခီပျံၤဝဲန့ၣ် ထီဝဲဒၣ်ဘီက့လီၤ, ကဲဘၣ်က့ၤဖါတံၢ်ကျဲလီၤ, ပှၤဖါတံၢ်ဖီဒီးကျိန့ၣ် ပှၤဖးမီကဲဒ်ခါတဒံလီၤ, နၤလီၤကသံၣ်ကသီဘူလီၤဒီး, ဖါပျဲပညိၣ်လီၤလိၤလိၤန့ၣ် ဖါပျဲ ခွဲးဒၣ်န့ၣ် ကျး ဟဲ ခးတထီယမုၢ်နၤဝ့ၢ်ဖိဒိၣ်ဒီး, ခးတထီယဘၣ်နၤဧၢ တမ့ၢ်ကလီကလီနၤဧၢနၤ, ကဲဖိဒိၣ်, တမံၤတမံၤဒီး ခးလၢကျိခးတထီဒီး ပှၤနၤဒ်ဘၣ်ဒီးနၤဒ်တမ့ၢ်လၢပှၤကညီကလီကလီဘၣ် ကဲ ကအိၣ်ဖဲဝဲလီၤ, နၤထုးထီၣ်ဒီးယၤထုးဒီးန့ၣ် ပှၤနၤကျီယၤကျီ, နၤထိယၤထိနၤ, ပှၤထိဒီးထိ ကၢတကၢ, ထိဒီးထိ ကၢတကၢနၤ အ့ဟ့ ကျီလၢဒီကျီတနၢၤ ဆဲးလၢဒီဆဲးတနၢၤ ကွံာ်က့ၤဒီခံဂၤန့ၣ် ထိလၢယိၤကိၢ်သၣ်လီၤနၤဝဲန့ၣ် ပှၤ နၤထိလံနၤ သီၣ်ညါဖီ ဖီ, သီၣ်မုာ်တံၢ်ပၢလၢကကၢနၤ ဘၣ်မ့ၢ်ခါက့န့ၣ် သီၣ်မးဖီ, လီၤဝဲခံဂၤန့ၣ်ဖီ, ဝံၤနၤထိ ယၤထိ နၤကၢယၤကၢ နၤကနိယၤကနိ နၤပျါယၤပျါ နၤတိၢ်ယၤတိၢ်နၤဝဲန့ၣ်, ဝ့ၢ် တ့တၢ်မၤဒီဒီနၣ်ရံၣ်မးနၤ, တ့တၢ်ဒီနၣ်ရံၣ်ဘျီဒီး ပှၤ အဝဲသ့ၣ်သ့ၣ်တဖၣ်န့ၣ် လီၤဘှံးမးယဲနၤ လီၤဘှံးမးဖဲန့ၣ် ကယီကယီနၤဧၢ, လီၤဘှံးဖဲန့ၣ် ကယီကယီနၤ အပှၤနၤ, တမျၢ်ခိၣ်န့ၣ် ဖိဒိၣ်ဒီးမၤလဲၤလိာ်မၤတန့ၢ်ဘၣ်နၤ, တၢ်မၤဒီး ဖးမီကဲန့ၣ်သ့ၣ်ညါဝဲယဲလီၤ မၤလဲၤလိာ်မၤတန့ၢ်ဘၣ်နၤဧၢ, ခံခီယၢ်ပၤဒ်မၤသးတန့ၢ်နီတပၤဘၣ်နၤ, ပှၤကွၢ်သးမဲာ်သၣ်န့ၣ် ကသါတဖိညါဟူ ဟူ ဟူနၤဧၢ, တဘျီန့ၣ် ဖးမီကဲန့ၣ် နီၣ်ဘၣ်လၢအပၢ်ကလုၢ်နၤ, လၢညါပၢ်တဲဘၣ်အသိးန့ၣ် နမ့ၢ်ထံၣ်ဘၣ်ဃုာ် နမ့ၢ်တိဘၣ်ပှဲၤနဆိ, နမ့ၢ်တိဘၣ်ပှဲၤဒုၣ်ဒါတဂၤလၢထီထူၣ်ဒီးနၤ နမၤတနၢၤဘၣ်န့ၣ်, နကဘၣ်ယၢၤထီၣ်နပလူတဒုန့ၣ်အမံၤဒီး နကဘၣ်အ့ၣ်လၢနမဲာ်လီၤ. ပှၤ အဝဲနီၣ်ဘၣ်ဘျီဒီး ဘၣ်ပှၤနၤ, တဘျီန့ၣ် အဝဲပဒိးပဒ့ၣ်ထီၣ်လၢ တၢ်ခိၣ်န့ၣ် နီၢ်နီၢ်နီၢ် ယၢၤထီၣ်လၢပလူဒုန့ၣ်, ပှၤယၢၤထီၣ်ပဒု လၢယၢၤထီၣ်ပလူတဒုန့ၣ်အမံၤန့ၣ် ပှၤကိၢ်လိာ်ကိၢ်လီၤဒီး ပှၤဖှံဆီမီနၤ တၢ်လီၤဘှံးခါန့ၣ် လီၤမၢ်ပှဲၤနၤ တၢ်တဲဝဲဒၣ်, ဟဲစံၣ်တဖိနၤ, ဟဲစံၣ်တဖိတမျၢ်နာ်က့သ့ၣ် နၤလီၤကစၢ်သးဘှံးလဲၣ် ဟဲစံၣ်တဖိနၤ, ဟဲစံၣ်တဖိလီၤန့ၣ်န့ၣ် တၢ်ဒၣ်ဖးမီကဲဒ်တထိဘၣ်, ဖးမီကဲလဲၤသံၣ်တံၢ်ဖီၣ်ဃုာ်ထီၣ်န့ၣ်နၤ, ဟဲ ဖီၣ်ဃုာ်ယလဲၣ်ပျၢ်က့ၤဒုး, ပှၤဖးမီကဲသံၣ်တံၢ်န့ၣ် ဘျီန့ၣ် ဖးမီကဲန့ၣ် ကျးဖဲကိာ်ဘိန့ၣ်ညွၵ်ႇနၤ ကျးဖဲကိာ်ဘိန့ၣ် တၢ်ဖးမီကဲအ့ၣ်ထုးဆ့ဆိဒ် ကိာ်ဘိဘ့ၣ်လံၤဖဲန့ၣ်တက့ၢ်နၤ, တညၣ်ဖဲန့ၣ်တကၢ, ဘၣ်မနုၤတၢ်လၢပှၤကိာ်ယူၢ်ဘိန့ၣ် အိၣ်ဒီးသွံၣ်ကျိၤဖးဒိၣ်ဖဲနၤ, ဖးမီကဲအ့ၣ်ထုးဒ်န့ၣ် သွံၣ်ခးဖိထီၣ်ဖြးကဲပှၤလူတၢ်ဖိမဲာ်ထံလီၤ, နကွၢ်ဒီးဂ့ၤနၤ ခးညါဖြးဖြး ကၠီဖီန့ၣ်ရ့ညါပြီနၤ, ဘၣ်ဒီးကတဲဝဲဒၣ်နအ့ၣ်န့ၢ်ဒီးလၢမီၢ်ယန့ၣ်, ဖးမီကဲထူပှဲၤတွံ မၤလီၤ, ဖးမီကဲန့ၣ် ကိာ်ပူၤန့ၣ် တၢ်သွံၣ်လဲၤလဲၤဒီး, တဘျီန့ၣ် ဖးမီကဲန့ၣ် ဆ့ၣ်နီၤခိးကွၢ်ဝဲယနၤ, ဆ့ၣ်နီၤခိးကွၢ်လၢန့ၣ် ပှၤဂဲၤပျုၢ်ဂဲၤပျုၢ်ဖၠါ, ပှၤန့ၣ် တၢ်သးထီၣ်သးလီၤကတၢၢ်ညါယလၢနၤ, ပှၤတုၤလၢကတၢၢ်လီၤဒီး ဖးမီကဲဆ့ၣ်နီၤဘှံးအိၣ်သးထဲသးဖၠါဖိနၤ, တုၤလၢကသံၣ်လီၤလံဧါ လီၤလံနၤ ဖးမီကဲန့ၣ်ဂဲၤထၢၣ်လံနၤ, ဂဲၤထၢၣ်ဟံးက့ၤဝဲဒၣ် ပှၤပဲာ်သ့နၢ်ဒ့ဖဲ ပှၤကိာ်ယူၢ်ဘိလိၤ ပှၤစုနၢလိၤ လဲၤဆဲးကွၢ်လၢလ့ကိပူၤဖဲ တၢ်ဖိတၢ်လံၤန့ၣ် ပှၤ န့ၢ်တဘိဖးဒိၣ်ယနၤဧၢ, တဘိဖးဒိၣ်ကနဲသးဝဲညီခိၣ်သၣ်ဃံယၤသ့နၤ ထူဖိလွဲဖိန့ၣ်, ပှၤ ဖးမီကဲန့ၣ်ဟဲက့ၤလီၤ ပန့ၣ်ပှဲၤနၣ်ရံၣ်ပှဲၤနၣ်ဖီလၢယတယဲဘၣ်ဘၣ်နၤ, ဖးမီကဲန့ၣ်ဟဲက့ၤဒီးဟဲက့ၤ ဟဲက့ၤဟဲက့ၤ ပမ့ၢ်တဲလၢဖုန့ၣ် ဟဲက့ၤတုၤဖဲထံကျိတဘိန့ၣ်, ဖဲဟဲက့ၤမၤသံဝဲညီမုၢ် ဖဲမညါကတၢၢ်တဖှဲးန့ၣ်, ဖးမီကဲဟဲက့ၤတုၤလီၤန့ၣ် အပာ်လီၤဝဲတၢ်ဘူၣ်တၢ်စၢၤလီၤန့ၣ် ဖးမီကဲန့ၣ်သ့ဃၢၤက့ၤစု သ့ဃၢၤက့ၤခီနၤ, သ့ဃၢၤစုသ့ဃၢၤခီဝံၤလီၤန့ၣ် တၢ်ဒုးစုလိာ်သးန့ၣ် အိၣ်ပၢၢ်တုၤလၢမုၢ်ဝါထီၣ်နၤ, ပၢၢ်တုၤလၢမုၢ်ဝါထီၣ်လီၤ ဖးမီကဲဟဲက့ၤလီၤနၤ, ဟဲက့ၤ ဟဲက့ၤဟဲက့ၤတုၤလီၤဖဲဒူပူၤတဝီပူၤန့ၣ်န့ၣ် ပှၤဒူပူၤတဝီပူၤထံၣ်ဒီးကၠီထံမၤသးအံၤလီၤ, ဝ့ၢ် ကွၢ်ဒီးဖးမီကဲဆ့ကူဆ့ကၤဒီးညၣ်ပြံညၣ်ပြဲးနၤ, တၢ်မၤတၢ်သွံၣ်တၢ်သွဲန့ၣ် သ့ဃၢၤဝဲတကၠီတလၢၤဘၣ် အိၣ်တ့ၢ်ဒံး တၢ်သွံၣ်တၢ်သွဲဝဲဃ့ထီၣ်ဘျီလီၤဒုးန့ၣ် သ့ဃၢၤကပျးက့ၤန့ၣ် သ့ဃၢၤတကၠီယံၤဘၣ်, အလိၤအယီၢ်လၢ တၢ်သွံၣ်တၢ်သွဲ အဝဲအဃ့အဃ့န့ၣ် ပှၤဖျါဒံးဒီဒူၣ်ဒီထၢန့ၣ်နၤ, ဝ့ၢ် ပှၤဒူဖိတဘိဟဲထီၣ်စံၣ်လံ, ဟဲစံၣ်ပၠးက့ၤညါတဖျၢၣ်ဖျၢၣ်ဖျၢၣ် စံၣ်တုၤဝဲတဝီသးပှၢ်ဟံၣ်ခီၣ်ထံးဘျီဒီး တဝီသးပှၢ်ပှၤခီၣ်ထံးဧါ, ပှၤမုၢ်လံၤမုၢ်ပှၢ်တဝီသးပှၢ်မါန့ၣ် ခိးကွၢ်လီၤခိၣ်တဂၤ, တဂၤဖိလီၤဖိဒိၣ်, တၢ်အိၣ်သးမၤသးညီလီၤဒ်, မုၢ်ဂၤတဲ တၢ်တဲအီၤဖါတံၢ်ဧၢ, မုၢ်ဂၤသ့ၣ်, တဘျီညါအံၤန့ၣ် သုတဘၣ်လိၣ်သူၣ်ကိၢ်သးဂီၤလၢတမျၢ်သ့ၣ်တဖၣ်န့ၣ် အဂီၢ်လၢၤတဂ့ၤ. သုတဘၣ်လိၣ်ပျံၤဝဲသ့ၣ်သ့ၣ်လၢၤတဂ့ၤ. ခါခါဒ်တမျၢ်သ့ၣ်တဖၣ်သးမၤသံကလၢာ်လံ, တၢ်ဂၤမးတအိၣ်ဘၣ် မၠိလီၤတိၢ်လံ, ဖံးအီၣ်မၤထီၣ်က့ၤလၢအမုာ်လၢခုၣ် စိလီၤခိၣ်လၢတၢ်အဲၣ်တၢ်ကွံ, အိၣ်မုာ်အိၣ်ခုၣ်အီၤသ့လံ, တၢ်တဲအီၤ. ပှၤတမျၢ်သ့ၣ်တဖၣ်န့ၣ် ပှၤဒူဖိတဝီဖိသ့ၣ်န့ၣ် ကနၣ်ထံတၢ်တမံၤမံၤလီၤယၤနၤဒၣ်, တနီၤနီၤနာ်အီၤ တနီၤနီၤနာ်ဝဲနၤဧၢ. တဘျီန့ၣ် ဖးမီကဲန့ၣ် ထုးထီၣ်ဝဲထူတဘိန့ၣ် ကွၢ်ဒီးဂ့ၤဧါ, မ့ၢ်ထံဖှံဧါ, မ့ၢ်နၢ်ဒ့ဧါ, မ့ၢ်ပသ့ဧါ, မ့ၢ်မနုၤလဲၣ်သ့ၣ်ညါဘၣ်, အိၣ်ညါဒီဒူၣ်နၤ. ကဲ, တမံၤမံၤန့ၣ် ဟးနီၤလီၤက့ၤနီၤ, တဲဖဲတဝီသးပှၢ်အမါဒီးပှၤတီခိၣ်ရိၣ်မဲဖဲန့ၣ် ဟးနီၤလီၤမ့ၢ်တဂၤတဘိခံဘိ, မၤလၢကူကူလၢလၢလၢသ့သ့ဘၣ်ဘၣ်န့ၣ်သုနၤနီၤ. ဘၣ်မနုၤလဲၣ် ပှၤဒူဖိတဝီဖိတၢ်လဲၤလဲၤလီၤ, တၢ်မ့ၢ်ပှၤလၢယံၤတၢ်ပှၤလၢဘူးတၢ်တယၤတဘၣ်ဘၣ်, တၢ်မၤဒ်န့ၢ်ဘၣ်တမျၢ်တၢ်လၢနီၤလီၤဖဲတဝီဖျၢၣ်န့ၣ်, ပှၤန့ၣ်ပှၤဟးနီၤဝဲန့ၣ် နၤနီၤလီၤဖဲန့ၣ်တဘိခံဘိ ပှၤဟံးတဂၤပှဲၤသီတဟံးအါစှၤယံၤဘၣ်နၤ, တမျၢ်သံလီၤန့ၣ် ပှၤသးခုယံၤလီၤနၤ. တဝီဘၣ်ဖျၢၣ်ဖျၢၣ်န့ၣ် တၢ်တဲဝဲဒၣ်ပှၤကညီဖိန့ၣ် အိၣ်လၢတၢ်အဲၣ်တၢ်ကွံအိၣ်ယံၤနၤ အိၣ်ဃူအိၣ်ဖိး, တၢ်မၤတဝီဘၣ်ဖျၢၣ်ဖျၢၣ် နမၤသံအီၣ်သံခွါလီၤသးတမုာ်ဝဲသ့ၣ်အိၣ်ဒီးတနီၤယံၤ, ဘၣ်ဆၣ်သနာ်က့န့ၣ် တၢ်တဲတဝီဖျၢၣ်ဒ်တမ့ၢ်ယံၤန့ၣ်ဘၣ်နၤ, အိၣ်လၢတၢ်အဲၣ်တၢ်ကွံဖၢခိၣ်လီၤ. တဘျီဖးမီကဲန့ၣ် တၢ်တဲဝဲက့ၤထီၣ်လၢအမိၢ်ပၢ်ဟံၣ်နၤ, က့ၤထီၣ်တုၤဝဲမိၢ်ပၢ်ဟံၣ်ဒီးမိၢ်ပၢ်စးလီၤတဲပၠးဝဲတၢ်ဂ့ၢ်တၢ်ကျိၤန့ၣ် တီဘၣ်တီတီဘၣ်တီနၤဧၢ, ပှၤမိၢ်ပၢ်လီၤကမၢကမၣ်အံၤလီၤ. လဲၤတဂၤလီၤဒီးမိၢ်ပၢ်န့ၣ်အိၣ်လၢသး သးဖိခွါဖးမီကဲတဂၤဒီး ဘၣ်ဃးလၢကသံၣ်ပံကသံၣ်ကျၢၤတၢ်ဂ့ၤတၢ်ဝါဒီးကဘၣ်အိၣ်ထီၣ်ဟီ, မ့တမ့ၢ်န့ၣ်မၤကြီတမျၢ်ကဲန့ၣ်တန့ၢ်ဘၣ်နၤ, တၢ်မ့ၢ်တသံခွါသံဒိးဘၣ် ကကတဲ ကဆိကမိၣ်ပှၤကဆိကမိၣ်ဒီးမံၤမံၤမးနၤ, အိၣ်လၢသးပူၤလီၤနၤ. ပှၤမ့ၢ်လၢပှၤဒူဖိတဝီဖိသ့ၣ်တဖၣ်န့ၣ် ဒီးမၤဂ့ၤမၤဝါမၤဘူၣ်မၤဘါက့ၤဝဲဒၣ် ပကတဲမးလၢ အဝဲဒၣ်တဝီသးပှၢ်န့ၣ်နီၤ, တုၤလၢမၤဘူၣ်မၤဘါဝံၤဘၣ်န့ၣ် ပှၤတဝီသးပှၢ် ပှၤခီၣ်ထံး ပှၤသူၣ်က့သးပှၢ်သ့ၣ်တဖၣ်န့ၣ် ထီၣ်ဖိလီၤခိၣ်တဂၤ တဂၤနၤကဲ တၢ်တဲဒီပုၢ်သ့ၣ်ဧၢ, တမံၤမံၤတမံၤမံၤန့ၣ်ပှၤနၤ တဝီသးပှၢ်ဒ်တအိၣ်လၢၤဘၣ်, အဃိန့ၣ် ပကဘၣ်ဃုထီၣ်က့ၤတဝီသးပှၢ်လၢအသီလီၤ. အဃိန့ၣ် သုဆိကမိၣ်ကွၢ်ဒံး ပှၤကညီလၢအကြၢးဒီးတဝီသးပှၢ်လၢကုကယၤပှၤသ့န့ၣ် ကအိၣ်ဒံးတဂၤဒံးဧါ, တဲဝဲဒၣ်. ဆိကမိၣ်ဒၣ်ယဟီယတပှဲၤန့ၣ် ပှၤဖါတံၢ်လၢညါထံၣ်ထွဲဝဲဒၣ် ဖးမီကဲလဲၤမၤတမျၢ်သၢအီၤန့ၣ်န့ၣ် ဖါတံၢ်ဒီးန့ၣ်တဲ ဟ့ၣ်ဝဲဒီပုၢ်ဒီပုၢ်, သ့ၣ်ညါလံသ့ၣ်ညါလံတဲဝဲ. ဘျီဝဲကွၢ်ခီလီၤတဂၤဖျီတဲဝဲ, ဖးမီကဲန့ၣ်မး ဖးမီကဲ, ဖိဒိၣ်ညါဘီနာ်က့သ့ၣ် ပကဲဒၣ်ပှၤကညီလၢပှၤအိၣ်ဒီးတၢ်သ့တၢ်ဘၣ် ပှၤဒူပှၤကိးမၤနၢၤဝဲဒၣ်တၢ်အၢတၢ်သီ, အဃိန့ၣ် မ့ၢ်ကဲတဝီသးပှၢ်ဒီးကဟုကယာ်ပှၤကန့ၢ်ယလီၤ. ဘၣ်မနုၤအိၣ်ဒၣ်ဖဲတဝီတဖျၢၣ်အပူၤန့ၣ် မၤစၢၤဝဲတၢ်ဒီဒူၣ်ညါမ့ၢ်ဘၣ်တဲတၢ်ကတိၤလၢာ်န့ၣ်, အဃိန့ၣ် ပပျဲထီၣ်တဝီသးပှၢ်ဒံး သုတဘၣ်သူၣ်ဘၣ်သးယၤ. ပှၤကွၢ်လီၤသးမ့ၢ်သးယါအီၤယါအၢနၤနီၤ ကဲ မ့ၢ်မ့ၢ်ပလဲၤထီၣ်လၢအမိၢ်ပၢ်အိၣ်ဒံး, ပှၤဒူဖိတဝီဖိဃ့န့ၣ် ဃုအနုာ်အသးပှၢ်သ့ၣ်တဖၣ်န့ၣ် ကွဲးနီၣ်သးလီၤလဲၤဝဲဒၣ်ဝဲန့ၣ်, အဝဲလဲၤ လဲၤ လဲၤ လဲၤတုၤဒၣ်ဖဲဟံၣ်ခီၣ်ထံးဒဲခီန့ၣ် ကိးဒီပုၢ်, ဝဲဒီမုၢ်ပှၢ်, မၤနၤလီၤ, မၤနီတမံၤလၢအီၣ်ဘုတၢ်ယၤယဲလဲၣ် ကဲထီၣ်ဟဲထီၣ်ဒီပုၢ်, တဘျီန့ၣ် အဝဲသ့ၣ်န့ၣ်လဲၤထီၣ်နၤ, လဲၤထီၣ်တုၤလီၤဒ်ပလီၢ် ဘၣ်မ့ၢ်မ့ၢ်အီၤဒီပုၢ်, ဝါ နတၢ်ကဲဟဲတဲနၤတၢ်ဂ့ၢ်တၢ်ကျိၤတမံၤနၤ, အဒ်နၤ ပှၤတဝီသးပှၢ်ဒ်တအိၣ်လၢၤဘၣ် ဒီပုၢ်ပှၢ်ဧၢ တဲဝဲဒၣ် အဃိန့ၣ် မ့ၢ်မ့ၢ်မ့ၢ်ဒီး ပတပီၢ်တပီၢ်သးဝံၤလံ, ပဘၣ်သူၣ်ဘၣ်သးလၢနဖိခွါဖးမီကဲ ယကထီၣ်တဝီသးပှၢ်လၢ တဝီသးပှၢ်တထံၣ်မ့ၢ်န့ၣ် ဘၣ်သူၣ်ဘၣ်သးယၤ တၢ်ခါန့ၣ်တယၤဘၣ်ဝဲလဲၣ်နၤ မ့ၢ်မ့ၢ်နဘၣ်စးလၢကစၢ်န့ၣ် ကဲမုာ်တမုာ်ဧါ, ကိးဝဲဖိခွါ, ဖိခွါဖးမီကဲ, အိၣ်လၢဟံၣ်လီၢ်ခံန့ၣ် ဖးသဲမုၢ်ခွးခွးနၤဧၢ, ကဲဟဲကထီၣ်လၢကၠီ, ဖးမီကဲန့ၣ်ဟဲကထီၣ်န့ၣ်နၤ, ဟဲကထီၣ်ဘၣ်လီၤပာ်တဝဲ, ဒ်သိးယၤနဖါတံၢ်ယဲတဲတၢ်နးမး, ပှၤဒုးပှၤသ့ၣ်တဖၣ်န့ၣ် တဲဝဲဒၣ်နံၤနူနံၤနူနံၤနူမၢဒၣ် ဖးမီကဲန့ၣ်ထီၣ်တဝီသးပှၢ်နၤဧၢ ဖးမီကဲတၢ်ဒီးပှၤနၤ တၢ်တဲအီၤဖါတံၢ်သ့ၣ် ဝံသးစူၤလီၤ, သးဝဲဒၣ်သးညါဘီၣ်ဒံး ဘၣ်ဃးသးတၢ်လဲၤခီဖျိလၢပၢတၢ်တကပၤန့ၣ် ဘၣ်ဒီးတအိၣ်ဘၣ်နၤဧၢ, အဃိန့ၣ်ဒီး တမံၤမံၤတမံၤမံၤဝဲဒီး သးဝဲဒၣ်သးထီၣ်တဝီသးပှၢ်တသ့ဘၣ်, မၢလၢပှၤလၢအကြၢးအဘၣ်ဒီးအလီၢ်အလၤသ့ၣ်တဖၣ်အံၤထီၣ်တဝီသးပှၢ် မ့ၢ်ဘၣ်သုမၢသးပၢ်သ့ၣ်န့ၣ်လီၤ ပှၤတဂၤအံၤတဂၤဂ့ၤန့ၣ်လီၤ တၢ်တဲအီၤ. ပှၤနၤတဘျီလၢပှၤဒူဖိတဝီဖိအသူၣ်က့သးပှၢ်သ့ၣ်တဖၣ်န့ၣ် ကွၢ်သးမ့ၢ်သးယါယါအပှၤ ထီၣ်တဝီသးပှၢ်တမုာ်လီၤလၢ မၢန့ၢ်ဆူၣ်ဒီးမၢန့ၢ်ဆူၣ်တသ့ယါမၤတဘၣ်ဘၣ်နၤဧၢနၤ, တဘျီဖးမီကဲတဲအီၤဒီးလိၣ်ဘၣ် တၢ်တဲအီၤဖါတံၢ်, သးထီၣ်တဝီသးပှၢ်မ့ၢ်တသ့ဘၣ် ဘၣ်ဆၣ်သနာ်က့န့ၣ် တဘၣ်နီတမံၤဘၣ် မၢလၢပှၤဂုၤပှၤဂၤန့ၣ် သူၣ်က့သးပှၢ်လၢအဂုၤအဂၤန့ၣ် သးဝဲဒၣ်သးအိၣ်ဖဲသုဒူတဝီအံၤလီၤ. တၢ်ကီတၢ်ခဲ တၢ်မ့ၢ်လီၤဘၣ်တၢ်တမံၤမံၤဒီး နတဲကျၢၤသး သးကလဲၤလၢချ့လၢအဆိလီၤ တၢ်တဲတဘၣ်တၢ်နီတမံၤဘၣ်. ပှၤဒူဖိတဝီဖိကနၣ်ဒီးဘၣ်ယံၤနၤ, အပၢ်နာ်က့သ့ၣ်ကဲတဝီသးပှၢ်တမုာ်ယါ မၤကစုအီၣ်ကစုန့ၣ်မုာ်လီၤမၢ်နၤနီၤ. တဘျီပှၤဒူဖိတဝီဖိန့ၣ် က့ၤရဲကျဲၤဝဲလၢ သနၢၣ်သနၢၣ်မၤကထီၣ်တဝီသးပှၢ်ဒီး က့ၤနဲၣ်က့ၤက့ၤမၤဝဲမုာ်မုာ်နီၢ်နီၢ်န့ၣ်နၤ. တဘျီန့ၣ် တၢ်တဲဒၣ်ဖးမီကဲန့ၣ် အိၣ်ဒီးတနံၤဘၣ်တနံၤ တသီဘၣ်တသီနၤဧၢနၤ. ကဘၣ်လၢလါပှဲၤခိၣ်ထံတနံၤန့ၣ်နီၤ, ဖးမီကဲန့ၣ် အဝဲမံနီၤဧၢ. တၢ်တဲဝဲမ့မ့ၢ်ဘၣ်ဃးလၢအတၢ်အဲၣ်တီမုၣ်လၢထူကတံၤစ့ကတံၤ ဝဲဒၣ်ထူမုၣ်စ့မုၣ်တဂၤန့ၣ်နီၤ, ဘၣ်ဆၣ်ဒီးမ့ၢ်လၢဖးမီကဲထွဲတၢ်ဖဲဒူအတဝီဝံၤန့ၣ် ခိးကွၢ်လၢ်ဝဲဒၣ်ဖးမီကဲခိၣ်လီၤ. ကွၢ်ဝဲဒၣ်အခီၣ်ခါနၤဝဲဒၣ် အတၢ်မၤသံဝဲတမျးသ့ၣ်တဖၣ်န့ၣ် ထံၣ်ဝဲခဲလၢာ်, သ့ၣ်ညါဝဲဒၣ်လံ အတၢ်ဖံးတၢ်မၤဒီးဝံၤလံနီၤနီၤ. တမံၤမံၤတမံၤမံၤတကဘၣ်ဟဲကိးဝဲဒၣ်ဖးမီကဲလီၤနီၤ. ပှၤပကတဲမ့မ့ၢ်ဖးမီကဲဒ့မုၣ်န့ၣ် ပှၤတၢ်ကွၢ်ဂ့ၤဘၣ်ဖးမီကဲ အဲၣ်ဘၣ်ဖးမီကဲလၢသးဒီဖျၢၣ်ယံၤလီၤ. ဘၣ်ဆၣ်သနာ်က့ တဲကျၢၤဒၣ်အမိၢ်အပၢ်တဘှံးဘၣ်, အမိၢ်အပၢ်ကတဲလီၤလၢပှၤပာ်နၤလၢဒ့မုၣ် နပာ်ဝဲညီကၠီ နကအဲၣ်ဝဲညီကၠီန့ၣ်ဒီး ကခုကဖျါတဃ့တလါဘၣ်နီၤ, တၢ်မၤဘၣ်အိၣ်အဲၣ်ခူသူၣ်ဝဲဒၣ်န့ၣ် မၤဘၣ်. ပှၤနီၤ ကဘၣ်န့ၣ်ဘၣ်လၢဖးမီကဲမံနီၤဧၢနီၤ, ဖးမီကဲဝဲမံန့ၣ် တၢ်ပာ်မုၣ်န့ၣ်ဟဲထီၣ်လၢ တဃာ်ကျါဂ့ၤန့ၣ်တကၢးနီၤဧၢနီၤ, ပှၤဟဲတတုၤဝဲနၢမူဒီးလံနီၤ, ပှၤ တကၠိဖိန့ၣ်ဟဲကိးဝ့ကၠီ, ဝ့ကၠီဧၢ, ပှၤ ဖးမီကဲန့ၣ် ဝဲနီၢ်သးရီနီၤ, နီၢ်သးရီကနၣ်ထံန့ၣ် တၢ်ကိးဝ့ကၠီ, ဝ့ကၠီဧၢ, ပှၤဖးမီကဲသ့ၣ်ညါလံ, ဘၣ်ဒီးတၢ်အဲၣ်တီမုၣ်န့ၣ် တၢ်ဟဲကိးနၤဧၢ, မ့ၢ်ဘၣ်ဃးလၢအမိၢ်အပၢ်ဒ့မုၣ်န့ၣ် တၢ်တနီၢ်သးဘၣ်နီၤ, တၢ်မၤမံကၠိကၠိယၤတဲဘၣ်ဘၣ်, ဖးမီကဲန့ၣ်လဲၤလီၤန့ၣ်, လဲၤလီၤ လဲၤဖဲပှၢ်ကတီၢ်တန့ၣ် ဟးလူၤကွၢ်တထံၣ်ဘၣ်စ့နီၤ, တၢ်စံၣ်ခူသူၣ်နၤဧၢ, တၢ်ပိာ်မုၣ်န့ၣ် တၢ်တဲဘၣ်မနုၤဃိလဲၣ် ဖးမီကဲန့ၣ် အမ့ၢ်က့ၤကွဲဖးမီကဲလၢနီၢ်ခိဒ်သိးလၢညါတဘျီန့ၣ် ပှၢ်လဲၤလဲၤက့ၤက့ၤ လဲၤလဲၤက့ၤက့ၤ ဒ်သိးလၢပျုၤတကုာ်လၢခိတကုာ်ဘၣ်နီၤန့ၣ် အဆင်တပြေဘၣ်, တမံၤမံၤတမံၤမံၤန့ၣ် ကက့ၤကွဲလၢအဝံၤကလၤနၤဧၢနီၤ, ပှၤအဝဲစံၣ်ခူသူၣ်ဖးမီကဲဃဲ, ဖးမီကဲန့ၣ်ဟဲဘူးဒီးဘူးဒီးအဝဲမၤဝါ, အဝဲဃးပှဲၤဖးမီကဲနီၤ, ဖးမီကဲန့ၣ် အဝဲဖုးဘၣ်သးတစဲးဖိနီၤ, ပျံၤတပျံၤဘၣ် အဝဲဖုးတစဲးဘျီန့ၣ် တၢ်ဝါန့ၣ်ဝဲကလၤချုးဝဲန့ၣ်, တၢ်ဝါန့ၣ်ကလၤဝံၤလီၤဒီး ဒီးအဝဲကွၢ်ဖျိးဒ့မုၣ်, ဒီးနဟဲလၢကၠီတၢ်လီၢ်တၢ်ကျဲညါဒီး ဟဲဝဲကၠီ တၢ်သ့ၣ်နီၣ်ဘၣ်နၤက့ၤ ဒီးနဟဲထံၣ်လီၤမၢ်ပ့ၤ, အံၤဒ်နတၢ်ဖံးတၢ်မၤဝံၤလံတမ့ၢ်ဧါ တၢ်တဲအီၤ, တၢ်ဖံးတၢ်မၤဒ်ဝံၤလံ တဲဝဲဒၣ်, မ့ၢ်ဝံၤဒီးနကဘၣ်က့ၤပၠးသးခံလီၤသ့နီၤ တၢ်တဲအီၤ, က့ၤပၠးခံတမ့ၢ်န့ၣ်မ့ၢ် သးကဘၣ်တဲကျဲဒီးသးမိၢ်သးပၢ်သးပုၢ်သးဝဲၢ်ဒီး တၢ်တဲအီၤတဘၣ်တၢ်နီတမံၤဘၣ်. ဘျီဒီး တၢ်ပိာ်မုၣ်တၢ်တဲအီၤကၠီ မံၤမ့ၢ်နမ့ၢ်က့ၤပၠးသးခံလၢနီၢ်ခိဒ်တသ့ဘၣ် တမံၤမ့ၢ်ဒီးသးကဘၣ်ကွံာ်ကွဲနၤလၢဝံလၢကျါလီၤ, တမံၤမ့ၢ်န့ၣ်သးဝါန့ၣ်နကလၤချုးလံ, ဒီးဖးမီကဲန့ၣ် ဖးမီကဲနာ်က့သ့ၣ်တသူၣ်အုးသးအုးလၢၤဘၣ်, ဘၣ်မနုၤမၤကၣ်န့ၢ်ဝဲအမိၢ်ဒ်ဝံၤလံ, ဒီးပှၤဒူဖိတဝီဖိဝံၤဒ်သံနာ်က့သ့ၣ်မဲာ်ဘံလီၤမး ဆိကမိၣ်ဝဲဒၣ်, မ့ၢ်က့ၤလၢပျုၤတကီၢ်နာ်က့သ့ၣ် ကအိၣ်မူလၢန့ၣ်သ့လီၤမး, ပျုၤကီၢ်ဒ်တမ့ၢ်ဘျုးအတၢ်န့ၣ် အတၢ်လဲၤသးလၢ တၢ်န့ၣ်အိၣ်တစီၤ ကလဲၤခူသ့ၣ်အတၢ်တကၠိကၠိယံၤမး တဲတဘၣ်ဘၣ်တၢ်န့ၣ်, မ့ၢ်တဲလၢပျုၤကီၢ်ဒီးပျုၤကီၢ်မ့ၢ်ယံၤ မ့ၢ်တဲလၢ အဝဲပှၤတဒၢမုၣ်ဒီးတဒၢမုၣ်န့ၣ်မ့ၢ်ယၤဒၣ်န့ၣ် ဘျုးတကထြၢညါနၤ နၢ်တပၢၢ်လၢၤယံၤဘၣ်ဃးတၢ်ဒ်န့ၣ်တကလုာ်န့ၣ်, ပှၤတဲသကိးဒၣ်ဝံၤလီၤနၤ ဖးမီကဲန့ၣ် ဟဲက့ၤထီၣ်မံနီၤနၤ ဟဲက့ၤထီၣ်မံနီၤန့ၣ် တၢ်ပၢတုၤလၢမုၢ်ဝါထီၣ်န့ၣ် ပှၤဖးမီကဲဒ်ဆၢဆိက့ဖးဒိၣ်လံနၤဧၢ, ပှၤဖးမီကဲဒ်ဆၢက့လံနၤ ပှၤဒူဖိတဝီဖိနၢ်ဟူလၢဖးမီကဲန့ၣ်ဆိက့လံ, ပှၤဟဲထီၣ်လံ ဒီးတၢ်အီၣ်တၢ်ကသံၣ်ကပၢ် ပှၤဟဲကူစါယါဘျီနၤဧၢ, ပှၤဟဲကူစါယါဘျီန့ၣ် တနံၤဘၣ်တနံၤ တသီဘၣ်တသီနၤ ဖးမီကဲန့ၣ် အီတၢ်တဝံၣ်အီတၢ်တဝံၣ်လၢၤဘၣ်, ဃိၣ်လီၤဃဲၤလီၤလံ, တၢ်ပှၤကညီဒီးထီထီမီမီအိၣ်ဒီးက့ၤလၢအဃံဒီးဘ့ၣ်လီၤဒ်ပှၤနၤ မ့မ့ၢ်အဒ့မုၣ်န့ၣ် ဟီၣ်လဲၤလိၤနၤ တၢ်တဲသူၣ်ကသဲဖးသးကသဲဖးလီၤ, တၢ်အိၣ်ဒၣ်ဒီးကၠီမီကဲန့ၣ်မုာ်လံဒီး အဲၣ်ခူသူၣ်ဘၣ်တစဲးဖိတမှဲးဖိဒီးမုာ်ဒီးယဲ, အီဖးမီကဲဒ်အိၣ်ဒၣ်က့ၤလၢကလုာ်လီၤနၤ အမိၢ်ပၢ်ဒီးဂုာ်ကျဲးစၢးလၢာ်လိၤနၤ မဲာ်ထံလီၤမဲာ်နိလီၤ အမိၢ်ပၢ်ယါနာ်က့သ့ၣ် ပာ်ဒ်သိးကစၢ်ဒံကစၢ်ဖိတဂၤ ဖးမီကဲန့ၣ် သ့ၣ်ညါသးလၢကလုာ်လီၤနၤ တဲဒၣ်ပှၤဒူဖိတဝီဖိဒီးမိၢ်ပၢ်န့ၣ် ကဲမိၢ်သ့ၣ်ပၢ်သ့ၣ်ဧၢ ပုၢ်သ့ၣ်ဝဲၢ်သ့ၣ်, တမံၤမံၤတမံၤမံၤဂ့ၤန့ၣ် နသုတဘၣ်လိာ်သူကိၢ်တၢ်သးဂီၤလၢသးဂီၤတဂ့ၤ, နသုကကူစါယါဘျါယၤထဲလဲၣ်ထဲလဲၣ်ဘၣ်ဆၣ်သနာ်က့လၢအဘျါဂီၢ်ဒုးတအိၣ်ဘၣ်, ခံမံၤတမံၤဒ်န့ၣ် ကလၢာ်ခလီသုကျိၣ်သုစ့လီၤ, သုမၤလီၤသုတၢ်ဆၢကတီၢ်တဂ့ၤ, သးမုၢ်နံၤထီၣ်ဘးလံ သးကဘၣ်က့ၤလီၤ. ပှၤနၤ ပှၤဒူဖိတဝီဖိဒီးမိၢ်ပၢ်န့ၣ် ကနၣ်လီၤကမၢကမၣ်န့ၣ် တၢ်သံကွၢ်ဒီးမ့မ့ၢ်မတၤဒုးတၢ်ဂ့ၢ်တၢ်ကျိၤလဲၣ်နၤ, တဘျီန့ၣ်တဲပၠးဝဲတၢ်ဂ့ၢ်တၢ်ကျိၤန့ၣ် တတီၤဘၣ်တတီၤ တတီၤဘၣ်တတီၤလၢပှၤသဒၢမုၣ် ဘၣ်ဃးလၢထူကစၢ်မုၣ်စ့ကစၢ်မုၣ်တဂၤန့ၣ် အဂ့ၢ်အကျိၤလၢညါလဲၤတိၢ်ဘၣ်ဝဲသဝီတဖျၢၣ်န့ၣ် တဲပၠးဝဲဒၣ်တတီၤဘၣ်တတီၤ တတီၤဘၣ်တတီၤလီၤန့ၣ် အီ ပှၤဒူဖိတဝီဖိန့ၣ် သ့ၣ်ညါကွံာ်ဖဲန့ၣ်, သ့ၣ်ညါကွံာ်ဘျီန့ၣ် သ့ၣ်ညါလံ ဘၣ်မနုၤတၢ်လီၢ်တတီၤန့ၣ် လၢညါပှၤတဲကိၤတဲဒိဝဲဒၣ်က့ၤ အဃိန့ၣ် တနီၤနီၤဒီးဆိကမိၣ်လၢအတအိၣ်နီတကီဘၣ်, ဘၣ်ဆၣ်သနာ်က့ ပၢၢ်တုၤလၢဖးမီကဲတဲမးဒီး အဝဲသ့ၣ်သ့ၣ်န့ၣ် နာ်က့ၤဝဲဒၣ်, အဃိန့ၣ်ဒီး ဖးမီကဲန့ၣ် အိၣ်လၢတဲကတၢၢ်ဝံၤဒီး အသးကတၢၢ်နၤ, အသးကတၢၢ်ဒီးသံ, တုၤလၢသံလီၤန့ၣ် မိၢ်ပၢ်ပုၢ်ဝဲၢ်ဃီတဖၣ်ညါ ဒ့မုၣ်န့ၣ်ဃီကၢ်ကတၢၢ်လီၤနၤ, ဒီးပှၤဒူဖိတဝီဖိမဲာ်ထံလီၤ ဘၣ်မနုၤလၢဖးမီကဲအဃိအံၤန့ၣ် ပှၤဒူဖိတဝီဖိအိၣ်မုာ်အိၣ်ခုၣ်ဘၣ်က့ၤ, အဃိန့ၣ်ဒီးဘျီန့ၣ် ပှၤမၤဘူၣ်မၤဘါက့ၤဝဲဖးမီကဲလံနၤ, ပှၤမၤဂ့ၤမၤဝါဝံၤဝဲဝံၤဒီး တၢ်တဲဝဲဒၣ်တနၤဃီဃီန့ၣ် ဖးမီကဲဒီးအမိၢ်ဒီးအပၢ်ဒီးအဒ့မုၣ်သၢန့ၣ် မံမီၢ်တၢ်တဘျီဃီနၤ, မံမီၢ်တၢ်ဒ်သိးသိးနီၤ ထံၣ်ဝဲဒၣ်လၢဖးမီကဲန့ၣ် အတၢ်က့ၤလၢသဝီတဖျၢၣ်န့ၣ် တၢ်တွဲဒၣ်ဃံဃံလၤလၤ ဒ်သိးဖးမီကဲလဲၤထံၣ်ဝဲန့ၣ်နၤဧၢ. အဃိန့ၣ် အဝဲသ့ၣ်သ့ၣ်သၢဂၤန့ၣ် ဒ်သိးတၢ်ကွဲမုာ်ဝဲသ့ၣ်သ့ၣ်တကၠိၣ်ယဲနၤ လဲၤတိၢ်န့ၣ် တၢ်တဲဖးမီကဲန့ၣ် အတၢ်က့ၤဒုးတ့ဒုးဖျီသးန့ၣ် ပှၢ်ဒဲနံၤဒဲအ့ ပှဲၤဒီးတၢ်မုာ်တၢ်ခုၣ်နၤ ပှၢ်ထူဖိလွဲဖိဒုဒီဒူၣ်ဒီထၢ တၢ်မုာ်လၢလၢကလၤဒုးဟဲက့ၤကၠီတသ့ဘၣ် တၢ်မ့ၢ်ဘၣ်သးဟ့ၣ်အတၢ်ဟ့ၣ် တၢ်ဟ့ၣ်အီၤဒုးဟဲက့ၤကၠီသ့အီၤသ့ တၢ်မုာ်တၢ်တတဲဝဲယဲဘၣ် မ့ၢ်တၢ်ဟ့ၣ်ဧါတဟ့ၣ်ဧါ. အဃိန့ၣ် အဝဲသ့ၣ်သ့ၣ်န့ၣ် တၢ်တဲထံၣ်ဒၣ်ဖးမီကဲန့ၣ် ပှဲၤဒီးတၢ်နံၤတၢ်အ့နၤ တုၤလၢအဝဲသ့ၣ်သ့ၣ်ဒုးတ့ဒုးဖျီဝဲသးဝံၤလီၤ မုၢ်ဝါထီၣ်ဒီး ဒီဖိမိၢ်ဒီဖိပၢ်သၢန့ၣ် နီၣ်ထီၣ်သးယလီၤနၤ. တုၤလၢနီၣ်ထီၣ်သးလီၤ တဲလိာ်သးနံၤနူနံၤနူ တၢ်မံမီၢ်န့ၣ်ကျီလိာ်သးနၤ တၢ်မံမီၢ်ကျီလိာ်သးလီၤကမၢကမၣ်ယလီၤနၤနီၤ. အဃိန့ၣ်ကဲ ဒီပုၢ်ဒီဝဲၢ်သ့ၣ်ဧၢ ဘၣ်ဃးကဒီးလၢဖးမီကဲ ဖးမီကဲနၤနီၤ အဝဲဒၣ်ခံကူတကူဒုးကတၢၢ်တၢ်ဖဲအံၤလီၤနၤနီၤ သၢကူတကူဒုးတအိၣ်လၢၤဘၣ်. တဲဒၣ်မ့ၢ်လီၤတိၢ်လီၤတဲာ် ကမူၤကမၣ်မ့ၢ်အိၣ်ဒီး ဝံသးစူၤနၤနီၤ. အဃိန့ၣ် တၢ်တဲတဖျၢၣ်ဒ်ပှၤန့ၣ် ယကနၣ်ဖးမုာ်ညါ. အဃိန့ၣ် တမံၤမံၤတမံၤမံၤဒီး ဘၣ်စံးဘျုးစံးဖှိၣ်ဘၣ် ပဒီပုၢ်ဝဲၢ်ဒါလ့တဂၤဒိၣ်မး တၢ်တဲန့ၣ်အိၣ်ဒံးဒီဒူၣ်ဒံး မ့ၢ်ချုးမုၢ်ဒါန့ၣ် ကစှၤယလီၤ. အဃိန့ၣ်ဒီး ဝံသးစူၤ သုကနၣ်မ့ၢ်မုာ်ဒီး တွဲသးပ့ၤနီၣ်ဟ့ၣ်ဂံၢ်ဟ့ၣ်ဘါရ့ ဘၣ်ဃးလၢကိး like ကိး share ကိး subscribe ကိး subscribe အဃိန့ၣ် အဝဲမ့ၢ်ထံၣ်လီၤဒီး သုမုာ်သးမုာ်ဒိၣ်တစဲးဖိ ဘၣ်ဃးတနီၤနီၤန့ၣ် ဟဲသ့ကွၢ်ယၤလၢဖိၣ်ဃဲဒီးကစီၤပၤလၢတၢ်လီၤနံၤနၤနီၤ. တၢ်မၤတၢ်သ့တရၢန့ၣ် ဃုတဘၣ်ဘၣ် ဒီပုၢ်ဒီဝဲၢ်သ့ၣ် ဃုမ့ၢ်ဘၣ်န့ၣ် ဘၣ်သးတဲယဲ ဃုတဘၣ်လၢမၤတဘၣ်ဘၣ်. တမၤထံလၢသုဟဲ comment ဒီး မဲာ်ကိၢ်နၢ်ဂီၤယဲ အဃိန့ၣ် တဲကျၢၤနသု ဃုနဃုတဘၣ်ဘၣ် တအိၣ်ဘၣ် မ့ၢ်အိၣ်ဒီးကတဲယဲလီၤ. အဃိန့ၣ် ဝံသးစူၤလီၤ တၢ်တဟါညါဒ်ပတၢ်ဆၢကတီၢ်လၢာ်လၢာ်လံနီၤ တချုးလၢပမၤကတၢၢ်ဝဲဒ်သိးတဲသုန့ၣ်လီၤ. ခဲမုၢ်ဆ့ၣ်ခဲတဆ့ၣ်ဒုးဘၣ်ဒီးတချုးတဒါလၢၤဘၣ်နီၤ အဃိန့ၣ် ဝံသးစူၤ ပကခိးဒီးကွၢ် ပကတိၢ်လီၤက့ၤသးလၢ ဝဲဒၣ် ခုၣ်ကုတနံၣ်ဒီးနီၤ လၢ 2023 ပကတဲမးလၢခုတနွံသၢနၤနီၤ. သုကနၣ်ဃီခုတနံၣ်န့ၣ် ယံာ်တလၢအသၢနၤ အဃိန့ၣ် တမံၤမံၤဒီး ပကမၤပတုာ်ဆိဘၣ်ယပှဲၤပှဲၤလီၤ. မ်သုကမၤန့ၢ်အီၤကဲ ပူၤဒုၣ်ပူၤဒါ မ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤ. တၢ်ဘျုးလီၤ.